စံးဘျုးကစၢ်ယွၤဒိၣ်မးန့ၣ်လီၤ. တဟါညါအံၤ ပသးခု, တမ့ၢ်ထဲခုလၢပသးဘၣ်, ပမဲာ်စ့ၢ်ကီးခု, သးခုဒိၣ်မး လၢပအိၣ်ဒီးတၢ်ဆၢဒီးတၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ်လၢကစၢ်ကတဲာ်ကတီၤန့ၢ်ပှၤ, ဃုာ်ဒီးပခိၣ်ပနၢ်သ့ၣ်တဖၣ် တၢ်သုးတၢ်ကျဲၤ, အဃိဒီးပစံးဘျုးကစၢ်ယွၤလၢအဆိကတၢၢ်လီၤ. ဒီးတဟါညါအံၤ တချုးလၢပစးထီၣ်ဒံး ပဟါကျဲးစၢးကြၢးအတၢ်ဘူၣ်တၢ်ဘါဒံးဘၣ်န့ၣ်ဒီး, အဆိကတၢၢ်ပကနၢ်ဟူဘၣ် တၢ်ဒ့ဆှၢနုာ်တယုၢ် လၢပပုၢ်ဆံးလၢအမ့ၢ်ဝဲဒၣ် ခါဆူညါခိၣ်နၢ်သ့ၣ်တဖၣ်, အဝဲသ့ၣ်ကဒ့န့ၢ်ပှၤတၢ်ဒ့တယုၢ် လၢတၢ်သးဝံၣ်တၢ်ဒ့ဆှၢနုာ်အဂီၢ်န့ၣ်လီၤ. ပကွဲမုာ်ဘၣ် ပပုၢ်ဆံးသ့ၣ်တဖၣ်လၢကဒ့သကိးတၢ် ကဟဲထီၣ်လၢတၢ်မဲာ်ညါလၢတၢ်ဒ့ဆှၢနုာ်အဂီၢ်န့ၣ်တက့ၢ်. စံးဘျုးဘၣ် ပစံးကိးဂၤဒဲး, ဒီးပသရၣ် ဒီပုၢ်ဝဲၢ်လၢဒ့သကိးတၢ်ကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. ခဲအံၤန့ၣ် ပကစးထီၣ်လၢတၢ်စံးထီၣ်ပတြၢၤကစၢ်ယွၤလၢအဆိကတၢၢ်, ထီဘိန့ၣ် ယပှၤသးစၢ်သ့ၣ်တဖၣ်ယတဲအီၤ ပာ်ဝဲစးစး, ဘုရားနဲ့စ, ပာ်ဝဲလိၤလိၤ, ဘုရားနဲ့လုပ်, နမ့ၢ်စးထီၣ်တၢ်လၢကစၢ်ယွၤ, နမ့ၢ်မၤတၢ်ဒီးကစၢ်ယွၤန့ၣ် တၢ်လဲၤခီဖျိကွၢ်ဆၢၣ်မဲာ်ဒုးကအိၣ်, ဘၣ်ဆၣ်တၢ်အဆၢလၢကပိာ်ထွဲထီၣ်အခံန့ၣ် မ့ၢ်တၢ်လၢအဂ့ၤကတၢၢ်န့ၣ်လီၤ. အဃိသတးန့ၣ် တဟါညါအံၤ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ပကစးထီၣ်လၢတၢ်စံးထီၣ်ပတြၢၤကစၢ်ယွၤလၢအဆိကတၢၢ်, ပကွဲမုာ်ဘၣ် ပဒီပုၢ်ဝဲၢ်သ့ၣ်တဖၣ်လၢကတီခိၣ်ရိၣ်မဲ လၢတၢ်သူၣ်အံၣ်သးဆၢ လၢတၢ်ဒ့တၢ်အူသ့ၣ်တဖၣ်ကိးဂၤဒဲး လၢပကဟဲထီၣ်လၢတၢ်မဲာ်ညါ လၢတၢ်စံးထီၣ်ပတြၢၤကစၢ်ယွၤအဂီၢ်, ဒီးပဒီပုၢ်ဝဲၢ်လၢအဘူၣ်သကိးဘါသကိးတၢ်ကိးဂၤဒဲးစ့ၢ်ကီး, ဒီးစီၤတၢ်ပှဲၤလၢပအိၣ်လၢသရိာ်စိမိအပူၤအံၤသ့ၣ်တဖၣ်, ပဂဲၤဆၢထၢၣ်မ့ၢ်ကဲဒီးမံးနံးအဃိန့ၣ် ပကဂဲၤဆၢထၢၣ်တစိၢ်ဖိ လၢတၢ်သးတဖျၢၣ်ဃီလၢတၢ်စံးထီၣ်ပတြၢၤကစၢ်ယွၤအဂီၢ်န့ၣ်တက့ၢ်. တၢ်သးဝံၣ်အိၣ်ဝဲဒၣ်ခံယုၢ်လီၤ. တဟါညါပကစံးထီၣ်ပတြၢၤသကိးကစၢ်ယွၤ, တၢတယုၢ်န့ၣ်မ့ၢ်ဝဲဒၣ် သးတၢ်အုၣ်ကီၤ, အခံယုၢ်တယုၢ်န့ၣ်မ့ၢ်ဝဲဒၣ် သးပ့ၤနီၣ်စံးဘျုးယွၤတဂ့ၤ. အဃိဒီးအဆိကတၢၢ် ပကသးဝံၣ် ဒီးစံးထီၣ်ပတြၢၤသကိးကစၢ်ယွၤ တၢ်သးဝံၣ်အဆိကတၢၢ်တယုၢ်လၢအမ့ၢ်ဝဲဒၣ် သးတၢ်အုၣ်ကီၤန့ၣ်လီၤ. ပကစၢ်လၢပဘါအီၤတဂၤအံၤန့ၣ် အဝဲဒၣ်အဲၣ်ပှၤ တကးဒံးဘၣ်န့ၣ် အိၣ်ဒီးသးအတၢ်အုၣ်ကီၤ လၢပဝဲကိးဒံနီၢ်ဂၤဒဲးအဂီၢ်လီၤ. အဃိသတးန့ၣ်ဒီး တနံၤညါအံၤ ပမ့ၢ်တစံးဘျုးပကစၢ်အံၤန့ၣ် ပကစံးဘျုးမတၤလဲၣ်. လၢသးတဖျၢၣ်ဃီ ဆၢထၢၣ်စံးထီၣ်ပတြၢၤသကိးကစၢ်ယွၤန့ၣ်တက့ၢ်. ထဲနၤ, ထဲနၤ, ယတၢ်ဝဲတအိၣ်လၢနၤ, ယမ့ၢ်တၢ်လၢပှဲၤ, ယွၤယကစၢ်, ခီဖျိနဘျုး ယမ့ၢ်တၢ်လၢ, ယမ့ၢ်, ထဲနၤ, ထဲနၤ, ယတၢ်ဝဲတအိၣ်လၢနၤ, ယမ့ၢ်တၢ်လၢပှဲၤ, ယွၤယကစၢ်, ခီဖျိနဘျုး, ယမ့ၢ်တၢ်လၢ, ယမ့ၢ်, ဟီၣ်ခိၣ်ကမူၣ်တမ့ၢ်တၢ်နီတမံၤ, ဟီၣ်ခိၣ်ကမူၣ်တမ့ၢ်တၢ်နီတမံၤ, နဃုထၢဆူတၢ်လီၢ်အထီ, နသွံၣ်စီဆှံနဘှ့က့ၤပှၤ, သးတၢ်အုၣ်ကီၤ မ့ၢ်တၢ် ထဲနၤ, ထဲနၤ, ယတၢ်ဝဲတအိၣ်လၢနၤ, ယမ့ၢ်တၢ်လၢပှဲၤ, ယွၤယကစၢ်, ခီဖျိနဘျုး, ယမ့ၢ်တၢ်လၢ, ယမ့ၢ်, ဟီၣ်ခိၣ်ကမူၣ်, ဟီၣ်ခိၣ်ကမူၣ်တမ့ၢ် တၢ်နီတမံၤ, နဃုထၢဆူတၢ်ဒီးအထီ, နသွံၣ်စီဆှံနပှ့ၤက့ၤပှၤ, သးတၢ်အုၣ်ခီ မ့ၢ်နၤ, ဟီၣ်ခိၣ်ကမူၣ်တမ့ၢ်တၢ်နီတမံၤ, နဃုထၢဆူတၢ်လီၢ်အထီ, နသွံၣ်စီဆှံနပှ့ၤက့ၤပှၤ, သးတၢ်အုၣ်ခီ မ့ၢ်နၤ, သးတၢ်အုၣ်ခီ မ့ၢ်နၤ. တၢ်သးဝံၣ်အကတၢၢ်တယုၢ်လၢပကစံးထီၣ်ပတြၢၤကစၢ်ယွၤန့ၣ်, သးပ့ၤနီၣ်စံးဘျုးယွၤတဂ့ၤ, သးပ့ၤနီၣ်စံးဘျုးယွၤတဂ့ၤ. ယနာ်သပှၢ်ကတၢၢ်လၢ လံာ်ထါစံးထီၣ် 103 အဆၢဖိ 1 ဒီး 2 ဒုန့ၣ် ပရူးဘၣ်ကိးဂၤဒဲးလီၤ. အဃိဒီးလၢတၢ်စံးဘျုးကစၢ်ယွၤ ဒီးလၢသးတဖျၢၣ်ဃီ ပကရူးသကိး ထါစံးထီၣ် 103 အဆၢဖိ 1 ဒီး 2 ခံဆၢ မ့ၢ်ဝံၤဒီး ပကသးဝံၣ်စံးထီၣ်ပတြၢၤကစၢ်ယွၤ တၢ်သးဝံၣ်အသီတယုၢ်လၢအခိၣ်တီစံးဘၣ်ပှၤ သးပ့ၤနီၣ်စံးဘျုးယွၤတဂ့ၤ. ထါစံးထီၣ်ပတြၢၤ 103 ဆၢဖိ 1, 2, ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. ပကဒဲပစုဒီးပကစံးထီၣ်ပတြၢၤကစၢ်ယွၤလီၤ. မုၢ်ဂီၤ, ဟဲပဃုသ့ဒီး စံးဘျုးယွၤလၢပမံၤပှၢ် မုၢ်တုၤ တုၤဟးကတီၢ် သးပ့ၤနီၣ်စံးဘျုးယွၤတဝဲ မုၢ်ဂီၤ, မုၢ်ဂီၤ, ဟဲပဃုသ့ဒီး စံးဘျုးယွၤလၢပမံၤပှၢ် မုၢ်တုၤ တုၤဟးကတီၢ် သးပ့ၤနီၣ်စံးဘျုးယွၤတဝဲ ထီဘိ, ထီဘိလၢတၢ်ထုကဖၣ် ပတိာ်တၢ်ဒီးယွၤကိးမုၢ်နံၤ, ယွၤအသးမုၢ်စီဆှံ ပတိာ်တၢ်ဒီးနၤကိးမုၢ်နံၤ, မုၢ်ဂီၤ, တုၤသ့ဒီးစံးဘျုး ယွၤလၢပမံၤပှၢ် မုၢ်တုၤ တုၤဟးကတီၢ် သးပ့ၤနီၣ်စံးဘျုးယွၤတဝဲ. မုၢ်ဂီၤ, မုၢ်ဂီၤ, ဟဲပဃုသ့ဒီး စံးဘျုးယွၤလၢပမံၤပှၢ် မုၢ်တုၤ တုၤဟးကတီၢ် သးပ့ၤနီၣ်စံးဘျုးယွၤတဝဲ ထီဘိ, ထီဘိလၢတၢ်ထုကဖၣ် ပတိာ်တၢ်ဒီးယွၤကိးမုၢ်နံၤ, ယွၤအသးမုၢ်စီဆှံ ပတိာ်တၢ်ဒီးနၤကိးမုၢ်နံၤ, မုၢ်ဂီၤ, ဟဲပဃုသ့ဒီး စံးဘျုးယွၤလၢပမံၤပှၢ် မုၢ်တုၤ တုၤဟးကတီၢ် သးပ့ၤနီၣ်စံးဘျုးယွၤတဝဲ သးပ့ၤနီၣ်, သးပ့ၤနီၣ်စံးဘျုးယွၤတဝဲ. ယွၤပကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ပဂံၢ်စၢ်ဘါစၢ်လၢတၢ်အါမံၤလီၤ. တဘျီဘျီ ပကစံးဘျုး စံးဖှိၣ်စံးထီၣ်ပတြၢၤက့ၤပကစၢ် လၢအတ့လီၤပှၤ, လၢအဆှၢပှၤ, လၢအဆိၣ်ဂ့ၤပှၤ, လၢအအံးကွၢ်ပှၤ, ဒီးကစၢ်လၢအဒုးလၢဒုးပှဲၤပှၤတဂၤအံၤအဘျုးအဖှိၣ်, ကစၢ်ဧၢ, ပ ပတသ့ၣ်နီၣ်ထီၣ်ဘၣ်, ဒီးပတစံးဘျုးဘၣ်နၤအဆၢကတီၢ်အိၣ်ဝဲဒၣ်လီၤ. ဘၣ်ဆၣ်ကစၢ်ဧၢ, နမ့ၢ်ကစၢ်လၢအဲၣ်ပှၤလၢတၢ်အဲၣ်အထူအယိာ်လီၤ. နမ့ၢ်ကစၢ်လၢမိၢ်ပှၢ်လၢတၢ်ဘျုးတၢ်ဖှိၣ်သ့ၣ်တဖၣ်အဃိဒီး ပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ယွၤပပၢ်ဧၢ, ဟးဒီးကတီၢ်နၣ်ရံၣ်ခဲအံၤ, ပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်, ဒီးယွၤအပှၤဂီၢ်မုၢ်ကိးဂၤဒဲး, လၢပပာ်ဖှိၣ်ထီၣ်ပသးလၢတၢ်သးတဖျၢၣ်ဃီ, ဒီးပစံးထီၣ်ပတြၢၤကစၢ်ယွၤ, တၢ်စံးထီၣ်ပတြၢၤအသီၣ်သ့ၣ်တဖၣ်အံၤကစၢ်ဧၢ, တူၢ်လိာ်ဘၣ်, ဒီးဆိၣ်ဂ့ၤဆိၣ်ဝါက့ၤ ကစၢ်ဖိမုၣ်ဖိခွါကိးဂၤဒဲး, လၢအတသးပ့ၤနီၣ်ကစၢ်အဘျုး, ဒီးစံးဘျုးစံးဖှိၣ်စံးထီၣ်ပတြၢၤမၤလၤကပီၤကစၢ်ယွၤလၢ တကတီၢ်နၣ်ရံၣ်ခဲအံၤကိးဂၤဒဲး, ဒီးကစၢ်ကဒုးလၢပှဲၤ တၢ်လၢအလိၣ်ဒီးအဝဲသ့ၣ်တဖၣ်န့ၣ်တက့ၢ်. ပတၢ်အိၣ်မူခါဆူညါလီၤ. ပသုတမ့ၢ်ပှၤသ့ၣ်တဖၣ် လၢအိၣ်မံခ့မံသပ့ၤ, အိၣ်သူၣ်ပ့ၤနီၣ်သးပ့ၤနီၣ်ပသးလၢတၢ်စံးဘျုးက့ၤကစၢ်ယွၤတဂ့ၤ. ပကမ့ၢ်ကစၢ်အဖိတံၢ်နီၢ်သ့ၣ်တဖၣ်လၢမူ, ဒီးဆူၣ်ထီၣ်အါထီၣ်ယိာ်ထီၣ် ဒိၣ်ထီၣ်လၢတၢ်စံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤအဂ့ၢ် ကသ့ကန့ၢ်အဂီၢ်မၤစၢၤတက့ၢ်. ယွၤပကစၢ်ဧၢ, ဆိၣ်ဂ့ၤက့ၤ ပဒီပုၢ်ဝဲၢ်လၢအဒ့သကိးတၢ်, ပဒီပုၢ်ဝဲၢ်လၢအကွၢ်ထွဲန့ၢ်ပှၤစဲးဖီကဟၣ်ဃုာ်ဒီး ပှၤလၢအကတဲာ်ကတီၤန့ၢ်ပှၤထါအဖျၢၣ်သ့ၣ်တဖၣ်ကိးဂၤဒဲး, ဒ်န့ၣ်အသိး ကစၢ်အဖိမုၣ်ဖိခွါ, ယွၤအပှၤဂီၢ်မုၢ်လၢအိၣ်လၢသရိာ်စိမိၤအပူၤမ့ၢ်ဂ့ၤ, ယွၤအပှၤဂီၢ်မုၢ်လၢဘူၣ်သကိးဘါသကိးတၢ်လၢကလံၤကျါကိးဂၤဒဲး, ယွၤကဆိၣ်ဂ့ၤက့ၤအဝဲသ့ၣ်တဖၣ် ထူးထူးတီၤတီၤတုၤလၢတၢ်အိၣ်မူတၢ်လၢတၢ်ပှဲၤတစုန့ၣ်တက့ၢ်. ကပိာ်ထွဲထီၣ်အခံလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ဒီးယွၤပကစၢ်ဧၢ, တဟါညါအံၤပအိၣ်ဒီးတၢ်ဂ့ၢ်လၢအမ့ၢ်ဝဲဒၣ် မၤတၢ်ခဲလၢာ်လၢယွၤအလၤကပီၤအဂီၢ်အသိးန့ၣ်, တဟါညါအံၤပတၢ်ဟ့ၣ်ထီၣ်သ့ၣ်တဖၣ်, ဒီးတၢ်လၢကသီၣ်ထီၣ်တမံၤလၢ်လၢ်န့ၣ် ကမ့ၢ်ဒၣ်ဝဲလၢကစၢ်ယွၤအလၤကပီၤအဂီၢ်, အိၣ်ပိာ်မၤစၢၤပှၤတက့ၢ်. အိၣ်ဒီးပှၤ, လဲၤတၢ်ဒီးပှၤ, ပၢဒီးပၢၤက့ၤ ပဝဲတဂၤဒီးကိးဂၤဒဲး ပတၢ်အိၣ်မူဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. ထဲလၢခရံာ်မံၤအဃိ ဃ့ဒီးစံးဘျုးကစၢ်, ကွဲမုာ်ကစၢ်, လုၢ်ထီၣ်အးလီၤနီၢ်ခိနီၢ်သးတၢ်အိၣ်မူတၢ်ဆၢကတီၢ်ခဲလၢာ်လၢကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤ ယွၤအပှၤမုၣ်ကိးဂၤဒဲး ထူးထူးတီၤတီၤန့ၣ်တက့ၢ်. ဒီးခဲအံၤန့ၣ် ပကစးထီၣ် ပတၢ်ဘူၣ်တၢ်ဘါအဆၢကတီၢ်လီၤ. ပအိၣ်ဒီးပ motto လံာ်စီဆှံလၢအမ့ၢ်ဝဲဒၣ်လံာ်ယိၤဟၣ်အဆၢဒိၣ် 8 အဆၢဖိ 32, ပကရူအီၤ, မ့ၢ်ဝံၤဒီးကပိာ်ထွဲထီၣ်အခံလၢ တၢ်တိာ်ထူတၢ်သးဝံၣ်, တၢ်တိာ်ထူတၢ်သးဝံၣ်, ပသးစၢ်ပတၢ်တိာ်ထူအီၤန့ၣ်မ့ၢ်ဝဲဒၣ် ဒိၣ်ထီၣ်လၢနီၢ်ခိ ဒီးနီၢ်သး လူၤကၣ်အခိၣ် 2 အဆၢဖိ 52, မ့ၢ်ဝံၤဒီးကပိာ်ထွဲထီၣ်အခံလၢ ဒိၣ်ထီၣ်လၢတၢ်ကိးမံၤဒဲးတၢ်သးဝံၣ်န့ၣ်လီၤ. အဃိဒီး ဆိကတၢၢ် တဟါညါပကဂဲၤဆၢထၢၣ်ဒီးရူသကိးပ motto လၢအမ့ၢ်ဝဲလံာ်ယိၤဟၣ်အဆၢဒိၣ် 8 အဆၢဖိ 32, မ့ၢ်ဝံၤဒီး ကပိာ်ထွဲထီၣ်အခံလၢ ပတၢ်တိာ်ထူတၢ်သးဝံၣ်န့ၣ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. တၢ်တိာ်ထူတၢ်သးဝံၣ်, ပသးဝံၣ်အီၤအါယၢ်ပါယၢ်လၢသးဒီဖျၢၣ်ညါ. စးထီၣ်လၢမုၢ်ဂီၤ တုၤလၢမုၢ်ဟါကတီၢ်, ပဆိကမိၣ်ဆိကမိၣ်ထဲပကအီၣ်တၢ်အဝံအဆၢ, ပအီၣ်ဝံၤဒီးပမံ, တနံၤဝံၤဒီးတနံၤ, ပနီၢ်ခိဒိၣ်ထီၣ်ဖျါဃံလၤ လီၤအဲၣ်လီၤကွံဝဲဘၣ်ဆၣ်, ပနီၢ်သးအတၢ်သ့ၣ်ညါ မ့ၢ်လီၤဂာ်ဖိသးအီနုၤ No, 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 အဘျုးတအိၣ် no, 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 ဒိၣ်ထီၣ်လၢနီၢ်ခိနီၢ်သး, ဒိၣ်ထီၣ်လၢတၢ်ဘၣ်ယွၤသး. ထီၣ်လၢတၢ်ကိးမံၤဒဲး သးစၢ်လၢယွၤအဂီၢ် ကမ့ၢ်ဝဲဒၣ်ယၤပှဲၤကိးဂၤ, ဒိၣ်ထီၣ် ဒိၣ်ထီၣ်ကိးဒံ တၢ်ဘျုးဒိၣ်မးန့ၣ်လီၤ. အခဲအံၤအဆိကတၢၢ် ပကနၢ်ဟူဘၣ် တၢ်သးဝံၣ်တယုၢ် လၢအခိၣ်တီမ့ၢ်ဝဲဒၣ် For the glory of the Lord. ပကသးဝံၣ်စံးထီၣ်ပတြၢၤသကိး တၢ်သးဝံၣ်လၢအမ့ၢ်ဝဲဒၣ် For the glory of the Lord လၢကစၢ်ယွၤအလၤကပီၤအဂီၢ်န့ၣ်လီၤ. အဃိသတးန့ၣ်ဒီး ပကွဲမုာ်ဘၣ်သူၣ်ဘီၣ်သးစၢ် ဒီးပှၤလၢအသးဝံၣ်ခွါယဲၢ်သ့ၣ်တဖၣ် သးဝံၣ်သကိးလၢတၢ်မၤလၤကပီၤကစၢ်ယွၤအဂီၢ်န့ၣ်တက့ၢ်. ပစံးဘျုးဘၣ် ဒီပုၢ်ဝဲၢ်ကိးဂၤဒဲး လၢသးဝံၣ်စံးထီၣ်ပတြၢၤမၤလၤကပီၤကစၢ်ယွၤ လၢခွါယဲၢ်တၢ်သးဝံၣ်လၢအမုာ်အဃိန့ၣ်လီၤ. ဒီးအခဲအံၤန့ၣ် ပကနၢ်ဟူဘၣ်ကဒီးအတၢ်သးဝံၣ်အသီတယုၢ် လၢပဒီပုၢ်ဝဲၢ်မးမးအံၤအု ဒီးဒီပုၢ်ဝဲၢ်သ့ၣ်တဖၣ် အခါန့ၣ် ကအိၣ်ဒီးတၢ်ထၢဖှိၣ်တၢ်မၤဘူၣ်န့ၣ်လီၤ. အဆိကတၢၢ် တချုးလၢပနၢ်ဟူဘၣ်တၢ် တချုးလၢပလဲၤဒ်လၢတၢ်ထၢဖှိၣ်အဆၢကတီၢ်န့ၣ် ပကဘါထုကဖၣ် ဒီးလုၢ်ထီၣ်ဆိပတၢ်မၤဘူၣ်သ့ၣ်တဖၣ်အံၤန့ၣ်လီၤ. ဘါထုကဖၣ်. ပၢ်သးဘိယွၤဧၢ, စံးဘျုးက့ၤနၤဒိၣ်မးန့ၣ်လီၤ. တၢ်တအိၣ်ဒီးပှၤနီတမံၤဘၣ်. ဘၣ်ဆၣ်တၢ်အိၣ်ဒီးပှၤမ့ၢ်ကစၢ် လၢအမ့ၢ်ကစၢ်လၢအစိဒိၣ်ကမီၤထီ, ကစၢ်ခဲလၢာ်အကစၢ်, စီၤပၤခဲလၢာ်အစီၤပၤ, လၢအမ့ၢ်တၢ်သ့တၢ်လၢာ်ယွၤ, ပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. နမ့ၢ်ကစၢ်လၢအသ့ၣ်ညါတၢ်လၢအလိၣ်ဒီးပဝဲသ့ၣ်တဖၣ်ထီဘိန့ၣ်လီၤ. နဆိၣ်ဂ့ၤဒီးနကတဲာ်ကတီၤ ဒီးနဒုးလၢထီၣ်ပှဲၤထီၣ်န့ၢ်ပှၤထီဘိတထံၣ်ဃီ, အဃိဒီးပစံးဘျုးက့ၤနၤလီၤ. ဆၢကတီၢ်နၣ်ရံၣ်ခဲအံၤ လၢကစၢ်အတၢ်ကတဲာ်ကတီၤ, ကစၢ်အတၢ်ဟ့ၣ်, ကစၢ်အတၢ်ဆိၣ်ဂ့ၤအါမးအကျါန့ၣ် ပအိၣ်ဒီးတၢ်မၤဘူၣ်သ့ၣ်တဖၣ် လၢပဟဲစိာ်ဆူပကစၢ်အအိၣ် လၢတၢ်ဟ့ၣ်မၤဘူၣ်က့ၤပကစၢ်အဂီၢ်န့ၣ်လီၤ. ယွၤပကစၢ်ဧၢ, မ့တမ့ၢ်တၢ်လၢအဒိၣ်အမုၢ်အအါဘၣ်ဆၣ်သနာ်က့ဒီး ပဃ့သကွံာ်ညါဘၣ်ကစၢ် လၢကစၢ်သးညီဒီးတူၢ်လိာ် ဒီးဆိၣ်ဂ့ၤဆိၣ်ဝါ ဒီးဆိးကါသုလၢ် လၢဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်အဂီၢ် ဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. ဆိၣ်ဂ့ၤစ့ၢ်ကီးကစၢ်ဖိမုၣ်ဖိခွါကိးဂၤဒဲး လၢယုၢ်ဃီအစုအတၢ်ဟ့ၣ် တမ့ၢ်ထဲတၢ်မၤဘူၣ်မၤတီၢ်အံၤဘၣ်, တၢ်ဟ့ၣ်အဂုၤအဂၤသ့ၣ်တဖၣ် လၢဃုသးတစှီၤအတၢ်ဟ့ၣ်, ဒ်န့ၣ်အသိးလၢတၢ်ကူတၢ်သိးအတၢ်ဟ့ၣ်, လၢကသံၣ်ဖီၣ်ကသီဖီၣ်အတၢ်ဟ့ၣ်သ့ၣ်တဖၣ်, ဒီးတၢ်ဟ့ၣ်အဂုၤအဂၤခဲလၢာ်, ယွၤပကစၢ်ကဆိၣ်ဂ့ၤ, ဒီးဒုးလၢထီၣ်ပှဲၤထီၣ် အဆးတဖၣ်အဆးစ့ၢ်ကီးန့ၣ်တက့ၢ်. ပၢ်ဧၢ, တၢ်အိၣ်မူခါဆူညါ ပကသ့မ့ၢ်စ့ၢ်ကီးဖိသ့ၣ်တဖၣ် လၢဟ့ၣ်ဆၢက့ၤကစၢ်ယွၤလၢတၢ်အဂ့ၤကတၢၢ်, လၢနီၢ်ခိမ့ၢ်ဂ့ၤ, လၢသူၣ်လၢသးမ့ၢ်ခံမံၤခံကထြၢလၢကသ့ကန့ၢ်အီၤစ့ၢ်ကီး, ဒုးနၢ်ပၢၢ်ပှၤတက့ၢ်. ဆိၣ်ဂ့ၤက့ၤတၢ်မၤဘူၣ်, ဒီးဆိၣ်ဂ့ၤဘၣ်ပှၤလၢအဟ့ၣ်တၢ်ကိးဂၤဒဲး, ထဲလၢခရံာ်မံၤအဃိဃ့ဒီးစံးဘျုးကစၢ်, လုၢ်ထီၣ်အးလီၤက့ၤတၢ်မၤဘူၣ်ဖိသ့ၣ်တဖၣ်ခဲလၢာ်ဆူပကစၢ်အအိၣ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပအိၣ်ဒီးပှၤလၢအကွဲးထါသးဝံၣ်တယုၢ်အံၤ အိၣ်ဝဲဒၣ်လၢပမဲာ်ညါန့ၣ်လီၤ. အမ့ၢ်ဝဲဒၣ် ပတံၤသး, ပတံၤသးအဝဲဒၣ်ကွဲးဝဲဒၣ်ထါတယုၢ်န့ၣ်လီၤ. အဃိဒီး အတံၤဝံသးစူၤလၢတၢ်မဲာ်ညါတဘျီဖိ ပသးခုဒိၣ်မး လၢတဟါညါပပုၢ်သ့ၣ်တဖၣ် အဝဲသ့ၣ်စံးထီၣ်ပတြၢၤမၤလၤကပီၤကစၢ်ယွၤ ဒီးပစံးဘျုးဘၣ်ပတံၤသး လၢအကွဲးထုးထီၣ်တၢ်သးဝံၣ်အမုာ်တယုၢ်အံၤအဃိန့ၣ်လီၤ. တၢ်ဘျုးလီၤ. ပအဲၣ်ဒိးသံကွၢ်ကီးအတံၤ ဘၣ်မနုၤအဃိသတး အတံၤကွဲးဖျဲးတၢ်သးဝံၣ်တယုၢ်အံၤလဲၣ်မ့ၢ်နီၤ, တၢ်ဂ့ၢ်တၢ်ကျိၤ တၢ်လၢအဝဲ background နောက်ခံ background အိၣ်ဒ်လဲၣ်, အတံၤကတဲပၠးန့ၢ်ပှၤတစဲးဖိ ဒ်သိးဒီး လီၤဆီဒၣ်တၢ်ပဝဲသူၣ်ဘီၣ်သးစၢ်သ့ၣ်တဖၣ် ပကနၢ်ဟူထွဲ ပကသ့ၣ်ညါထွဲဒီးယွၤအပှၤဂီၢ်မုၢ်သ့ၣ်တဖၣ်စ့ၢ်ကီး ပကသ့ၣ်ညါတၢ်ဂ့ၢ်တၢ်ကျိၤသ့ၣ်တဖၣ်အဂီၢ်န့ၣ် ပတံၤကတဲနၢ်ဟူပှၤတစဲးဖိစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလီၤ. န့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်ဒ်အံၤန့ၣ် ယသးခု, စံးဘျုးယွၤလၢယသးဒီဖျၢၣ်လီၤ. စံးဘျုးဘၣ်က့ၤ ပသးစၢ်တၢ်အိၣ်ဖှိၣ်သရၣ်လုၢ်ဒိၣ်ပှ့ၤဒိၣ် လၢအကိးထီၣ်ယၤလၢ စိမိခိၣ်, တမ့ၢ်ပျဲၢ်စီခိၣ်ဘၣ်နီၤ, စိမိခိၣ်, ဒီးယတမ့ၢ်တၢ်နီတမံၤဘၣ်. လၢအပှၤစီဆှံတဖၣ်အကျါန့ၣ် ယမ့ၢ်ပှၤဂံၢ်စၢ်လီၤ. ဒီးတၢ်သးဝံၣ်တယုၢ်အံၤန့ၣ် ယကွဲးအီၤန့ၣ်အိၣ်နံၣ် 10 ဘျဲၣ်လံဘၣ်. ပတၢ်အိၣ်မူန့ၣ် ဒ်ဟီၣ်ခိၣ်အမဲာ်ဖံးခိၣ်အသိးလီၤ. အပၢၤတအိၣ်ဘၣ်. ပၢၤတဘျီဘျီ, ထီၣ်ကိတဘျီဘျီ, လီၤစၢၤတဘျီဘျီ, လဲၤဒ့ခံဒိၣ်ဃီၤတဘျီဘျီ. အဃိသတးတနံၤတနံၤပတၢ်အိၣ်မူန့ၣ် မဲာ်သၣ်ပဝဲအံၤန့ၣ် တအိၣ်တသမးဃီဘၣ်. မ့မ့ၢ်တမ့ၢ်လဲၣ်, တူၢ်လိာ်သ့ဧါ. တဘျီဘျီန့ၣ် ပတၢ်ပမဲာ်သၣ်ဖိတဘ့ၣ်ဖျါဘူးဘူးဘူးလီၤ. တဘျီဘျီန့ၣ် မၤသးတီၢ်ဘ့ၣ်လီၤ. တဘျီဘျီန့ၣ် မၤသးဖျါသညူးသပှၢ်. တဘျီတဘျီန့ၣ်န့ၣ် လီၤစဲၤ. မ့ၢ်လီၤစဲၤန့ၣ် နကွၢ်ဂ့ၤဒံး, မ့ၢ်က့ၤကွၢ်ကထီၣ်ခိၣ်က့ၤတၢ်စုထီၣ်ပကိာ်န့ၣ် နကွၢ်လီၤပျံၤလီၤဖုးလီၤ. မ့ၢ်ဧါ, မ့ၢ်ဧါ, သုမဲာ်ဟ့ၣ်ဘူးဧါ, သုနံၤကမှံဘူးသ့ဧါ, နံၤကမှံဘူးမ့ၢ်ဘၣ်, နံၤကမှံဘူးအိၣ်, ထိၣ်ဟ့ထိၣ်ဘှဲၣ်မဲာ်အိၣ်အီၤလီၤ. ဖဲလၢပသးအုးအခါန့ၣ် ပမဲာ်သၣ်ဖျါလီၤသညူးသပှၢ်ဖိ, မ့ၢ်ဧါ, ဒ်န့ၣ်အသိးလီၤ. လၢသူၣ်ဂ့ၢ်သးကျိၤပတၢ်အိၣ်မူစ့ၢ်ကီးန့ၣ် ကမုာ်တဘျီဘျီ ကဖီၣ်တဘျီဘျီလီၤ. အဃိသတးဒီးတၢ်သးဝံၣ်ဖိတယုၢ် ဖဲလၢယကွဲးအီၤဆၢကတီၢ်န့ၣ်န့ၣ် ယဃ့လၢကစၢ်ယွၤ ဒုးစံးဒုးကတိၤယၤလၢယကကွဲးအီၤ, ဒီးယအခြေခံလၢယတၢ်လဲၤခီဖျိလီၤ. ပဝဲဟံၣ်ဖိဃီဖိဒူၣ်ဖိထၢဖိ အန့ၣ် big family ပအိၣ် 12 ဂၤဖိ, 12 ဂၤဖိ တဘျီတဘျီန့ၣ် ဆါ 12 ဂၤလၢာ်လီၤ. တဘၣ်တဲလၢနကဖီဒီလီၤနသးလၢမ့ၤတဂ့ၤ, နကွၢ်လီၤနမဲာ်မးန့ၣ် တဘျီတဘျီအဆင်တပြေဘၣ်. အခါအိၣ်ဝဲဘၣ်နီၤ. အဃိသတးဒီး တၢ်မုာ်ကတၢၢ်ဒီးတၢ်ဂ့ၤကတၢၢ်န့ၣ် ကွၢ်လီၤမဲာ်အဆါ, ကွၢ်လီၤသးအဆါ ပကကွၢ်ထီၣ်ဒၣ် ကစၢ်ခရံာ်လၢကရၢနံၤအဒီခိၣ်လီၤ. တၢ်သးခု, တၢ်သးမုာ်, တၢ်အတၢ်ဃူတၢ်မုာ်န့ၣ် တနံၤအံၤတမ့ၢ်ဘၣ် အခဲအံၤဒၣ်လဲာ် ပကဒိးန့ၢ်ဘၣ်အီၤသပှၢ်ကတၢၢ်န့ၣ် အဝဲအံၤပသမၢအီလီၤတူာ်အဃိ ကွဲးဘျ့ဘၣ်ထါတယုၢ်အံၤန့ၣ်လီၤ. မ်တၢ်ဘျုး. တၢ်ဘျုးဒိၣ်မးလီၤ. စံးဘျုးဘၣ်ပတံၤဒိၣ်နီၢ်မး လၢဒုးနၢ်ပၢၢ်ပှၤ တၢ်သးဝံၣ်တယုၢ်အံၤ အခီပညီဒီးအဂ့ၢ်အခၢးသ့ၣ်တဖၣ်အဃိန့ၣ်လီၤ. ဒီးခဲအံၤန့ၣ် ပကလဲၤဆိလၢတၢ်ထုကဖၣ်နီၤ, ပကလဲၤဆိလၢတၢ်ထုကဖၣ်, ဒီးယအဲၣ်ဒိးသကွံာ်ကညးလီၤဆီဒၣ်တၢ်ပဝဲသူၣ်ဘီၣ်သးစၢ်သ့ၣ်တဖၣ်မ့ၢ်နီၤ, မ့ၢ်သ့မ့ၢ် ပကဂဲၤဆၢထၢၣ်လၢပလီၢ်တစိၢ်ဖိလၢတၢ်ထုကဖၣ်အဆၢကတီၢ်ခဲကနံၣ်န့ၣ်, ဒီးတဟါညါအံၤန့ၣ် တဟါညါအံၤန့ၣ် ပတဲဆိပာ်လၢပဝဲၢ်သရၣ်န့ၢ်မုၢ်ကပီၤ အဝဲမ့ၢ်ဝဲဒၣ် နီၢ်ပလဲခရံာ်တၢ်အိၣ်ဖှိၣ်သရၣ် လၢအဝဲဒၣ်ကဘါထုကဖၣ် ဆၢဂ့ၤဆၢဝါ ဒီးလုၢ်ထီၣ်အးလီၤက့ၤသူၣ်ဘီၣ်သးစၢ်သ့ၣ်တဖၣ်လၢကစၢ်ယွၤအစုပူၤလီၤ. မ့ၢ်ဂ့ၢ်ဒ်လဲၣ် တနံၤညါအံၤသူၣ်ဘီၣ်သးစၢ်သ့ၣ်တဖၣ် တၢ်တာ်တၢ်အိၣ်အါမး လၢတၢ်တာ်တၢ်သ့ၣ်တဖၣ်အံၤအဖီခိၣ်န့ၣ် တိဖျိဝဲ လဲၤခီဖျိဝဲကန့ၢ်ကသ့အဂီၢ်န့ၣ် အတၢ်ကူၣ်ဘၣ်ကူၣ်သ့ အတၢ်ဂံၢ်တၢ်ဘါန့ၣ် တမ့ၢ်တၢ်လၢတၢ်ပှဲၤဘၣ်. အိၣ်ဒၣ်နထံၣ်လီၤ. ဘၣ်ဆၣ်တၢ်လၢအမ့ၢ်တၢ်ဒီးတၢ်လၢအရ့ဒိၣ်န့ၣ်မ့ၢ်ဒၣ် ကစၢ်ယွၤအတၢ်ပၢတၢ်ဆှၢန့ၣ်လီၤ. အဃိဒီး ဃ့ကညးဘၣ်လၢ သူၣ်ဘီၣ်သးစၢ်သ့ၣ်တဖၣ်ကိးဂၤဒဲး, ပှၤလၢအမ့ၢ်သူၣ်ဘီၣ်သးစၢ်သ့ၣ်တဖၣ် ကဂဲၤဆၢထၢၣ် တစိၢ်ဖိလၢတၢ်ထုကဖၣ်အဆၢကတီၢ်, ဒီးကဘါထုကဖၣ်သကိးတၢ်လၢတၢ်သးတဖျၢၣ်ဃီန့ၣ်တက့ၢ်. ဒီးအဆိကတၢၢ်ဒုန့ၣ် ပကသးဝံၣ်တၢ်ထုကဖၣ် အတၢ်သးဝံၣ်ထဲနီၣ်ဂံၢ်တၢတဆၢလီၤ. မ့ၢ်ဝံၤဒီးပဝဲၢ်သရၣ်အဝဲဒၣ်ကဘါထုကဖၣ်တၢ်, တၢ်ထုကဖၣ်မ့ၢ်ဝံၤဒီး ကဆီၣ်ထွဲလၢဒိကနၣ်စၢ်အီၤန့ၣ်တက့ၢ်. တၢ်ထုကဖၣ် အဆၢကတီၢ် ထုကဖၣ် ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါ ကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤလီၤ. ဒ်သိးကဖု တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ် အဆၢကတီၢ် ဘါထုကဖၣ်. တၢ်အုၣ်က့ၤခီၣ်က့ၤပဝဲခဲလၢာ်အကစၢ်, ပပၢ်စီဆှံယွၤဧၢ, လၢတၢ်နာ်ဒီးတၢ်သးတဖျၢၣ်ဃီ ပတီၤလီၤသကိးက့ၤလၢကစၢ်ခီၣ်ထံးမဲာ်ညါလီၤ. ပဟ့ၣ်က့ၤတၢ်ယူးယီၣ်, ပဟ့ၣ်က့ၤတၢ်လၤကပီၤဒီးတၢ်စံးထီၣ်ပတြၢၤဆူကစၢ် လၢအတ့လီၤပဝဲခဲလၢာ်တဂၤန့ၣ်အအိၣ်န့ၣ်လီၤ. ပတၢ်ဟဲက့ၤအိၣ်ဖျါထီၣ်သကိးတကတီၢ်အံၤ ကမ့ၢ်တၢ်လုၢ်စံးထီၣ်ပတြၢၤ လၢအဘၣ်ကစၢ်အသး, ကမ့ၢ်တၢ်အိၣ်ဖျါထီၣ်လၢကစၢ်အမဲာ်ညါ ဒီးဟ့ၣ်က့ၤကစၢ်လၢအဆိၣ်ဂ့ၤပှၤတဂၤအံၤ လၢတၢ်သးခုဒီးတၢ်သးမုာ်န့ၣ်တက့ၢ်. မုၢ်တဟါနၣ်ရံၣ်အံၤ လၢကစၢ်ယွၤအတၢ်လုၢ်ဟံၣ်စီဆှံအပူၤ ပထံၣ်ဘၣ်ပဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ် အိၣ်ဝဲဒၣ်အါမးအါဂၤ လၢတၢ်ဟဲက့ၤဘူၣ်ထီၣ်ဘါထီၣ် သူၣ်ပိၢ်သးဝးစံးထီၣ်ပတြၢၤမၤလၤကပီၤသကိးကစၢ်ယွၤ ဃုာ်ဒီးဖိဒံဖိသၣ် ဒီးပဝဲမိၢ်ပၢ်သ့ၣ်တဖၣ်လီၤ. ကမ့ၢ်မးတၢ်သးခုလၢကစၢ်ယွၤအမဲာ်ညါန့ၣ်လီၤ. တၢ်ဘျုးလီၤ. ယွၤပပၢ်ဧၢ, ပအးလီၤက့ၤပဖိမုၣ်ဖိခွါ သူၣ်ဘီၣ်သးစၢ်ကိးဂၤဒဲး လၢကစၢ်ယွၤအစုပူၤန့ၣ်လီၤ. တနံၤညါအံၤ မ့ၢ်တၢ်ဆၢကတီၢ် လၢတၢ်တၤတၢ် အိၣ်ဒီးအက့ၢ်အဂီၤအါမံၤအါကလုာ်လၢပှၤသးစၢ်သ့ၣ်တဖၣ်အဂီၢ်, လၢတဖံးဘၣ်မၤဘၣ်တၢ်ဘၣ်, လၢကအိၣ်မူလ့ၢ်လူၤကျူဆှါအဂီၢ်, လၢတမၤလိမၤဒိးဘၣ်တၢ်အဂီၢ်, လၢကအိၣ်မူကလဲၤကနူၤက့ၤကပၤအဂီၢ်, လၢကအိၣ်မူဒံးတၢ်ဘၣ်သးအဂီၢ်န့ၣ်လီၤ. ယွၤဧၢ, ဆိၣ်ဂ့ၤက့ၤပဖိမုၣ်ဖိခွါ သူၣ်ဘီၣ်သးစၢ်သ့ၣ်တဖၣ်အတၢ်ဒိၣ်ထီၣ်န့ၣ်တက့ၢ်. ဒ်အမ့ၢ်ဖိသ့ၣ်တဖၣ်လၢဘၣ်ဆိၣ်ဂ့ၤ, ဒီးဒိၣ်ထီၣ်လၢမိၢ်ဂ့ၤပၢ်ဝါ, ဒိၣ်ထီၣ်လၢယွၤအသိကရၢၢ်အပူၤ, ဒီးထီဘိဒီးထီဘိ နၢ်ဟူဘၣ်ယွၤအတၢ်မ့ၢ်တၢ်တီ, ယွၤအတၢ်မၤလိာ်သ့ၣ်တဖၣ်အသိးန့ၣ်ဒီး, ကမ့ၢ်ပှၤသးစၢ်သ့ၣ်တဖၣ်လၢအိၣ်မူဆူညါ နီၤဖးတၢ်မ့ၢ်တၢ်တီအကလုၢ်ကထါ အဆၢတီတီလိၤလိၤ, အိၣ်မူဆၢထၢၣ်ဒီးအိၣ်ဖျါထီၣ်သကိးလၢကစၢ်ယွၤအမဲာ်ညါ, လၢကမ့ၢ်ပှၤသးစၢ်သ့ၣ်တဖၣ်လၢ ကြၢးဒီးတၢ်ဆိၣ်ဂ့ၤ, ကြၢးဒီးတၢ်ဘျုးတၢ်ဖှိၣ်, ကြၢးဝဲဒီးတၢ်အိၣ်မူဒီးအမၤန့ၢ် လၢအမၤန့ၢ်မၤနၢၤတၢ် ကိးဂၤဒဲး, ကိးဆၢကိးကတီၢ်ဒဲး, ဆိၣ်ဂ့ၤက့ၤန့ၣ်တက့ၢ်. အဝဲသ့ၣ်တဖၣ်ကပူၤဖျဲးဒီးဒုၣ်အၢဒါသီ, ကပူၤဖျဲးဒီးတၢ်လ့ပစီအက့ၢ်အဂီၤ, ကိးမံၤဒဲးအဂီၢ်န့ၣ် ဟ့ၣ်အဝဲသ့ၣ်တၢ်ကူၣ်သ့တက့ၢ်. ကမ့ၢ်ပှၤသးစၢ်သ့ၣ်တဖၣ်လၢကျဲးစၢးဒီးထဲးဂံၢ်ထဲးဘါန့ၣ်တက့ၢ်. တၢ်တဘၣ်လီၢ်ဘၣ်စးလၢအဝဲသ့ၣ်တဖၣ်ကဒိၣ်ထီၣ် လၢတၢ်မၤလိမၤဒိးအပူၤ ဘၣ်ဆၣ်သနာ်က့န့ၣ်ဒီး, လၢတၢ်ကီတၢ်ခဲအပူၤတၢ်ဆိၣ်ဂ့ၤ ဆိၣ်ဝါအကျဲအိၣ်အါမး လၢကမၤလိတၢ်အဂီၢ်သတးဒီး, ကမ့ၢ်ပှၤသးစၢ်သ့ၣ်တဖၣ် လၢကျဲးစၢးဒီးထဲးဂံၢ်ထဲးဘါ လၢတၢ်ကီတၢ်ခဲအပူၤဒၣ်လဲာ်န့ၣ်ဒီး, အဝဲသ့ၣ်တဖၣ်ကအိၣ်မၤနၢၤတၢ်ကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. ကမ့ၢ်ပှၤသးစၢ်သ့ၣ်တဖၣ်လၢအိၣ်မူဒီးပာ်ဒိၣ်ကစၢ်ယွၤ, အိၣ်မူဒီးသန့ၤအါထီၣ်သကိးအသးလၢကစၢ်ယွၤ လၢအကျဲခဲလၢာ်, ကမ့ၢ်ဖိမုၣ်ဖိခွါသးစၢ်သ့ၣ်တဖၣ်လၢ ကစၢ်ယွၤနာ်န့ၢ်အဝဲသ့ၣ်ကသ့ဝဲ, လၢအကျဲကိးဘိဒဲးအပူၤ, လၢကစၢ်ကဒိးဘၣ်တၢ်လၤကပီၤ, မိၢ်ပၢ်ကဒိးဘၣ်တၢ်လၤကပီၤဒီးကသးခုဘၣ်လၢ အဝဲသ့ၣ်တဖၣ်ကိးဂၤဒဲးအဃိကသ့အဂီၢ်န့ၣ် ပအးလီၤလၢကစၢ်ယွၤအစုပူၤလီၤ. ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤပှၤလၢအဘၣ်ထွဲဒီးပဖိမုၣ်ဖိခွါသးစၢ်သ့ၣ်တဖၣ် အမိၢ်အပၢ်ကိးဂၤဒဲး ကပှဲၤဒီးတၢ်ဂံၢ်တၢ်ဘါအသီ, ကပှဲၤဒီးတၢ်ဘၣ်ဘျုးဘၣ်ဆိၣ်ဂ့ၤ လၢသးသမူအတၢ်လဲၤခါဆူညါ လၢတၢ်ဖံးအီၣ်မၤအီၣ်တၢ်လုၢ်အီၣ်သးသမူစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤ ပတၢ်အိၣ်ဖှိၣ်တဖှိၣ်အံၤ, ပအိၣ်ဒီးပတၢ်အိၣ်ဖှိၣ်သရၣ်ဒိၣ် ကပှဲၤဒီးတၢ်ဂံၢ်တၢ်ဘါ, ကအိၣ်ဒီးတၢ်ကူၣ်သ့, ဟဲလၢကစၢ်ယွၤ လၢကအိၣ်ဆၢထၢၣ်ဒီးလဲၤတၢ်လၢညါဒီးပၢဆှၢယွၤအသိန့ၣ်တက့ၢ်. တၢ်အိၣ်ဖှိၣ်ပၢဆှၢကမံးတံာ်, တၢ်အိၣ်ဖှိၣ်ဝဲၤကျိၤခိၣ်နၢ်, သရၣ်သရၣ်မုၣ်ခဲလၢာ်ခဲဆ့ ကအိၣ်ဒီးတၢ်ကူၣ်သ့ဟဲလၢကစၢ်ယွၤ ကမၤသကိးတၢ်ဆူညါ လၢတၢ်ဃူတၢ်ဖိးဒီးတၢ်သးတဖျၢၣ်ဃီန့ၣ်တက့ၢ်. ဆိၣ်ဂ့ၤက့ၤ ပသးစၢ်သရၣ် ကဘၣ်ဘျုးဘၣ်ဆိၣ်ဂ့ၤ ကအါထီၣ်လၢတၢ်ကူၣ်သ့ဟဲလၢကစၢ်ယွၤ လၢကဆှၢပှၤသူၣ်ဘီၣ်သးစၢ်သ့ၣ်တဖၣ်လၢကစၢ်အခီၣ်ထံးမဲာ်ညါစ့ၢ်ကီးန့ၣ်တက့ၢ်. တကတီၢ်အံၤ ပအိၣ်ဒီးဖိမုၣ်ဖိခွါဖိသၣ်ဆံးသ့ၣ်တဖၣ် အတၢ်ဒိၣ်ထီၣ်ပအးလီၤလၢကစၢ်ယွၤအစုပူၤ, ကဒိၣ်ထီၣ်လၢသးလၢနီၢ်ခိ လၢတၢ်ဘၣ်ကစၢ်ယွၤအသးဒီးတၢ်မ့ၢ်တၢ်တီကျဲအဂီၢ်န့ၣ် ဆိၣ်ဂ့ၤစ့ၢ်ကီးန့ၣ်တက့ၢ်. ယွၤပပၢ်ဧၢ, ပစံးဘျုးက့ၤကစၢ်ယွၤ လၢတကတီၢ်အံၤပဟဲက့ၤ ဒီးမၤလၤကပီၤဘၣ်သကိးက့ၤကစၢ်ယွၤ တၢ်ဘျုးဒိၣ်မးန့ၣ်လီၤ. ပအးလီၤက့ၤ ပတၢ်အိၣ်မူတၢ်ဆၢကတီၢ်အိၣ်လီၤတဲာ်တ့ၢ် ကိးဂၤဒဲး ကိးမံၤဒဲး လၢကစၢ်ယွၤအစုပူၤ လၢပကမူဘၣ်သကိးဒံးဆူညါ ပှဲၤဒီးတၢ်ဘျုးတၢ်ဖှိၣ်လၢကစၢ်ယွၤကတဲာ်ကတီၤန့ၢ်ပှၤအဂီၢ်န့ၣ် ဆိၣ်ဂ့ၤက့ၤပှၤကိးဂၤဒဲး, မၤပှဲၤက့ၤပဖိမုၣ်ဖိခွါ သူၣ်ဘီၣ်သးစၢ်ခဲလၢာ်အတၢ်လိၣ်လၢသးလၢနီၢ်ခိဒီးပှၤခဲလၢာ်ပတၢ်အလိၣ်သ့ၣ်တဖၣ် ဒ်တၢ်ဘၣ်ကစၢ်အသး, ခီဖျိပကစၢ်ယ့ၣ်ၡူးခရံာ်အမံၤ ပဃ့ဒီးဒိးထီၣ်တၢ်သးကညီၤဆူနၤလီၤ. ယွၤပပၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. တထါညါအံၤန့ၣ် ပအိၣ်ဒီးပသရၣ်ဒိၣ် ဒီးပဒီပုၢ်ဝဲၢ် ပှၤသးဝံၣ်တၢ်ဆဲးနီသ့ၣ်တဖၣ် ဒီးပဒီပုၢ်ဝဲၢ်လၢကမၤသကိးတၢ်သ့ၣ်တဖၣ် တချုးလၢအဝဲသ့ၣ်ဟံးန့ၢ်တၢ်ဆၢကတီၢ်ဒံးဘၣ်န့ၣ်ဒီး တဟါညါအံၤန့ၣ်လၢတၢ်သဂၢၢ် တဟါညါအံၤ ဒ်ပတၢ်ဂ့ၢ်စံးပှၤအသိး မၤတၢ်ခဲလၢာ်လၢယွၤအလၤကပီၤအဂီၢ်အသိးန့ၣ်, နံၤညါအံၤပကအၢၣ်လီၤ ဒီးပကစံးထီၣ်ပတြၢၤကစၢ်ယွၤလၢတၢ်သဂၢၢ်တဟါညါအံၤ, တၢ်လၢကသီၣ်ထီၣ်သ့ၣ်တဖၣ်, ဒီးတၢ်လၢပဒီပုၢ်ဝဲၢ်သ့ၣ်တဖၣ်လၢကမၤလၤကပီၤကစၢ်ယွၤသ့ၣ်တဖၣ်န့ၣ်, တဟါညါအံၤန့ၣ် ပဝဲကိးဂၤဒဲး ပကသးဝံၣ်စံးထီၣ်ပတြၢၤကစၢ်ယွၤလၢတၢ်သးဝံၣ်တယုၢ် ကစၢ်အကလုၢ်ကထါတတီၤ, ဖဲလၢလံာ်ယဲၢ်မိၤၡ့ အဆၢဒိၣ် 4 အဆၢဖိ 31 န့ၣ် တဲဝဲဒၣ် အဂ့ၢ်ဒ်အံၤ, ယွၤနကစၢ်န့ၣ် မ့ၢ်ကစၢ်လၢအသးကညီၤတၢ်တဂၤ, တလဲၤသဒၣ်ဘၣ်နၤဘၣ်, ဒီးတမၤဟးဂီၤဘၣ်နၤဘၣ်, ဒီးတသးပ့ၤနီၣ်ဘၣ်နပၢ်တဖၣ် အတၢ်အၢၣ်လီၤအီလီၤလၢအဆိၣ်တၢ်ဒီးအီၤဘၣ်. ကစၢ်ယွၤအတၢ်အဲၣ်ဖျါဝဲဒၣ်ကိးနံၤ လၢပတၢ်အိၣ်မူပူၤန့ၣ်လီၤ. ကစၢ်ယွၤလၢပဘါအီၤတဂၤအံၤန့ၣ် မ့ၢ်ကစၢ်လၢအတီဒီးအကလုၢ်န့ၣ်လီၤ. ထါအသီ 130, ထါအသီ 130, ပသးဝံၣ်စံးထီၣ်ပတြၢၤသကိးကစၢ်ယွၤမ့ၢ်ဝံၤန့ၣ်ဒီး ဖဲးလီၤက့ၤတၢ်ဆၢကတီၢ် လၢပသရၣ်ဒိၣ် ဒီးပဒီပုၢ်ဝဲၢ်သ့ၣ်တဖၣ်လၢကမၤသကိးတၢ် လၢတဟါညါအံၤ ကိးဒံနီၢ်ဂၤဒဲးအစုပူၤလၢလၢပှဲၤပှဲၤန့ၣ်လီၤ. ကစၢ်ယ့ၣ်ၡူးအတၢ်အဲၣ်အစိ မုၢ်မုၢ်မးလဲၣ်, အဘျုးထူးထီၣ်ပတဲလၢတသ့, ပှၤသးတီယၤတမၢဒ်ယ့ၣ်ၡူးယဃုယဲၢ်, ယတ့မးဘၣ်ဆၣ်ဒီးတထံၣ်န့ၣ် ယသ့ၣ်ညါအသးအဘျုး ယတၢ်အဲၣ်အီၤအိၣ်ထီၣ်, တၢ်ဘျုးတၢ်ဖှိၣ်အါ, ယထီဒိၣ်ထီယၤသ့ၣ်ညါယဲလီၤ. ယသ့ၣ်ညါဘျီအဘျုး, ယတၢ်အဲၣ်အီၤအိၣ်ထီၣ်, တုၤအဝဲကွံာ်က့ၤယၤလၢအသွံၣ်, အတၢ်မၤစၢၤယၤ, ယထီဒိၣ်ထီဒါ မိၢ်ဖိအတၢ်အဲၣ်ယၤဖျါအထီခိၣ်န့ၣ်. တၢ်သးအုးဒီးတၢ်ဘါယိၣ်လုၢ်ဘၢယၤအခါ, စူးဘၣ်စဲဖိဃာ် ယၤကြၢးမၤလဲၣ်, မုၣ်ကီၤလံၢ်ဘၣ်တံာ်တာ်ကီၢ်သူၣ်ကီၢ်သးမ့ၢ်ဘၣ်, မဲာ်ထံကျါအတၢ်အဲၣ်ဖျါထီၣ်ဝဲ ယသ့ၣ်ညါဘျီအဘျုး, ယတၢ်အဲၣ်အီၤအိၣ်ထီၣ်, တုၤအဝဲကွံာ်က့ၤယၤလၢအသွံၣ်, အတၢ်မၤစၢၤယၤ, ယထီဒိၣ်ထီဒါ မိၢ်ဖိအတၢ်အဲၣ်ယၤဖျါအထီခိၣ်န့ၣ်. တၢ်ဘျုးလီၤ. ပကဒဲသကိးပစု, ဒီးပကသဂၢၢ်သကိးတဟါညါအံၤ, ဒီပုၢ်ဝဲၢ်လၢကမၤသကိးတၢ်သ့ၣ်တဖၣ်န့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ဟ့ၣ်လီၤက့ၤတၢ်ဆၢကတီၢ် ဆူပသရၣ်ဒိၣ်ဒီးဒီပုၢ်ဝဲၢ် လၢကမၤသကိးတၢ်လၢတဟါညါအံၤ ကိးဂၤဒဲးအစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤလၢတၢ်ခဲလၢာ်အဖီခိၣ်န့ၣ်လီၤ. ပဝဲသ့ၣ်တဖၣ် တဟါညါအံၤ ကစၢ်ယွၤကတဲာ်ကတီၤန့ၢ်ပှၤ လီၤလီၤဆီဆီပအိၣ်ဒီးပပုၢ်သ့ၣ်တဖၣ်, ပမ့ၢ်ကွၢ်ဝဲဒၣ် တဟါညါအံၤ ကအါဒၣ်သူၣ်စၢ်သးဘီၣ်သ့ၣ်တဖၣ် ကဟ့ၣ်ဂံၢ်ဟ့ၣ်ဘါလိာ်သး ဒီးတၢ်လၢအဝဲသ့ၣ်ကွၢ်ဆၢၣ်မဲာ်ဝဲသ့ၣ်တဖၣ်လၢကစၢ်ယွၤအိၣ်ဒီးန့ၣ်လီၤ. ပထံၣ်ဘၣ်စ့ၢ်ကီး ပဒီပုၢ်ဝဲၢ်သ့ၣ်တဖၣ်လၢ online သ့ၣ်တဖၣ် ဘူၣ်သကိးဘါသကိးတၢ်ဒီးပှၤ, ပစံးဘျုးဘၣ်စ့ၢ်ကီး ပဒ့ခွါ သရၣ်န့ၣ်ကညီလၢဆှၢလီၤန့ၢ်ပှၤ ပပုၢ်ခံဂၤလၢကဟဲသးဝံၣ်တၢ်စ့ၢ်ကီးန့ၣ်လီၤ. ခ့ပထံၣ်အဝဲစ့ၢ်ကီးလၢ line ဖီခိၣ်စ့ၢ်ကီးန့ၣ်လီၤ. အဃိပစံးဘျုးဘၣ်ဒိၣ်မး. တချုးလၢပနၢ်ဟူဒံးပပုၢ်သ့ၣ်တဖၣ် အတၢ်အုၣ်သးတၢ်လဲၤခီဖျိလၢတၢ်သူၣ်ဝံၣ်သးဆၢဒံးဘၣ်ဒီး ပကနၣ်ဒံးတၢ်သးအံၤတဝီဖိ, အဆိကတၢၢ်ပကလဲၤဆိလၢပဒ့ခွါသီထူ ကသးဝံၣ်တၢ်မ့ၢ်ဝံၤ ကပိာ်ထွဲထီၣ်ခံ လၢပဒ့ခွါစီၤ, မ့ၢ်ဘျီန့ၣ် ကပိာ်ထွဲထီၣ်က့ၤခံလၢပဒ့ခွါ Cyrus န့ၣ်လီၤ. မ့ၢ်ဝံၤမး ပသးအံၤတဝီမ့ၢ်မး, တဝီပတၢ်အိၣ်လီၤတဝီလီၤန့ၣ်, ကန့ၣ်အပၢ်အိၣ်ဒံးအဝဲသ့ၣ်ပၢ်လီၤန့ၣ်စ့ၢ်ဒီး, အခဲပက့ၤဆိလၢပဒ့ခွါသီထူ အဝဲဒၣ်တၢ်သးအံၤလၢသးအံၤဝဲအံၤ မ့ၢ်အတၢ်လဲၤ touch, တဟါညါအံၤန့ၣ် ပတဲပှၤသးအံၤတၢ်သ့ကိးဂၤဒဲး ပှၤကလုာ်မုၣ်ကိးဂၤဒဲးလီၤ. ဘၣ်ဆၣ် တနံၤညါအံၤ တၢ်သးဝံၣ်န့ၣ် တၢ်လၤကပီၤန့ၣ် ဟဲလၢကစၢ်ယွၤလီၤ. မ့ၢ်ယွၤအတၢ်လီၤ. ကြၢးဒၣ်ဒီးကစၢ်ယွၤအဃိန့ၣ် တၢ်လၤကပီၤခဲလၢာ်န့ၣ် မ့ၢ်လၢကစၢ်ယွၤအဂီၢ်လီၤန့ၣ် တဟါညါအံၤပဒ့ခွါ အဝဲဒၣ်ပကွဲမုာ်အီၤ ဒီးကဝဲဒၣ် ကကတိၤဟ့ၣ်ဂံၢ်ဘါပှၤဒ်လဲၣ် အဆိကတၢၢ်တဝီမး အခဲဒ်အဝဲသ့ၣ်တမ့ၢ်ကကတိၤဒံးအထီထီဒံးဘၣ်, အခဲဒ်ဘၣ်ဃးဒီးတၢ်သူၣ်သးဆၢခဲကနံၣ်အဝဲသ့ၣ် ကတဲဝဲဒၣ်န့ၣ်လီၤ. အဃိန့ၣ် က့ၤဖံးတၢ်ဆၢကတီၢ်အဆိကတၢၢ်လၢပဒ့ခွါ သီထူ, မ့ၢ်ဒီးပဒ့ခွါစီၤကပိာ်ထီၣ်ခံ, မ့ၢ်ပဒ့ခွါ Cyrus ကတဲာ်ကတီၤသးစ့ၢ်ကီးန့ၣ်လီၤ. အဲၣ်ဒိးသးဝံၣ်စံးထီၣ်ပတြၢၤယွၤ တၢ်သးဝံၣ်အခိၣ် တၢဒ်န့ၣ် အခီၣ်ထံးဒ်န့ၣ်မ့ၢ်ဝဲဒၣ် ဖဲပလဲၤတပူၤလၢ်လၢ်န့ၣ်လီၤ. ဖဲပအိၣ်မူလၢဟီၣ်ခိၣ်အံၤ, ပဘၣ်ကွၢ်ဆၢၣ်မဲာ်တၢ်အါမံၤ, တဘျီဘျီလၢတၢ်မုာ်အလီၢ်, တဘျီဘျီလၢတၢ်ပီးတခီ ဘၣ်ဆၣ်ပသးဟးဂီၤအလီၢ်တအိၣ်ဝဲဘၣ်. ကစၢ်ယွၤလၢတၢ်ဒီးပှၤတီၢ်မူ ပှၤလၢအဂံၢ်ဘါစၢ်ဟဲန့ၣ်, ဟဲန့ၣ်ဒၣ်ဆူယ့ၣ်ၡူးအီၤထံ, နကဒိးန့ၢ်တၢ်ဂံၢ်တၢ်ဘါ ဂံၢ်ဘါခူသူၣ် ဟ့ၣ်လၢယွၤ, အဝဲအိၣ်ခိးကွၢ်လၢ်နၤ, ဒ်ကတူၢ်လိာ်က့ၤနၤလၢ ပၣ်တံာ်တာ်လၢအိၣ်ဒီးပှၤ, ဒီးလဲၤသကိးဃုဃုကိးဂၤ, ဖဲပလဲၤတပူၤလၢ်လၢ်, ကစၢ်ယွၤကလဲၤတၢ်ဒီးပှၤ, ဖဲပလီၢ်ခံအဝဲ ကဝံဆၢထၢၣ်က့ၤပှၤ ကဆှၢက့ၤပှၤဆူကျဲလၢ တၢ်ဘၣ်အသး, အဝဲကဒုးနဲၣ်က့ၤပှၤလၢ ကျဲဆူတၢ်မုာ်အထူအယိာ်. ပှၤလၢအဂံၢ်ဘါစၢ်ဟဲန့ၣ်, ဟဲန့ၣ်ဒၣ်ဆူယ့ၣ်ၡူးအီၤထံ, နကဒိးန့ၢ်တၢ်ဂံၢ်တၢ်ဘါ ဂံၢ်ဘါခူသူၣ် ဟဲလၢယွၤ, အဝဲအိၣ်ခိးကွၢ်လၢ်နၤ, ဒ်ကတူၢ်လိာ်က့ၤနၤလၢ ပၣ်တံာ်တာ်လၢအိၣ်ဒီးပှၤ, ဒီးလဲၤသကိးဃုဃုကိးဂၤ, ဖဲပလဲၤတပူၤလၢ်လၢ်, ကစၢ်ယွၤကလဲၤတၢ်ဒီးပှၤ, ဖဲပလီၢ်ခံအဝဲ ကဝံဆၢထၢၣ်က့ၤပှၤ ကဆှၢက့ၤပှၤဆူကျဲလၢ တၢ်ဘၣ်အသး, အဝဲကဒုးနဲၣ်က့ၤပှၤလၢ ကျဲဆူတၢ်မုာ်အထူအယိာ်. ဖဲပလဲၤတပူၤလၢ်လၢ်, ကစၢ်ယွၤကလဲၤတၢ်ဒီးပှၤ, ဖဲပလီၢ်ခံအဝဲ ကဝံဆၢထၢၣ်က့ၤပှၤ ကဆှၢက့ၤပှၤဆူကျဲလၢ တၢ်ဘၣ်အသး, အဝဲကဒုးနဲၣ်က့ၤပှၤလၢ ကျဲဆူတၢ်မုာ်အထူအယိာ်. အဝဲကဒုးနဲၣ်က့ၤပှၤလၢ ကျဲဆူတၢ်မုာ်အထူအယိာ်. ဟါလၢအဂီၢ်န့ၣ်လီၤ. ယအဲၣ်ဒိးသးဝံၣ်ထီၣ် တၢ်သးဝံၣ်ခိၣ်တီမ့ၢ်ဝဲလၢယူးယီၣ်န့ၣ်လီၤ. ပှၤကၢၣ်တၢ်သးဝံၣ်မ့ၢ်ဝဲယသကိးသရၣ်ဒိၣ်စိန့ၣ်လီၤ. ပဝဲ ပှၤကညီသ့ၣ်တဖၣ် hello ပနီၢ်တယၢ်န့ၣ် ပသ့ၣ်ပာ်ကဲဒီး ပယူးယီၣ်ထီဘိလီၤ. ဘၣ်ဆၣ်ဒီး တၢ်လၢအဒိၣ်ကတၢၢ်လၢပဘၣ်ယူးယီၣ်န့ၣ် မ့ၢ်ဒၣ်ကစၢ်ယွၤန့ၣ်လီၤ. တၢ်သးအံၤ အသီဖိတယုၢ် ဟါလီၤဒုတယုၢ်ဒံးဘၣ်, ယတသးအံၤဘူးနီတဘျီဒံးဘၣ်, အဝဲအံၤအဆိကတၢၢ်န့ၣ်လီၤ. ယူးယီၣ်, ယူးယီၣ်, ယွၤလၢအတ့လီၤပှၤ, စံးပၢၢ်, တြဲၤအီၤ, လၢအဘၣ်မူဒံးပှၤ, ယူးယီၣ်, ယူးယီၣ်, ယွၤလၢအတ့လီၤပှၤ, စံးပၢၢ်, တြဲၤအီၤ, လၢအဘၣ်မူဒံးပှၤ ယူးယီၣ်, ယွၤလၢအတ့လီၤပှၤ, စံးပၢၢ်, တြဲၤအီၤ, လၢအဘၣ်မူဒံးပှၤ, ယူးယီၣ်, ယူးယီၣ်, ယွၤလၢအတ့လီၤပှၤ, ပမၤဝဲတသ့ ယူးယီၣ်, ယူးယီၣ်, ယွၤလၢအတ့လီၤပှၤ, စံးပၢၢ်, တြဲၤအီၤ, လၢအဘၣ်မူဒံးပှၤ, ယူးယီၣ်, ယူးယီၣ်, ယွၤလၢအတ့လီၤပှၤ, စံးပၢၢ်, တြဲၤအီၤ, လၢအဘၣ်မူဒံးပှၤ ဖဲလၢပသးပမူဝဲတသ့, ယွၤမ့ၢ်ပှၤလၢအံးကွၢ်လီၤပှၤထီဘိ, တဘျီပခိၣ်ကလီၤတလံၤဆူတၢ်ဟးဂီၤ, ယွၤမ့ၢ်ဝဲပှၤလၢသးအိၣ်ပှၤ ဖဲလၢပသးပမၤဝဲတသ့, ပသးစီဆှံပၢဃာ်ပှၤဒီးပၢပှၤ, ယွၤတၢ်ဆိၣ်ဂ့ၤအလၤကပီၤအိၣ်ပှဲၤလၢပဂီၢ်, သ့ၣ်ညါလၢယွၤကတိၤပာ်ပဂီၢ်, ယူးယီၣ်, ယူးယီၣ်, ယွၤလၢအတ့လီၤပှၤ, စံးပၢၢ်, တြဲၤအီၤ, လၢအဘၣ်မူဒံးပှၤ, ယူးယီၣ်, ယူးယီၣ်, ယွၤလၢအတ့လီၤပှၤ, စံးပၢၢ်, တြဲၤအီၤ, လၢအဘၣ်မူဒံးပှၤ ဖဲလၢပသးပမူဝဲတသ့, ယွၤမ့ၢ်ပှၤလၢအံးကွၢ်လီၤပှၤထီဘိ, တဘျီပခိၣ်ကလီၤတလံၤဆူတၢ်ဟးဂီၤ, ယွၤမ့ၢ်ဝဲပှၤလၢသးအိၣ်ပှၤ, ဖဲလၢပသးပမၤဝဲတသ့, ပသးစီဆှံပၢဃာ်ပှၤဒီးပၢပှၤ, ယွၤတၢ်ဆိၣ်ဂ့ၤအလၤကပီၤအိၣ်ပှဲၤလၢပဂီၢ်, သ့ၣ်ညါလၢယွၤကတိၤပာ်ပဂီၢ်, ယူးယီၣ်, ယူးယီၣ်, ယွၤလၢအတ့လီၤပှၤ, စံးပၢၢ်, တြဲၤအီၤ, လၢအဘၣ်မူဒံးပှၤ, ယူးယီၣ်, ယူးယီၣ်, ယွၤလၢအတ့လီၤပှၤ, စံးပၢၢ်, တြဲအီၤ လၢအဘၣ်မူဒံးပှၤ, ယူးယီၣ် ယူးယီၣ် ယွၤလၢအတ့လီၤပှၤ, စံးပတြဲအီၤ လၢအဘၣ်မူဒံးပှၤ, ယူးယီၣ် ယူးယီၣ် ယွၤလၢအတ့လီၤပှၤ, စံးပတြဲအီၤ လၢအဘၣ်မူဒံးပှၤ. ယွၤတၢ်ဆိၣ်ဂ့ၤလၢပဒိးန့ၢ်မ့ၢ်ဒၣ်ထဲယွၤတၢ်ဆိၣ်ဂ့ၤ, တမ့ၢ်လၢပဂ့ၤပတီပလိၤအဃိ, ယွၤန့ၣ်ဂ့ၤဝဲဒီးဒိၣ်ဝဲ, ကိးဆၢကတီၢ်လၢပဂီၢ်, ပတြၢၤအမံၤသးဝံၣ်ယူးယီၣ်ပာ်ကဲအီၤ. ယွၤတၢ်ဆိၣ်ဂ့ၤလၢပဒိးန့ၢ်မ့ၢ်ဒၣ်ထဲယွၤတၢ်ဆိၣ်ဂ့ၤ, တမ့ၢ်လၢပဂ့ၤပတီပလိၤအဃိ, ယွၤန့ၣ်ဂ့ၤဝဲဒီးဒိၣ်ဝဲ, ကိးဆၢကတီၢ်လၢပဂီၢ်, ပတြၢၤအမံၤသးဝံၣ်ယူးယီၣ်ပာ်ကဲအီၤ, ပတြၢၤအမံၤသးဝံၣ်ယူးယီၣ်ပာ်ကဲအီၤ, ယူးယီၣ်. တၢ်ဘျုးဒိၣ်မးလီၤ. ဟါလၢအဂ့ၤကိးဂၤဒဲး, တၢ်သးဝံၣ်ခိၣ်သီန့ၣ် မ့ၢ်ဝဲဒၣ်မုၢ်ထဲလဲၣ်န့ၣ်လီၤ. ဒီးပသ့ၣ်ညါလၢ ပတၢ်ကဘၣ်ကိးဒံနီၢ်ဂၤဒဲး အဃိသတးဒီးပဟ့ၣ်စ့ၢ်ကီးတၢ်သဘျ့ လၢပကအိၣ်ဒီးပလီၢ် ဒီးပကသးဝံၣ်စံးထီၣ်ပတြၢၤသကိးကစၢ်ယွၤကိးဒံနီၢ်ဂၤဒဲး, ဒီးပှၤလၢကွဲးထုးထီၣ်တၢ်သးဝံၣ်တယုၢ်အံၤန့ၣ် မ့ၢ်ဝဲဒၣ်ပသရၣ်အ့ဖြ့ၣ်မူန့ၣ်လီၤ. ဖဲမုၢ်ဟါလီၤလၢဖိစ့ကပီၤလီၤလၢမူခိၣ် မုၢ်ထဲလဲၣ် လၢမူကပိာ်ပှဲၤဒီးဆၣ်တဖၣ် ထံမူကျိဖိဟဲယွၤလီၤဝဲလၢကစၢၢ်ဒီခိၣ် မုၢ်ထဲလဲၣ် သ့ၣ်မုၢ်ဝါဘိဖီဖိနံၣ်ကမှံ ဖဲမုၢ်ဟါလီၤလၢဖိစ့ကပီၤလီၤလၢမူခိၣ် မုၢ်ထဲလဲၣ် လၢမူကပိာ်ပှဲၤဒီးဆၣ်တဖၣ် ထံမူကျိဖိဟဲယွၤလီၤဝဲလၢကစၢၢ်ဒီခိၣ် မုၢ်ထဲလဲၣ် သ့ၣ်မုၢ်ဝါဘိဖီဖိနံၣ်ကမှံ မုၢ်ထဲလဲၣ် ယွၤအတၢ်အဲၣ် ဒိၣ်ထဲလဲၣ် ယွၤအတၢ်တိာ် ဂ့ၤလၢပစံးပတြၢၤမၤလၤကပီၤအမံၤ လၢပသးအတၢ်မ့ၢ်တၢ်တီ မုၢ်ထဲလဲၣ် ယွၤအတၢ်အဲၣ် ဒိၣ်ထဲလဲၣ် ယွၤအတၢ်တိာ် ဂ့ၤလၢပစံးပတြၢၤမၤလၤကပီၤအမံၤ လၢပသးဒီဖျၢၣ်ပတြၢၤအမံၤ. ဖဲမုၢ်ဟါလီၤလါဖိစ့ကပီၤလီၤလၢမူခိၣ်, မုၢ်ထဲလဲၣ် လၢမူကပိာ်ပှဲၤဒီးဆးတဖၣ် ထံမူကျိဖိဟဲယွၤလီၤဝဲလၢကစၢၢ်ဒီခိၣ်, မုၢ်ထဲလဲၣ် သ့ၣ်မုၢ်ဝါဘိဖီဖိန့ၣ်ကမှံ, မုၢ်ထဲလဲၣ် ယွၤအတၢ်အဲၣ် ဒိၣ်ထဲလဲၣ် ယွၤအတၢ်တိာ် ဂ့ၤလၢပသွံၣ်ပတြၢၤမၤလၤကပီၤအမံၤ လၢပသးအတၢ်မ့ၢ်တၢ်တီ, မုၢ်ထဲလဲၣ် ယွၤအတၢ်အဲၣ် ဒိၣ်ထဲလဲၣ် ယွၤအတၢ်တိာ် ဂ့ၤလၢပသွံၣ်ပတြၢၤမၤလၤကပီၤအမံၤ လၢပသးဒီဖျၢၣ်ပတြၢၤအမံၤ. မုၢ်ထဲလဲၣ် ယွၤအတၢ်အဲၣ် ဒိၣ်ထဲလဲၣ် ယွၤအတၢ်တိာ် ဂ့ၤလၢပသွံၣ်ပတြၢၤမၤလၤကပီၤအမံၤ လၢပသးအတၢ်မ့ၢ်တၢ်တီ, မုၢ်ထဲလဲၣ် ယွၤအတၢ်အဲၣ် ဒိၣ်ထဲလဲၣ် ယွၤအတၢ်တိာ် ဂ့ၤလၢပသွံၣ်ပတြၢၤမၤလၤကပီၤအမံၤ လၢပသးဒီဖျၢၣ်ပတြၢၤအမံၤ လၢပသးဒီဖျၢၣ်ပတြၢၤအမံၤ. တၢ်ဘျုး. ပစံးဘျုးကစၢ်ယွၤဒိၣ်မးန့ၣ်လီၤ. ပကမျၢၢ်အိၣ်ခံဖုကွၢ်, လၢဖုတဖုဂီၤဆံးမံပ့ၤလၢ online ဒီးကထြၣ်, အဃိန့ၣ် ပဘၣ် adjust က့ၤစဲး, ယသ့ၣ်နီၣ်က့ၤဖဲလဲၣ်သးယၤလၢ Dallas လၢအမဲရကၤ, ပသးယၤပနၢ်ဟူဒၣ် ပကလုၢ်ယုာ်လီၤ, နာ်က့က့ၤကနၣ်လၢတၢ်ချၢကမုာ်အဃိသတးန့ၣ် ဘၣ်သ့ၣ်သ့ၣ်, တဘျီဘျီ မ့ၢ်တသီၣ်လံဖးဒိၣ်ဖးဒိၣ်ဘၣ်ဆၣ် ပှၤနၢ်ဟူမီၤခဲလၢာ်ဧၢ, ဒီးကမျၢၢ်လၢ line ဖီခိၣ်သ့ၣ်တဖၣ်စ့ၢ်ကီး ကနၢ်ဟူဘၣ်ရှဲရှဲဂီၢ် ပက့ၤ adjust က့ၤဝဲဒၣ်တၢ်ဒ့ဖိတစဲးန့ၣ်လီၤ. ပကနၣ် ဖုဘၣ်တၢ်သးဝံၣ်ခဲအံၤလၢပပုၢ်ဒ့မုၣ် လၢမ့ၢ်ဒၣ် ပပုၢ်ဒ့မုၣ်ဘျုးဝါဖီ, အဝဲစ့ၢ်ကီးမ့ၢ်ဒၣ်ဖိသးစၢ်တဂၤလၢ သးဝံၣ်တၢ်မုာ်ဒိၣ်မးန့ၣ်လီၤ. ဒီးမ့ၢ်ဝံၤဒီးပုၢ်ဒ့မုၣ် အဲၣ်စၢ်ဘျုးမူ အဝဲဒၣ် ကသးဝံၣ်စံးထီၣ်ပတြၢၤကစၢ်ယွၤန့ၣ်လီၤ. အဲၣ်စၢ်ဘျုးမူမ့ၢ်ဝံၤဒီး ပကနၢ်ဟူဘၣ်တၢ်ထုကဖၣ်တယုၢ်, တၢ်ထုကဖၣ်တယုၢ်လၢကဘၣ်တၢ်ဘါထုကဖၣ်န့ၣ် ပှၤလၢပုၢ်ဒ့မုၣ် အဲၣ်အုၣ်အုစ့, ယက့ၤဆိကမိၣ်က့ၤ အဲၣ်အုၣ်အုစ့ ဆိုတော့ အိၣ် သီချင်းတညီညီ န့ၣ် အမံၤန့ၣ်အိၣ်ဒ်န့ၣ်နီၤ. အဲၣ်အုၣ်အု, အဲၣ်အုၣ်အု ဆိုတော့ အုၣ်အု ဆိုတော့ ညီ, ဆိုတော့ မ့ၢ်မး ညီညီ ဆို တမ့ၢ်, အဲၣ်အုၣ် ဆို သီချင်းတညီညီ ပေါ့နော်. အဝဲဒၣ်ကဘါထုကဖၣ်န့ၣ် ပှၤလၢကလီတလီ အတၢ်သးဝံၣ်ဒ်မ့ၢ်ဒၣ်တၢ်ထုကဖၣ်ဒီတယုၢ်န့ၣ်လီၤ. အဃိန့ၣ် ခဲအံၤပကနၢ်ဟူဘၣ်တၢ်သးဝံၣ်လၢပုၢ်ဒ့မုၣ်ဘျါဖီ, ဖဲန့ၣ်န့ၣ် အဝဲသ့ၣ်သၢဂၤမ့ၢ်ဝံၤဘျီန့ၣ် ပပုၢ်ဒ့ခွါသ့ၣ်တဖၣ် အဝဲသ့ၣ်တဖၣ် ဘၣ်ဃးဒီး ကစၢ်ယွၤဆှၢဝဲသ့ၣ်, ကစၢ်ယွၤအိၣ်ပိာ်ဝဲသ့ၣ်, ဒီးတၢ်ကီတၢ်ခဲလၢအဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီး ကဟ့ၣ်တၢ်လၢအဝဲသ့ၣ်တဖၣ် ဟံးန့ၢ်တၢ်ဂံၢ်တၢ်ဘါဒီး တၢ်လၢအဝဲသ့ၣ် တၢ်အုၣ်သးသ့ၣ်တဖၣ် ပကနၢ်ဟူဘၣ်ခီဖျိတၢ်စံးကတိၤဃုာ်ဒီး ပိာ်ထွဲက့ၤတၢ်သးအဝဲသ့ၣ်ဖံးလီၤက့ၤအီၤ တၢ်ဆၢကတီၢ်လၢာ်လၢာ်ဆ့ဆ့ဖဲ ဒီပုၢ်ဝဲၢ်သၢဂၤအံၤသးအံၤတၢ်ဝံၤန့ၣ်လီၤ. အဆိကတၢၢ်ဒုးကမ့ၢ်ဒၣ်ပဒုးမုၢ်ဘျုးဘါဖီန့ၣ်လီၤ. ပကဒဲစု ကဟ့ၣ်ဘါမၤလၤကပီၤသကိးကစၢ်ယွၤ ကစၢ်ဧၢ ပျၢ်ယတၢ်ကမၣ်, ဒိကနၣ်ယတၢ်ထုကဖၣ်, တီလီၤယဲလၢနမဲာ်ညါ, ဝံသးစူၤတူၢ်လိာ်က့ၤယၤ, အဆူအဘျီလီၤထွံလၢ တၢ်န့ၣ်ဘၣ်ယိၣ်ပူၤ, အဘျီမၤကမၣ်ယဲနၤ, ယမ့ၢ်ပှၤဂံၢ်စၢ်ဘါစၢ် လၢနခီၣ်ထံးနမဲာ်ညါ, နမ့ၢ်ပှၤလၢအအဲၣ်ယၤ, ဒုးဆူၣ်ထီၣ်က့ၤယဂံၢ်ဘါ, စၢ်ဧၢ နတၢ်အဲၣ်ယၤ, ထိၣ်သတြီၤတၢ်ဂၤတသ့, တၢ်အဲၣ်လၢကတၢၢ်တသ့, စၢ်ယလီၤယဲနၤ, သူၣ်ယၤ, ဆှၢယၤ, ကမၤယဲဒၣ်, ခဲအံၤဒ်ဖိသဒါ, လၢတၢ်ပီယၤ, ဟဲက့ၤယဲဒၣ်, မၤကဆှီက့ၤယၤ, ဒ်ကမ့ၢ်ပှၤလၢကဲဘျုးတဂၤ, လၢနတၢ်ဖံးနတၢ်မၤ. ယမ့ၢ်ပှၤဂံၢ်စၢ်ဘါစၢ်, လၢနခီၣ်ထံးနမဲာ်ညါ, နမ့ၢ်ပှၤလၢအအဲၣ်ယၤ, ဒုးဆူၣ်ထီၣ်က့ၤယဂံၢ်ဘါ, အဆူနတၢ်အဲၣ်ယၤ, ထိၣ်သတြီၤတၢ်ဂၤတသ့, တၢ်အဲၣ်လၢကတၢၢ်တသ့, စၢ်ယလီၤယဲနၤ, သူၣ်ယၤ, ဆှၢယၤ, ကမၤယဲဒၣ်, ခဲအံၤဒ်ဖိသဒါ, လၢတၢ်ပီယၤ, ဟဲက့ၤယဲဒၣ်, က့ၤယၤ, နကမ့ၢ်ပှၤလၢကဲဘျုးတဂၤ, လၢနတၢ်ဖံးနတၢ်မၤ ကစၢ်ယွၤအလီၢ်ယဲနၤ, သူၣ်ယၤ, ဆှၢယၤ, ကမၤယဲဒၣ်, ခဲအံၤဒံးဖိသဒၣ်, လၢတၢ်ပီယၤ, ဟဲက့ၤယဲဒၣ် မၤကဆှီက့ၤယၤ, နကမ့ၢ်ပှၤလၢကဲဘျုးတဂၤ, လၢနတၢ်ဖံးနတၢ်မၤ, လၢနတၢ်ဖံးနတၢ်မၤ, လၢနတၢ်ဖံးနတၢ်မၤ. မုၢ်နံၤမုၢ်သီလၢဘူးတ့ၢ်ဝဲ ယတၢ်လဲၤကျဲ အိၣ်ဘှံးဝဲထဲတၢ်ကီတၢ်ခဲ တၢ်ဆီသန့ မုၢ်နံၤမုၢ်နၤသီတဖၣ် မၤသဘှ့ယသး ဘၣ်ကွၢ်ဆၢၣ်မဲာ်ယဲ ပှဲၤဒီးမဲာ်ထံ တၢ်ပျံၤတၢ်ဖုးမုၢ်နၤတၢ်ခံး အိၣ်ဝးတရံး ထဲတဂၤသးလီသဘှံး ကိးမုၢ်နံၤ တၢ်သးခုလၢယဂီၢ်တအိၣ် တၢ်မုၢ်လၢ်လၢကွံာ်ဝဲ တၢ်ကိၢ်တၢ်ဂီၤအါ မၤဖှီၣ်ယသး မုၢ်ဆါတၢ်ကပီၤလဲၤပူၤကွံာ်ယၤ မုၢ်နၤတၢ်ခံးအိၣ်ဝးတရံးယၤ ဟီၣ်ခိၣ်မံဒီးတၢ်သးဖှီၣ် အိၣ်ဒံးပှဲၤဝဲဒီးမဲာ်ထံ ပှၤလၢကဟ့ၣ်ယၤဂံၢ်ဘါ လၢဟီၣ်ခိၣ်အံၤထဲနၤတဂၤ ယဃ့ကညးနတၢ်အဲၣ်ကစၢ် တူၢ်လိာ်သးကညီၤဘၣ်န့ၢ်ယၤ ဒီးဟ့ၣ်လီၤက့ၤယၤတၢ်သးခု တၢ်ပျံၤတၢ်ဖုးမုၢ်နၤတၢ်ခံး အိၣ်ဝးတရံး ထဲတဂၤသးလီသဘှံး ကိးမုၢ်နံၤ တၢ်သးခုလၢယဂီၢ်တအိၣ် တၢ်မုၢ်လၢ်လၢကွံာ်ဝဲ တၢ်ကိၢ်တၢ်ဂီၤအါ မၤဖှီၣ်ယသး မုၢ်ဆါတၢ်ကပီၤလဲၤပူၤကွံာ်ယၤ မုၢ်နၤတၢ်ခံးအိၣ်ဝးတရံးယၤ စၢ်, တူၢ်လိာ်သးကညီၤဘၣ်န့ၢ်ယၤ, ဒီးဟ့ၣ်လီၤက့ၤယၤတၢ်သးခု ပစၢ်တၢ်ကပီၤလၢပူၤကွံာ်ယၤ, မနုၤတၢ်ခံအိၣ်ဝဲတရံးယၤ, ဟီၣ်ခိၣ်မ့ၢ်ဒီးတၢ်သးဖီ, အိၣ်ဒံးပှဲၤဝဲဒီးမဲာ်ထံ, ပှၤလၢကဟ့ၣ်ယၤဂံၢ်ဘါ, လၢဟီၣ်ခိၣ်အံၤထဲနၤတဂၤ, ယဃ့ကညးနၤတၢ်အဲၣ်ကစၢ်, တူၢ်လိာ်သးကညီၤဘၣ်န့ၢ်ယၤ, ဒီးဟ့ၣ်လီၤက့ၤယၤတၢ်သးခု, တူၢ်လိာ်သးကညီၤဘၣ်န့ၢ်ယၤ, ဒီးဟ့ၣ်လီၤက့ၤယၤတၢ်သးခု. တၢ်ဘျုး. We pray for blessings. We pray for peace. Comfort for family, protection while we sleep. We pray for healing, for prosperity. We pray for your mighty hand to ease our suffering. And all the while you hear spoken need, yet love is way too much to give us lesser things. 'Cause what if your blessings come through raindrops? What if your healing comes through tears? What if a thousand sleepless nights are what it takes to know you're near? What if trials of this life are your mercies in disguise? We pray for wisdom, your voice to hear. And we cry in anger when we cannot feel you near. We doubt your goodness, we doubt your love, as if every promise from your word is not enough. And all the while you hear days we plead, along will we have faith to believe. 'Cause what if your blessings come through raindrops? What if your healing comes through tears? What if a thousand sleepless nights are what it takes to know you're near? And what if trials of this life are your mercies in disguise? When friends betray us, when darkness seems to win, we know pain reminds these hearts that this is not, this is not our home. It's not our home. if your blessings come through raindrops? What if your healing comes through tears? What if a thousand sleepless nights are what it takes to know you're near? What if my greatest disappointments or the aching of this life is the revealing of the greater thirst this world can satisfy? And what if trials of this life, the rain, the storms, the hardest nights, are your mercies in disguise? တနံၤညါအံၤပတဲဃာ်ဝဲဒၣ် ပှၤဖီမ့ၤလၢမံၤဘူၣ်ကၠၣ်သ့ၣ်တဖၣ် ဖီဆူဃာ်မ့ၤလၢဂီၤခီလီၤ. တနံၤညါအံၤ ပကကနၣ်သကိးတၢ်သးဝံၣ်ဒီးတၢ်အုၣ်သးအဃိသတးန့ၣ် တၢ်ဘါယွၤမံၤမၤပကိးသကိးမ့ၢ်လီၤ. အဃိန့ၣ် တနံၤညါအံၤခဲအံၤ တၢ်ဆၢကတီၢ်တုၤဝဲဒၣ်လၢ ပပုၢ်ဒ့ခွါခံဂၤ လၢအဝဲသ့ၣ်ဟဲဝဲဒၣ် ဒ်မ့ၢ်သူၣ်စၢ်သးဘီၣ်သ့ၣ်တဖၣ်အသိး အဝဲသ့ၣ်တဖၣ်တၢ်လၢကစၢ်ယွၤမၤတၢ်လၢအဝဲသ့ၣ်အဂီၢ် ဒီးပဝဲသ့ၣ်တဖၣ် က့ၤဖံးတၢ်ဆၢကတီၢ်လၢအဝဲသ့ၣ်ခံဂၤအကျါ မ့ၢ်ပတၢ်ကဲထီၣ်လၢအဆိလဲၣ်တဲတဘၣ်ဘၣ်. အဝဲသ့ၣ်တဖၣ်ကသးဝံၣ်စံးထီၣ်ပတြၢၤကစၢ်ယွၤ, ဒီးတၢ်လၢကစၢ်ယွၤမၤဂ့ၤဝဲသ့ၣ်တဖၣ်အကပာ်ဖျါဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် ဖံးတၢ်ဆၢကတီၢ် ပတၢ်ကဲထီၣ်လၢအဆိလဲၣ်, ပဒ့ခွါသီထူကဲထီၣ်လၢအဆိန့ၣ်လီၤ. အဃိဖံးတၢ်ဆၢကတီၢ်လၢအီၤန့ၣ်လီၤ. ယတၢ်အိၣ်မူပူၤ ပဆံးစဲးကစီဒီန့ၣ် တုၤလၢပဝဲပပုၢ်ဒ့ခွါသီထူဘျီ ပဘီၣ်လိတကျါကတြၢ်စီန့ၣ် လီၤဝဲအိၣ်လၢတၢ်ချၢဒီး တီၢ်ကတြဲၤလဲၤလံသရၣ်ဧၢ, အဃိမုၢ်ကပဘၣ်က့ၤ ပတဲက့ၤသးစၢ်လၢအခၢၣ်သးဘျီ သုစတၢ်မံဒိၣ်န့ၣ် က့ၤသးစၢ်ဃီဒ်အရေးကြီးလၢသုကစံးထီၣ်ပတြၢၤကစၢ်ယွၤ, အဃိန့ၣ် ပဟ့ၣ်တၢ်ဆၢကတီၢ်လၢအဝဲ အဝဲဒၣ်ကစံးထီၣ်ပတြၢၤကစၢ်ယွၤမ့ၢ်ဂ့ၤ, ဒီးအဝဲဒၣ်ကတဲကစၢ်ယွၤမၤတၢ်အဒိၣ်ထီလၢအဝဲသ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးပသးခုဒိၣ်မး အဝဲမုၢ်သၢနံၤကဘၣ်လဲၤလၢစ့ၣ်ကပူၤလီၤ, လၢတၢ်ဖံးတၢ်မၤန့ၣ်လီၤ. ဘၣ်ဆၣ်အဲၣ်ဘၣ်ပှဲၤဒီးဟဲအဃိန့ၣ် ပသးခုဒိၣ်မး, ဟဲဒီးမး ဟဲဘၣ်ဒီးယၤကါ ယၤခိၣ်လီၤ. အဃိန့ၣ် လၢတၢ်တူၢ်လိာ်အီၤဒီးလၢတၢ်ဒိသူၣ်ဒိသး ပကဒဲပကစ့ဟ့ၣ်ဂံၢ်ဘါသကိးယၤပၢ် Hello, ဟါလၢဂ့ၤကိးဂၤဒဲးနီၤ. အဆိစံးဘျုးဘၣ်ကစၢ်ယွၤဘျုးဖးဒိၣ်မး, တၢ်အုၣ်သးပူၤ တၢ်အုၣ်သးဒ်န့ၣ်န့ၣ် ယတမၤဘူးနီတဘျီဘၣ်နီၤ. အဝဲလၢယတၢ်အိၣ်မူပူၤဒ်န့ၣ်န့ၣ် အခီၣ်ထံးတဘျီလီၤမးနီၤ. ယအဲၣ်ဒိးအုၣ်သးတစဲးဘၣ်နီၤ. လၢယတၢ်အိၣ်မူပူၤဒ်န့ၣ်န့ၣ် ကစၢ်ယွၤမၤတၢ်လီၤလးလၢယဂီၢ်ဒ်န့ၣ်န့ၣ် အိၣ်အါကံလီၤမးနီၤ. လၢယတဆိကမိၣ်ပူၤဘၣ်, လၢယအိၣ်တသီဒီး သရၣ်နံၣ်ကညီအဆဲးဖိလၢယအိၣ်ဘၣ်နီၤ, အတဲဝဲလၢ တနွံညါန့ၣ်န့ၣ် နကဘၣ်လဲၤဟ့ၣ်ဂံၢ်ဘါ, ဘၣ်လဲၤအုၣ်နသးလၢ စီၤထံသီ တၢ်အိၣ်ဖှိၣ်ဘၣ်နီၤ. တဘျီဖဲန့ၣ်ခါဒ်န့ၣ်န့ၣ် ယတဆိကမိၣ်တၢ်မနုၤမးဒံးဘၣ်, အတဲမ့ၢ်ဘၣ်လဲၤဒီး ပကလဲၤသဘၣ်နီၤ. လၢခံအအိၣ်ယဆိကမိၣ်လီၤယသး, တၢ်တခါအံၤဒုး ယတမၤဘူးနီတဘျီဘၣ်နီၤ. အဃိန့ၣ်န့ၣ် တဘျီယသးအကနိးန့ၣ်ဒိၣ်လီၤ, တဘျီယက့ၤဆဲးအံၤဖိလၢသရၣ်အီၤ, ယတဲသရၣ်ဧၢ, တၢ်တခါအံၤဒုး ယတမၤဘူးနီတဘျီဘၣ်မးနီၤ. အဃိန့ၣ်န့ၣ် ဘၣ်ယမၤကကဲလီၤဧါ, သရၣ်ယဆိကမိၣ်ဒီးပှၤသးဝံၣ်တၢ်ဒုးအိၣ်အါကံဒီဒူၣ်လီၤမးနီၤ. သနာ်က့န့ၣ်န့ၣ် အဝဲတဲယၤလၢ တၢ်လၢ နသးမ့ၢ်ကနိး နသးမ့ၢ်ဟူးဝးမး ပိာ်ပြီးတော့ လၢနဂီၢ်န့ၣ်န့ၣ် ကပိာ်ထံယၤအီၤနီၤ. အဃိန့ၣ်န့ၣ် အဝဲမ့ၢ်ဒ်န့ၣ်ဒီး ယအၢၣ်လီၤန့ၣ်နီၤ. အဃိန့ၣ်န့ၣ် လၢယတၢ်အိၣ်မူပူၤဒ်န့ၣ်န့ၣ် ယစးထီၣ်သးဝံၣ်တၢ်ဒ်န့ၣ်န့ၣ် လၢ 2015 ဝဲနီၤ. ဖဲန့ၣ်ခါဒ်န့ၣ်န့ၣ် အိၣ်ဒၣ်ယစးထီၣ်သးဝံၣ်တၢ်တီတီလီၤ. ကစၢ်ယွၤအဘျုးအဖှိၣ်အဃိန့ၣ်လီၤ, ပလဲၤဘၣ်သးဝံၣ်ဘၣ်တၢ်လီၢ်အိၣ်အါကံလီၤဝဲနီၤ. သနာ်က့န့ၣ်န့ၣ် လၢတၢ်တဆိကမိၣ်အပူၤဖဲ 2019 န့ၣ်န့ၣ် မၤလၢတၢ်ဆါတခါတဘျီ ပှၤကညီရၢအကဲလီၤ အကဘၣ်မၤတၢ်မနုၤလဲၣ် မၤတသ့နီတမံၤဘၣ်လၢၤ. အဃိန့ၣ်န့ၣ် ဖဲတၢ်ဆါကဲလီၤတဘျီ ပတလဲၤဘၣ်တၢ်နီတမံၤအိၣ်ဒၣ်လၢဟံၣ်လီၤ. သနာ်က့န့ၣ်န့ၣ် ယဃ့ဘါထုကဖၣ်မးနီၤ, ယဃ့ဘါထုကဖၣ်လၢ တၢ်ကစၢ်ယွၤကကတဲာ်ကတီၤတၢ်လၢယဂီၢ်, လၢယဂီၢ်န့ၣ်န့ၣ် တၢ်မၤ လၢယတၢ်အိၣ်မူပူၤခါဆူညါအဂီၢ်မ့ၢ်နီၤ, အဃိန့ၣ်န့ၣ် ယဃ့ဘါထုကဖၣ်, ယဃ့ဘါထုကဖၣ်ဒီး ယနာ်သပှၢ်လီၤမ့ၢ်နီၤ, အထီဘိန့ၣ်န့ၣ် ယမ့ၢ်ဃ့ဘါထုကဖၣ်ဒီးကစၢ်ယွၤ ကတဲာ်ကတီၤတၢ်လၢယဂီၢ်အဃိန့ၣ်န့ၣ်, ယဃ့ဘါထုကဖၣ်ဒီး လၢခံန့ၣ်န့ၣ် ယဃ့ဘါထုကဖၣ်ဒီး ယသးပၢၢ်လီၤလၢ ယကက့ၤလီၤလၢသဝီမ့ၢ်နီၤ, ကစၢ်ယွၤကတဲာ်ကတီၤတၢ်လၢယဂီၢ်လီၤ. ယက့ၤလီၤလၢသဝီဒီး တၢ်အံၤတဆိကမိၣ်နီတဘျီဘၣ်မ့ၢ်နီၤ, လၢယတၢ်အိၣ်မူပူၤန့ၣ်န့ၣ် ယကကဲလီၤပှၤက့ၤဘုၣ်ထီၣ်ဖိတဂၤမ့ၢ်နီၤ, ဖဲ COVID စးကဲလီၤတဘျီ ယကက့ၤဘုၣ်ထီၣ်မ့ၢ်နီၤ, သနာ်က့န့ၣ်န့ၣ် ယတဆိကမိၣ်ပျံၤတၢ်နီတမံၤဘၣ်. တၢ်လၢပှၤဘုၣ်ထီၣ်တခါအံၤဒ်န့ၣ်န့ၣ် တၢ်ဆူးတၢ်ဆါမ့ၢ်နုာ်လီၤဒ်န့ၣ်န့ၣ် လီၤပျံၤဒိၣ်မးလီၤမ့ၢ်နီၤ, ဒီးနကမၤလီၤတခါတဘျီတဘျီလဲၣ်လဲၣ် အတညီဘၣ်မ့ၢ်နီၤ, ဒ်သိးနဘၣ်ဘှီလီၤတၢ်လီၢ်သ့ၣ်တဖၣ်လၢအလၢာ်အီၤလီၤ. သနာ်က့န့ၣ်န့ၣ် ယတဆိကမိၣ် တွေးကို ယတဆိကမိၣ် ယတတွေးကိုတွေးအီၤတၢ်မးမ့ၢ်နီၤ, သနာ်က့န့ၣ်န့ၣ် ယဃ့ဘါထုကဖၣ်ဒီး ယမၤတဆီတဆီ ယဃ့ဘါထုကဖၣ်, ပဃ့ဘါထုကဖၣ်ဒီး ပမၤဒီး လဲၤသးဘၣ်ဘျီးဘၣ်ဒါမ့ၢ်နီၤ, သနာ်က့န့ၣ်န့ၣ် လၢခံအိၣ်အတယံာ်ဖိန့ၣ်န့ၣ် တၢ်ဆူးတၢ်ဆါအလီၢ်မ့ၢ်နီၤ, တၢ်ဆူးတၢ်ဆါအလီၢ်သနာ်က့န့ၣ်န့ၣ် လၢတၢ်လီၢ်အဂၤဒ်န့ၣ်န့ၣ် ပှၤတဲတၢ်အမျိုးမျိုးလီၤမ့ၢ်နီၤ, ခဲနၢတၢ်ဆူးတၢ်ဆါလီၤတဘျီ ပှၤဘုၣ်ထီၣ်ဒ်န့ၣ်န့ၣ် မ့ၢ်ဘၣ်အံၤဒီးထီၣ်ဆါလီၤတဘျီန့ၣ်န့ၣ် သံဒီဒူၣ်လီၤ. သနာ်က့န့ၣ်န့ၣ် ယၤလၢ ပဃ့ဘါထုကဖၣ်ဒီးပမၤန့ၣ် တဘျီ ဃ့ဘါထုကဖၣ်မၤ လဲၤသးဘၣ်ဘျီးဘၣ်ဒါကိးဘျီလီၤမ့ၢ်နီၤ, သနာ်က့န့ၣ်န့ၣ် ဖဲန့ၣ်ခါန့ၣ်န့ၣ် ယတွဲမၤလၢ ယက့ၤမၤလၢယပၢ်အီၤနီၤ, လၢသနာ်က့န့ၣ်န့ၣ် ဖဲအတနံၤညါမး ယတဲလၢ ယဘုၣ်ထီၣ် ယတဲလၢအဆင်ပြေအီၤ ဒ်န့ၣ်စ့ၢ်မ့ၢ်ဒီး တဘျီန့ၣ်န့ၣ် လၢတၢ်တဆိကမိၣ်အပူၤန့ၣ်မ့ၢ်နီၤ, ဖဲတနံၤညါအံၤ 2023 အခီၣ် လါအခီၣ်ထံး တလါန့ၣ်န့ၣ် လၢတၢ်တဆိကမိၣ်အပူၤန့ၣ်န့ၣ် ထီၣ်ဆါလီၤမ့ၢ်နီၤ, သနာ်က့န့ၣ်န့ၣ် လၢယဆီၣ်ဝူၤထီၣ်ဒ်န့ၣ်န့ၣ် ထီၣ်ဖိဒ်န့ၣ်န့ၣ် ထီၣ်လၢအဖှံလီၤဒီးလၢအသံ ထဲထီၣ်ဖိန့ၣ်န့ၣ် အိၣ်ဒု 20 ဘျဲၣ်မ့ၢ်နီၤ, ဒီးထီၣ်မိၢ်ပှၢ်လၢအသံဒီဒူၣ်, သနာ်က့န့ၣ်န့ၣ် ဖဲန့ၣ်ခါဒ်န့ၣ်န့ၣ် ပသးဒ်န့ၣ်န့ၣ် မၤတၢ်တမျိုး ပသးတမုာ်မ့ၢ်နီၤ, သနာ်က့န့ၣ်န့ၣ် ယနာ်သပှၢ်လၢကစၢ်ယွၤကက့ၤမၤတၢ်လၢယဂီၢ်, လၢယဂီၢ်န့ၣ်န့ၣ် တၢ်လီၤလးအဃိန့ၣ်န့ၣ် ယဃ့ဘါထုကဖၣ်ဒီး ယဆဲးမၤ တဘျီန့ၣ် ယနာ်သပှၢ်လၢကစၢ်ယွၤကအိၣ်ဒီးယၤအဃိန့ၣ်န့ၣ် ယဃ့စးလီၤလၢအစးတဘျီလီၤ. ဖဲန့ၣ်ခါဒ်န့ၣ်န့ၣ် ထီၣ်သံခဲလၢာ်ခဲဆ့ဒီး ပှၤကညီလၢ ပတမၤဘူးတၢ်နီတဘျီဒီး ပသးဒ်န့ၣ်န့ၣ် အမၤသးတမျိုးမ့ၢ်နီၤ. ဒီးလၢခံဒီး အဆင်ပြေခဲလၢာ်ခဲဆ့လီၤမ့ၢ်နီၤ, ကစၢ်ယွၤကတဲာ်ကတီၤတၢ်လၢယဂီၢ်ဒီး အဃိန့ၣ်န့ၣ် သးခုစံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. လၢခံ ဒီးခဲအံၤန့ၣ်န့ၣ် ယဘုၣ်ထီၣ်ယံာ်တဘျီ ယဆိကမိၣ်လၢ ယဘုၣ် အလၢဘုၣ်လံမ့ၢ်နီၤ, အဃိန့ၣ်န့ၣ် ယပာ်လီၤယသးလၢ ယကဟးလီၤမၤတၢ်လၢတၢ်ချၢအဂ့ၢ်မ့ၢ်နီၤ, တဘျီယဟဲထီၣ်လၢဝ့ၢ်တကူၣ်, ယဟဲထီၣ်လၢဝ့ၢ်တကူၣ်တဘျီ ယတဆိကမိၣ်နီတဘျီဘၣ် လၢ ယနီၢ်ကစၢ်လၢယတပာ်လီၤယသးလၢ ယကသးဝံၣ်တၢ်နီတဘျီလၢၤဘၣ်မ့ၢ်နီၤ, သနာ်က့န့ၣ်န့ၣ် ယဟဲထီၣ်လၢဝ့ၢ်တကူၣ်ဒီး ယတဲလၢယကဟဲမၤလိယသး ဒ်သိးပကဟးမၤတၢ်အဂီၢ်ဒ်စ့ၢ်မ့ၢ်ဒီးမ့ၢ်, သနာ်က့န့ၣ်န့ၣ် လၢတၢ်တဆိကမိၣ်ပူၤန့ၣ်န့ၣ် ယသကိးတဂၤဟဲကိးယၤ phone မ့ၢ်နီၤ, နကသးဝံၣ်တၢ်မ့ၢ်နီၤ, အဝဲဟဲကိးယၤတဘျီန့ၣ်န့ၣ် ယတဆိကမိၣ်နီတဘျီဘၣ်. ယနီၢ်ကစၢ်ဒၣ်ယဲလၢ ယတဆိကမိၣ်လၢယကသးဝံၣ်တၢ်လၢတၢ်လီၢ်, တမ့ၢ်လၢတၢ်တဂ့ၤတဘၣ်အလီၢ်မ့ၢ်နီၤ, မ့ၢ်ဝဲဒၣ်လၢ တၢ်အီသံးအီ ပှၤအီမူ ပှၤအသးမ့ၢ်နီၤ, အဃိန့ၣ်န့ၣ် ယနီၢ်ကစၢ်လၢယတဆိကမိၣ်နီတဘျီဘၣ်. အဃိန့ၣ်န့ၣ် ယသကိးဒီး ယသကိးအကိးယၤဒီး ဖဲန့ၣ်ခါလၢယတဲလၢယတၢ်မၤတအိၣ်ဒီး အဝဲကိးယၤဒီး ယနုာ်လီၤ ပနုာ်လီၤသးဝံၣ် ပှၤသးဝံၣ်တၢ်လၢဘါမ့ၢ်နီၤ, အဃိန့ၣ်န့ၣ် ပသးဝံၣ် ပလဲၤသးဝံၣ်ဒ်န့ၣ်န့ၣ် ပထံၣ်ဘၣ်တၢ်အါမံၤလီၤမ့ၢ်နီၤ, လၢပတၢ်ထံၣ်ဒ်န့ၣ်န့ၣ် ပှၤသူၣ်ဘီၣ်သးစၢ်တနီၤနီၤန့ၣ်န့ၣ် လူၤဒၣ်ဖဲအသး မၤဒၣ်ဖဲအသးမ့ၢ်နီၤ, အဃိန့ၣ်န့ၣ် ပတၢ်အိၣ်မူဒ်န့ၣ်န့ၣ် ပမ့ၢ် ပနၢ်လိၤဒ်န့ၣ်န့ၣ် ဒ်သိးပမ့ၢ်နာ်က့ၤဒ်န့ၣ်န့ၣ် အညီမ့ၢ်နီၤ, ဒ်သိးပကမၤလိပနာ်ဒ်န့ၣ်န့ၣ် အကီဒိၣ်ဝဲ, အဃိန့ၣ်န့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါ ယနီၢ်ကစၢ်ဒၣ်ယဲမ့ၢ်နီၤ, ယၤလၢ ယတမ့ၢ်ပှၤလၢပှၤပှဲၤတဂၤဘၣ်, အဃိန့ၣ်န့ၣ် ယနီၢ်ကစၢ်ဒၣ်ယဲလၢအမ့ၢ်ဝဲ ဒီးသူၣ်ဘီၣ်သးစၢ်သ့ၣ်တဖၣ် ခါဆူညါလၢကဟဲကဲလီၤသူၣ်ဘီၣ်သးစၢ်သ့ၣ်တဖၣ်လၢ အဲၣ်ဒိးဟ့ၣ်ဂံၢ်ဟ့ၣ်ဘါလၢ ပ ပနၢ်လိၤဒ်န့ၣ်န့ၣ် အကီအီၤနီၤ, ပမ့ၢ်ဟးလၢတၢ်ချၢ ပမ့ၢ်တမၤကျဲဒ်န့ၣ်န့ၣ် အညီဝဲအဃိန့ၣ်န့ၣ် ထီဘိန့ၣ်န့ၣ် ပကမ့ၢ်ပှၤလၢအနၢ်လိၤ, ထီဘိန့ၣ်န့ၣ် ပကမ့ၢ်ပှၤလၢ နာ်တၢ်လၢယွၤ, ထီဘိန့ၣ်န့ၣ် ပကမ့ၢ်ပှၤလၢ ဃ့ဘါထုကဖၣ်တၢ်လၢယွၤ, ထီဘိန့ၣ်န့ၣ် ဒ်သိး ပကနာ်ကစၢ်ယွၤဒီး ပကဃ့တၢ်လၢပသူၣ်လၢသးဒီဖျၢၣ်ညါအဂီၢ်န့ၣ်န့ၣ် မ့ၢ်ယတၢ်ဆၢဂ့ၤဆၢဝါဒီး ဟ့ၣ်ဂံၢ်ဟ့ၣ်ဘါန့ၣ်လီၤ. အဃိန့ၣ်န့ၣ် ခဲအံၤ ယကအဲၣ်ဒိးသးဝံၣ်စံးထီၣ်ပတြၢၤယွၤလၢတၢ်သးဝံၣ်ဖိတယုၢ်နီၣ်မ့ၢ်နီၤ. ယနီၢ်ကစၢ်ဒၣ်ယဲလၢယအိၣ်လၢယတၢ်တိာ်ထူအဂီၢ်နီၤ. တၢ်တိာ်ထူန့ၣ်န့ၣ်မ့ၢ်ဝဲဒၣ် ထါစံးထီၣ်ပတြၢၤ 103 အဆၢဖိ 1, 2, ယသးဧၢ စံးထီၣ်ပတြၢၤယွၤတက့ၢ်, ဒီးကယဲၢ်တၢ်အိၣ်လၢယပူၤဧၢ စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ စံးထီၣ်ပတြၢၤယွၤတက့ၢ်, ဒီးအတၢ်မၤဂ့ၤန့ၢ်တဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. ယတၢ်သးဝံၣ်ဖိအံၤ မ့ၢ်တၢ်ဘၣ်ကွဲးထုးထီၣ်အီၤလၢ ပဒီပုၢ်ဝဲၢ်သရၣ်ယံၤကၠူန့ၣ်လီၤ. ခီဖျိလၢနၤယအိၣ်မူယဲဒၣ်, ခီဖျိလၢနၤယသးခုယဲဒၣ်, ယွၤယကစၢ်, နမ့ၢ်ယတၢ်မုၢ်လၢ်. ပှၤဒ်သိးနၤတထံၣ်ယဲဒံးဘၣ်, ပှၤဒ်သိးနၤအိၣ်တသ့လၢၤဘၣ်, ယွၤယကစၢ်, ထဲနၤတဂၤ ယသးဧၢ စံးပတြၢၤယွၤ, အတၢ်မၤဂ့ၤအိၣ်အါလၢယဂီၢ်, ယသးဧၢ မၤလၤကပီၤယွၤ, ယွၤန့ၣ်ဂ့ၤဝဲဒီးအဘျုးအဖှိၣ် အိၣ်အါလၢယဂီၢ်, ယသးဧၢ စံးပတြၢၤယွၤ. ခီဖျိလၢနၤယအိၣ်မူယဲဒၣ်, ခီဖျိလၢနၤယသးခုယဲဒၣ်, ယွၤယကစၢ်, နမ့ၢ်ယတၢ်မုၢ်လၢ်. ပှၤဒ်သိးနၤတထံၣ်ယဲဒံးဘၣ်, ပှၤဒ်သိးနၤအိၣ်တသ့လၢၤဘၣ်, ယွၤယကစၢ်, ထဲနၤတဂၤ ယသးဧၢ စံးပတြၢၤယွၤ, အတၢ်မၤဂ့ၤအိၣ်အါလၢယဂီၢ်, ယသးဧၢ မၤလၤကပီၤယွၤ, ယွၤန့ၣ်ဂ့ၤဝဲဒီးအဘျုးအဖှိၣ် အိၣ်အါလၢယဂီၢ်, ယသးဧၢ စံးပတြၢၤယွၤ. ယသးဒီဖျၢၣ်လၢနဂီၢ်, ယတၢ်အိၣ်မူလၢနဂီၢ်, တၢ်အိၣ်ခဲလၢာ်ကမ့ၢ်ထဲဒၣ်လၢနဂီၢ်, ယသးဧၢ စံးပတြၢၤယွၤ, အတၢ်မၤဂ့ၤအိၣ်အါလၢယဂီၢ်, ယသးဧၢ မၤလၤကပီၤယွၤ, ယွၤန့ၣ်ဂ့ၤဝဲဒီးအဘျုးအဖှိၣ် အိၣ်အါလၢယဂီၢ်, ယသးဧၢ စံးပတြၢၤယွၤ. ယသးဧၢ စံးပတြၢၤယွၤ. တဲစံလၢအဖီၣ်မးဘၣ်က့ၤဖီၣ်ထီၣ်စးတလီၢ်, ဒီးနဘၣ်လဲၤတၢ်လၢ ဘံယၤစဲးသ့ၣ်တဖၣ်အဃိန့ၣ် တၢ်လၢယပာ်သူၣ်ပာ်သးနၤတခါ ယဲယကသူၣ်ကၢ်တဘီ, ခဲကယကတဲမ့ၢ်သရၣ်မဲာ်အဖီထုသူၣ်ကၢ်တဘီန့ၣ် နက့ၤဖဲ automatic နကတိၤတၢ်ကွၢ်လီၤ. ပှၤဒီသူၣ်ကၢ်ကိးဖီဒံး ဟဲထီၣ်လီၤ. စီၤယဲယဘၣ်သူၣ်ဘၣ်သးဝဲဒၣ်သးစၢ်တလါ ယဲဒီးမ့ၢ်ယအိၣ်တအိၣ်ခါယီၤတဘျုးလၢ်တသ့ဘၣ်. ယီၤတခါညါတသ့ဘၣ်. ဘၣ်ဆၣ်ယဲတုၤဖဲလီၤန့ၣ် ယကွၢ်အီၤညီအီၣ်ဘျီ ဝံၢ်သိဝံၢ်ဘဲဘၣ်ယၤ, အံၤဒီးဘျီယဲနာ်က့ ယအီၣ်မ့ၢ်မ့ၢ်တၢ်မ့ၢ်အီၣ်ယၤတမီၢ် ယဲယထံၣ်နမဲဝါဆှံနၤ, ဝါဆှံနၤဒီးတကးဒံးဘၣ်, ယဆိကမိၣ်လၢ ဘၣ်နမ့ၢ်သးတၢ်နာ်က့လၢ ဘံယၤစဲးနာ်က့လီၤ, ဆိကမိၣ်အိၣ်ဒံးတအိၣ်ဘၣ်, တအိၣ်ဘၣ်, တအိၣ်ဘၣ်. အဃိန့ၣ် နပာ်နသးလၢတၢ်သ့ၣ်တဖၣ်အံၤအဖီခိၣ် နပာ်ကဆှီန့ၢ် န body လၢအမ့ၢ်ဒၣ် ယွၤအတၢ်လုၢ်ဟံၣ်အံၤ နခံယူချက်ဒ်လဲၣ်ဒီး နပာ်ဝါနမဲ နပာ်စီဆှံနတၢ်အိၣ်မူအဃိန့ၣ် နကဘၣ်ဆိၣ်ဂ့ၤ အါန့ၢ်ဒ်အံၤ တကဘ့ၣ်ထဲဖံဘၣ် လၢခံကစၢ်ယွၤကသူနၤဒိၣ်န့ၢ်ဒံးလီၤ. အဃိန့ၣ် ပအဲၣ်ဒိးသ့ၣ်ညါစ့ၢ်ကီးတၢ်အံၤအဃိတခါ ပာ်ဃာ်ဘၣ်စၢၤလၢနသးပူၤ ယကကိးဒီးသရၣ်မုၣ်အဲၣ်ဖီထု သရၣ်မုၣ်အဲၣ်ဖီထု ဟဲသံကွၢ်တဘီ ပပဒ့ခွါသီထူက့ၤဖံကဲထီၣ် speaker လီၤ. အစိကၠီၤတကး ဟဲသံကွၢ်န့ၣ်တဘီယကွၢ် ကွၢ် မ့ၢ်ကယဲတၢ်သံကွၢ်န့ၣ် ဘၣ်ဃးဒီးနပာ်စီဆှံနနီၢ်ခိဒ်လဲၣ်. အဝဲကသံကွၢ်တဘီ ခံဘီပာ်သံကွၢ်န့ၣ်သးအသီတဘီ တၢ်ဘျုးဒိၣ်မးလၢယဒိးန့ၢ်ဘၣ်တၢ်ခွဲးတၢ်ယာ်လီၤ. ပသရၣ်ဝဲအံၤန့ၣ် ယကွၢ်အီၤဒီးယသးစဲဘၣ်. ဘၣ်မနုၤလဲၣ်စိၤ တၢ်လၢယၤန့ၣ် ယအဲၣ်ဒိးဃံလၤ ဒီးယအဲၣ်ဒိးကျိလီၤ. အဃိသတးန့ၣ် တဘျီညါအံၤစ့ၢ်ကီး တၢ်လၢယသးစဲန့ၣ် အဝဲဟဲထီၣ်န့ၣ် နကွၢ်အမဲာ်ဖိန့ၣ်ကျိ ဒီးဒ်န့ၣ်အသိးနကွၢ်အသးအံၤဖိန့ၣ် စဲက့ပကွၢ်အီၤဂ့ၤဒိၣ်မး. ဒီးအဝဲအဃိသတးန့ၣ် ပအဲၣ်ဒိးတဲလီၤ သရၣ်ဝဲအံၤန့ၣ်လၢတၢ် ကယဲကယဲမၤဃံမၤလၤက့ၤနီၢ်ခိ နဒီသဒၢနမၤဒ်လဲၣ် နသူတၢ်မနုၤန့ၣ် အဖိသၣ်သ့ၣ်တဖၣ်လၢကအဲၣ်ဒိးသ့ၣ်ညါကိးဂၤဒဲးအဃိသတးန့ၣ် အဝဲစ့ၢ်ကီး မ့ၢ်စ့ၢ်ကီးတၢ်သံကွၢ်တခါစ့ၢ်ကီးန့ၣ်လီၤ. မ့ၢ်တၢ်ဘျုး ယဆိကမိၣ်လၢ အခဲမးယဟဲဝဲနီၤ ယဆိကမိၣ်လၢယမ့ၢ်ဟဲထီၣ်လၢဝ့ၢ်တကူၣ်သီသီခါဒ်န့ၣ်န့ၣ် တမ့ၢ်ကအိၣ်ဒံးပိာ်မးမးနီၤ ယက့ၤဘုၣ်ထီၣ်သၢနံၣ်ဒ်န့ၣ်န့ၣ် ဟးလၢတၢ်ကိၢ်ကျါ ဘၣ်တဘျီလၢခီၣ်တကးဆ့ကၤဘၣ် ဟးရၤဒ်န့ၣ်လီၤ. ဒီးနဒိးထီၣ်စၢ်ဒ်န့ၣ်န့ၣ် အဘၣ် နကမၤကဆှဲကဆှီသးဒ်န့ၣ်န့ၣ် တချုးဘၣ်နီၤ ယက့ၤအိၣ်ဘုၣ်ထီၣ်အိၣ်သၢနံၣ်လံ ခဲယဟဲက့ၤထီၣ်လၢဝ့ၢ်တကူၣ် အိၣ်ကအိၣ်ဒၣ်တလါဘျဲၣ်ဘျဲၣ်လီၤမးနီၤ လၢ တၢ်မၤကဆှဲကဆှီဒ်သိး ပှၤမၤဝါဝါညၣ်ဒ်န့ၣ်န့ၣ် တသူတၢ်နီတမံၤဘၣ်. အိၣ်ဒၣ်ဒ်သိး အိၣ်ဒၣ်ဒ်သိးပှၤလုၢ်ထံလီၤမးနီၤ ဒ်သိး ပိာ်မုၣ်အိၣ်လီၤမးနီၤ ဒ်သိးကဘၣ်သူဒ်သိး လၢနီၢ်ခိအဂီၢ်ဒ်စၢ်မ့ၢ်ဒီးဒ် လီၤလီၤဆီဆီဒ်တအိၣ်ဘၣ်မးနီၤ ဒီးဖဲမုၢ်ကလၢပသရၣ်သံကွၢ်ဝဲ ယၤ ယနီၢ်ကစၢ်ဒၣ်ယဲန့ၣ်လၢ ယတဆိကမိၣ်ဘၣ်မးနီၤ လၢ ယကဘၣ်သးဝံၣ်တၢ်လၢ ပှၤအီသံးအလီၢ်ဒ်န့ၣ်မးနီၤ. အဃိန့ၣ်န့ၣ် လၢယတချုးလဲၤသးဝံၣ်န့ၣ်န့ၣ် ယဆိကမိၣ်လီၤယသးမးနီၤ တၢ်အဝဲအံၤဒ်န့ၣ်န့ၣ် တမ့ၢ်လၢယအဲၣ်ဒိးမၤဘၣ်မးနီၤ မ့ၢ်ဝဲဒၣ်လၢတၢ်အိၣ်သးအဃိ မ့ၢ်ဝဲဒၣ်လၢ ဘၣ်လၢ ပကမၤတၢ်ဆူညါအဂီၢ်ဒ်သိး ပကတဲလၢ စားဝတ်နေရေး အတွက် မးနီၤ လၢ စားဝတ်နေရေး အတွက် အဃိဒ်န့ၣ်န့ၣ် လၢတၢ်တဆိကမိၣ်အပူၤန့ၣ်န့ၣ် ယလဲၤသးဝံၣ်ဘၣ်နီၤ. သနာ်က့န့ၣ်န့ၣ် ယသးဝံၣ်သနာ်က့န့ၣ်လၢ ယသးတမံဘၣ်မးနီၤ. ဘၣ်မနုၤလဲၣ်ဆိုတော့ လၢနလဲၤသးဝံၣ်တၢ်လၢတၢ်လီၢ်ဝဲန့ၣ် အဝဲအံၤ ဒ်သိးပှၤအီသံး ဒ်သိးပှၤသူၣ်ဘီၣ်သးစၢ်ဒ်အိၣ်အါဒၣ်ထဲပှၤသူၣ်ဘီၣ်သးစၢ်လီၤမးနီၤ. ယနီၢ်ကစၢ်ဒၣ်ယဲလၢအံၤဘၣ် ယတပာ်လီၤယသးလၢယကသးဝံၣ်ဒ်န့ၣ်မး ဒီး နသးဝံၣ်တၢ်လၢ တၢ်လီၢ်ဒ်စၢ်မ့ၢ် တၢ်လီၢ်ဒ်န့ၣ်စၢ်မ့ၢ် တၢ်လီၢ်ဒ်န့ၣ် ဒ်န့ၣ်မးနီၤ ပူၤပြီးတော့ နသးပ့ၤပါမးနီၤ နဘၣ်လူၤမၤပှၤကညီဒ်သိး ပှၤကသူၣ်ဖှံသးညီအဂီၢ် တဟါတဟါန့ၣ်န့ၣ် နဘၣ်သးဝံၣ်တၢ်အိၣ်လၢ အဘိ 10 20 မးနီၤ နတဆိကမိၣ်ဘၣ်. ဒီးနသးဝံၣ်တၢ်ဒ်န့ၣ်န့ၣ် တဟါန့ၣ်န့ၣ် ပှၤသးဝံၣ်ဖး တဟါန့ၣ်န့ၣ် ပှၤသးဝံၣ်အါကံလီၤမ့ၢ်နီၤ, နဘၣ်သးဝံၣ်အါကံလီၤမ့ၢ်နီၤ, ဒ်သိး ပှၤကသးခုဂီၤ ဒ်သိးပှၤမ့ၢ်အိၣ်ဒၣ်အဆၢကတီၢ်န့ၣ်န့ၣ် ပှၤကသူၣ်ဖှံသးညီ ဒ်သိးပှၤကမုာ် ပှၤအဲၣ်ဒိးမုာ်ခုၣ်သးပှၤဟဲမ့ၢ်နီၤ လၢတၢ်လီၢ်ဝဲန့ၣ် စးမ့ၢ်ဒီးန့ၣ်န့ၣ် အဃိန့ၣ်န့ၣ် ယနီၢ်ကစၢ်ဒၣ်ယဲလၢ ပမ့ၢ်သူၣ်ဘီၣ်သးစၢ်လီၤမ့ၢ်နီၤ, ပမ့ၢ်အဲၣ်ဒိးမၤဟးဂီၤ ဒ်သိးပမ့ၢ်အိၣ်သံဒ်န့ၣ်န့ၣ် ပအိၣ်သံ, နအိၣ်ဒ်န့ၣ်န့ၣ် နအိၣ်ဒ်န့ၣ်န့ၣ် ညီဝဲ, သနာ်က့ဒ်သိးမ့ၢ်စွဲနၤအီၤန့ၣ်န့ၣ် နကဖျဲးက့ၤအီၤန့ၣ်န့ၣ် အတညီဘၣ်မ့ၢ်နီၤ, တၢ်အဃိန့ၣ်န့ၣ် ပမ့ၢ်မၤလိာ်ပနၢ်ဒ်န့ၣ်န့ၣ် အကီဒိၣ်ဝဲ, ပမ့ၢ်မၤဟးဂီၤပသးဒ်န့ၣ်န့ၣ် အညီဝဲအဃိန့ၣ်န့ၣ် ယနီၢ်ကစၢ်ဒၣ်ယဲလၢ ယပာ်လီၤယသးလၢ ယမ့ၢ်လဲၤသနာ်က့န့ၣ်လၢ တၢ်ဒ်န့ၣ်န့ၣ် ပကဘၣ်ကွၢ်ဆၢၣ်မဲာ်အမျိုးမျိုးလီၤမ့ၢ်နီၤ, သနာ်က့န့ၣ်လၢယဃ့ဘါထုကဖၣ်မ့ၢ်နီၤ, ယနာ်သပှၢ်လၢယဃ့ဘါထုကဖၣ်ထီဘိန့ၣ်န့ၣ် ယမ့ၢ်ဃ့ဘါထုကဖၣ်န့ၣ်န့ၣ် ကစၢ်ယွၤန့ၣ်န့ၣ် နၢ်ဟူဝဲဒီး မၤလၢပှဲၤန့ၢ်ယတၢ်ထုကဖၣ်သ့ၣ်တဖၣ်မ့ၢ်နီၤ, အဃိန့ၣ်န့ၣ် ယဃ့ဘါထုကဖၣ်လၢ ယတအဲၣ်ဒိးသးဝံၣ်ဒၣ် ယတအဲၣ်ဒိးသးဝံၣ် ယတအဲၣ်ဒိးသးဝံၣ်လၢၤမ့ၢ်နီၤ လၢတၢ်လီၢ်အဝဲန့ၣ်မ့ၢ်နီၤ, သနာ်က့န့ၣ်န့ၣ် ယဃ့ဘါထုကဖၣ် ဘၣ်ဖဲတၢ်ဘၣ်နသးန့ၣ်မ့ၢ်နီၤ သူယၤဘှီယၤဖဲ တၢ်လိၣ်လၢနလိၣ်ဘၣ်န့ၣ်မ့ၢ်နီၤ ယဃ့ဘါထုကဖၣ်ဒီး အဝဲန့ၣ်န့ၣ် ကတဲာ်ကတီၤန့ၢ်ယဂီၢ်ဒၣ် ကတဲာ်ကတီၤန့ၢ် ထီဘိန့ၣ်န့ၣ် ကတဲာ်ကတီၤတၢ်လၢယဂီၢ်လီၤမ့ၢ်နီၤ, အဃိန့ၣ်န့ၣ် လၢတၢ်တဆိကမိၣ်အပူၤန့ၣ်န့ၣ် အဝဲကတဲာ်ကတီၤတၢ်ဒီး ယဟဲတုၤဘၣ်လၢတၢ်လီၢ်တဘျီညါအံၤ ဒီးလၢ တၢ်အုၣ်သးလၢတမၤပူၤနီတဘျီဘၣ်နီၤ, အဃိန့ၣ်န့ၣ် အဝဲလၢယဂီၢ်ဒ်န့ၣ်န့ၣ် တၢ်အခီၣ်ထံးတဘျီ, အဃိန့ၣ်န့ၣ် ယနာ်သပှၢ်လၢ ယတၢ်စံးကတၢ်ကတိၤသ့ၣ်တဖၣ်ဒ်န့ၣ်န့ၣ် ပှၤသူၣ်ဘီၣ်သးစၢ်သ့ၣ်တဖၣ်လၢ ကြၢးဟံးန့ၢ်ဒီး ဟံးန့ၢ်မ့ၢ်နီၤ, တၢ်လၢအတကြၢးပမၤဒီးပတမၤမ့ၢ်နီၤ, အဃိန့ၣ်န့ၣ် လၢပတၢ်အိၣ်မူပူၤဒ်န့ၣ်န့ၣ် ပမ့ၢ်မၤဟးဂီၤပသးဒ်န့ၣ်န့ၣ် အညီဝဲအဃိန့ၣ်န့ၣ် ပမ့ၢ်စဲၤခံအီၤန့ၣ်န့ၣ် လၢတၢ်ဖီၣ်ယာ်လီၤက့ၤပသးအီၤန့ၣ်န့ၣ် ပမ့ၢ်စဲၤခံ ခဲမုၢ်ဆ့ၣ်န့ၣ်န့ၣ် လၢပစုပူၤန့ၣ်န့ၣ် တအိၣ်ဘၣ်အဃိန့ၣ်န့ၣ် လၢပတၢ်အိၣ်မူပူၤန့ၣ်န့ၣ် ခဲမုၢ်ဆ့ၣ်န့ၣ်န့ၣ် မ့ၢ်ပကအိၣ်မူဧါ ပတအိၣ်မူဧါန့ၣ်န့ၣ် ပတသ့ၣ်ညါလီၤဘၣ်နီၤ, ယနီၢ်ကစၢ်ဒၣ်ယဲန့ၣ်လၢ လၢညါခါန့ၣ်န့ၣ် ယအိၣ်ဒၣ် ယတသ့ဆိကမိၣ်တၢ်အါအါဘၣ်, ဘၣ်မနုၤလဲၣ်ဆိုတော့ ပကဲသူၣ်ဘီၣ်သးစၢ်အဆၢကတီၢ်ဆိုတော့ ဒ်သိးပှၤမၤပအဲၣ်ဒိးလဲၤ ပှၤလဲၤပအဲၣ်ဒိးလဲၤစ့ၢ်မ့ၢ်နီၤ, အဃိန့ၣ်န့ၣ် ပမ့ၢ်က့ၤဆိကမိၣ်လီၤပသးလီၤတံၢ်လီၤဆဲးအီၤန့ၣ်န့ၣ် ခဲမုၢ်ဆ့ၣ်န့ၣ်န့ၣ် လၢပဂီၢ်န့ၣ်န့ၣ် ပကအိၣ်မူခဲမုၢ်ဆ့ၣ်န့ၣ်န့ၣ် အတလီၤတံၢ်လၢပဂီၢ်ဘၣ်နီၤ, အဃိန့ၣ်န့ၣ် ဖဲပအိၣ်မူအဆၢကတီၢ်ခဲအံၤ ဒီးစးထီၣ်လၢအခဲအံၤ ဒီးခါဆူညါန့ၣ်န့ၣ် ထီဘိန့ၣ်န့ၣ် ပကမ့ၢ်ပှၤလၢအနၢ်လိၤ, ထီဘိန့ၣ်န့ၣ် ပကမ့ၢ်ပှၤလၢ ဒိကနၣ်မိၢ်ပၢ်အကလုၢ်, ဒိကနၣ်သရၣ်သမါအကလုၢ်န့ၣ်န့ၣ် မ့ၢ်ယတၢ်ဆၢဂ့ၤဆၢဝါန့ၣ်လီၤ. အဃိန့ၣ်န့ၣ် ယအဲၣ်ဒိးသးဝံၣ်တၢ်သးဝံၣ် တၢ်သးဝံၣ်ဖိတယုၢ်န့ၣ် အခိၣ်ဒီးန့ၣ်မ့ၢ်ဝဲဒၣ်နမ့ၢ်စဲၤခံန့ၣ်လီၤ. တၢ်သးဝံၣ်ဖိအံၤ ဘၣ်တၢ်ကွဲးဒုးထီၣ်အီၤလၢသရၣ်န့ၣ်ကညီန့ၣ်လီၤ. လၢယဂီၢ်တၢ်ဆၢကတီၢ်အိၣ်အါ, မုၢ်နံၤမုၢ်သီအိၣ်အါဒ်လၢယဂီၢ်, မုၢ်ဂီၤအတၢ်ကပီၤ ဟဲထီၣ်သီသီဖိယဂီၢ်, တၢ်ဆၢကတီၢ်အိၣ်အါဒ်လၢယဂီၢ်, နမ့ၢ်ဆိကမိၣ်ဒ်န့ၣ်နကမၤလီၤ, နမ့ၢ်လဲၤနုာ်ဝဲန့ၣ်ဒ်နကဘၣ်ကီ, နမုၢ်ဟဲထီၣ်ဝံၤတယံၤ, နမုၢ်ကလီၤနုာ်လီၤ, နမ့ၢ်တပာ်နသး နကျဲက့ၤဆူဟံၣ် နကမၤကီနီၤ, နမ့ၢ်စဲၤခံလၢကမၤယုၢ်န့ၣ် အထွါတအိၣ်ဘၣ်, နမ့ၢ်စဲၤခံလၢသိလ့ၣ်အထွါ ထွဲတအိၣ်ဘၣ်, ဘၣ်ဆၣ်နမ့ၢ်စဲးခံလၢ တၢ်လုၢ်က့ၤယွၤလၢအအဲၣ်နၤ, အုၣ်ခီၣ်နၤတဂၤ လရာ်လီၤစိၤ. လၢယဂီၢ်တၢ်ဆၢကတီၢ်အိၣ်အါ, မုၢ်နံၤမုၢ်သီအိၣ်အါဒ်လၢယဂီၢ်, မုၢ်ဂီၤအတၢ်ကပီၤ ဟဲထီၣ်သီသီပူၤယဂီၢ်, တၢ်ဆၢကတီၢ်အိၣ်အါဒ်လၢယဂီၢ်, နမ့ၢ်ဆိကမိၣ်ဒ်န့ၣ် နကမၤလီၤ, နမ့ၢ်လဲၤနုာ်ဝဲန့ၣ်ဒ်နကဘၣ်ကီ, နမုၢ်ဟဲထီၣ်ဝံၤတယံၤ နမုၢ်ကလီၤနုာ်လီၤ, နမ့ၢ်တပာ်နသး နကျဲက့ၤဆူဟံၣ် နကမၤကီနီၤ, နမ့ၢ်စဲးခံလၢကဘီယူၤန့ၣ် အထွါတအိၣ်ဘၣ်, နမ့ၢ်စဲးခံလၢသိလ့ၣ်အထွါတအိၣ်ဘၣ်, ဘၣ်ဆၣ်နမ့ၢ်စဲးခံလၢ တၢ်လုၢ်က့ၤယွၤလၢအအဲၣ်နၤ, အုၣ်ခီၣ်နၤတဂၤ လရာ်လီၤစိၤ. နမ့ၢ်စဲးခံလၢကဘီယူၤန့ၣ် အထွါတအိၣ်ဘၣ်, နမ့ၢ်စဲးခံလၢသိလ့ၣ်အထွါတအိၣ်ဘၣ်, ဘၣ်ဆၣ်နမ့ၢ်စဲးခံလၢ တၢ်လုၢ်က့ၤယွၤလၢအအဲၣ်နၤ, အုၣ်ခီၣ်နၤတဂၤ လရာ်လီၤစိၤ. တၢ်ဘျုး, လၢခံကတၢၢ်န့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ သူၣ်ဘီၣ်သးစၢ်မ့ၢ်ဂ့ၤ, ဖိဒံဖိသၣ်တဖၣ်မ့ၢ်ဂ့ၤဘၣ်နီၤ, ယနီၢ်ကစၢ်ဒၣ်ယဲ လၢယနီၢ်ဆံးခါဒ်န့ၣ်န့ၣ် ယတတဲယသးဝံၣ်တၢ်အါအါဘၣ်နီၤ, စးလီၤဖဲ 2015 မး ယစးလီၤသးဝံၣ်တၢ်လီၤဘၣ်နီၤ, အဃိန့ၣ်န့ၣ် လၢသူၣ်ဘီၣ်သးစၢ်အကျါမ့ၢ်ဂ့ၤ, ဖိဒံဖိသၣ်အကျါမ့ၢ်ဂ့ၤဘၣ်နီၤ, လၢပတၢ်အိၣ်မူအပူၤ တမ့ၢ်ထဲ ပကလုၢ်မ့ၢ်မုာ်မး ပကဘၣ်သးဝံၣ်တၢ်ဘၣ်နီၤ, လၢပတၢ်အိၣ်မူအပူၤန့ၣ်န့ၣ် တၢ်လၢပအဲၣ်ဒိးစံးထီၣ်ပတြၢၤယွၤ အဒိၣ်ကတၢၢ်န့ၣ်န့ၣ် ပမ့ၢ်အဲၣ်ဒိး သးဝံၣ်စံးထီၣ်ပတြၢၤယွၤန့ၣ်န့ၣ် လိၣ်ဒၣ်လၢပသးလီၤဘၣ်နီၤ, ပကလုၢ်မုာ်ဂ့ၤတမုာ်ဂ့ၤန့ၣ်န့ၣ် တမ့ၢ်တၢ်အရ့ဒိၣ်ဘၣ်. အဃိန့ၣ်န့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါလၢ ပမ့ၢ်အဲၣ်ဒိးသးဝံၣ် တၢ်သးဝံၣ်လဲၣ်, သးဝံၣ် သးဝံၣ် ပမ့ၢ်အဲၣ်ဒိးသးဝံၣ်စံးထီၣ်ပတြၢၤယွၤန့ၣ်မ့ၢ်နီၤ, တလိၣ်လၢပကလုၢ်မုာ်ဘၣ်မ့ၢ်နီၤ, အဃိန့ၣ်န့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါ တဆံးတက့ၢ်အဃိန့ၣ်လီၤ. တၢ်ဘျုးကိးဂၤဒဲးန့ၣ်လီၤ. ယဆိကမိၣ် ပဒ့ခွါသးကမၤ တၢ်သးဝံၣ်လၢခံတယုၢ်ဟီ, ဆိတၢ်ဟ့ၣ်ဂံၢ်ဟ့ၣ်ဘါတၢ်သးဝံၣ်ဧါ, လၢတၢ်မ့ၢ်ဒၣ်လၢကတိၤဟ့ၣ်ဂံၢ်ဘါ ကဲ ပပံၤဒ့ခွါခံဂၤတဂၤ, ပပံၤဒ့ခွါဒ့ဝံးထူသးပှဲၤန့ၣ်, တၢ်န့ၣ် သီထူသးပှဲၤန့ၣ်လဲၣ်, 26 လီၤန့ၣ်, အက့မၤသးစၢ်, ပအိၣ် 26 နံၣ်ခါမး ပတသ့ၣ်ညါတၢ်နီတမံၤ, ကဲ ပံၤဒ့ခွါ ယဲယစိတ်ဝင်စားဝဲ မ့ၢ် ဇောင်း မ့ၢ်တဇောင်း မ့ၢ် ယတၢ်ကသူၣ်ကွၢ် ယမ်ယကသူၣ်ကွၢ်လီၤက့ၤဘၣ်ဆၣ်သ ဇောင်း မ့ၢ် ဇောင်း မ့ၢ်တဇောင်း မ့ၢ် မၤလီၤတံၢ်န့ၣ် နမ့ၢ်ခါ ယဲယစိတ်ဝင်စား ဇောင်း ဘၣ်, ဇောင်း Z A U N G ဇောင်းန့ၣ် ခီပညီဒ်န့ၣ် ယဆိကမိၣ် ပ ပှၤသူကွၢ်ယၤဒ်ပှၤသူဘၣ်ဒီး ပှၤယနါစိဖံး, ယနါစိတဲဒၣ်န့ၣ်လီၤ. ယတဲလၢ ကစၢ်ယ့ၣ်ၡူးခရံာ်မ့ၢ်အိၣ်ဖျဲၣ်လီၤ အိၣ်ဖျဲၣ်လၢ နွားစောင်း ဒၣ်, မြင်းစောင်း ဒၣ်, အဲလမ့ၢ်အိၣ်, ယဆိကမိၣ်မ့ၢ် ယခံနံၣ်ဘၣ်ဖဲန့ၣ်ဧါ. တနံၤညါအံၤ ပတၢ်အိၣ်လီၤထဲ ထီၣ်ကပူၤ, အဲၣ်ဒိးအံၤတဂၤလၢ မြင်းစောင်း နွားစောင်း, ကဲဒ်လဲၣ်ဒ်အဂၤဒ်ကတိၤတၢ်သ့, နာ်က့တံသးအိၣ်ကတဲာ်ကတီၤဃာ်တၢ်လဲၣ်, နကဘုၣ်ဒီးန့ၢ်ခဲကတၢ်ကတိၤမ့ၢ်ဟါမၢ်ကဲကဲ, အဝဲသးအံၤဒၣ်န့ၣ် Ricky Martin တၢ်သးအံၤကျါဒ်သိး ဘောလုံးပွဲတၢ်သးအံၤကိးလၢ Latin ball ကျါ, မ့ၢ်တၢ်လၢအလိၣ်စဲဃဲးန့ၣ်လီၤ. အဃိန့ၣ် အဝဲဒ် သးအံၤလၢ mic တဖျၢၣ်တဖျၢၣ် ကဘၣ်မ့ၢ်လၢ mic န့ၣ်တဖျၢၣ်လီၤ. ကဲက့ ဖံးတၢ်ဆၢကတီၢ်လၢဝဲဒၣ် တၢ်အုၣ်သးမ့ၢ်ဂ့ၤ, တၢ်သးစံးထီၣ်ပတြၢၤကစၢ်ယွၤန့ၣ် မုၢ်က ပပှ့ၤဒ့ခွါ David ထူ အဝဲတဲသးကတိၤတသ့ဘၣ်. ဘၣ်ဆၣ်မၤဝဲကစီဒီ နဲစ့ၢ်ကီးပနာ်စ့ၢ်ကီးန့ၣ်လီၤ. တၢ်ဘျုး, ကဲဟါလၢဂ့ၤကီလီၤ. အဆိန့ၣ် ယစံးဘျုးသုလီၤ, တၢ်ဘျုးဒိၣ်မးလီၤ. မ့ၢ်လၢထံၣ်ဘၣ်သုအီၤ, သုလၢသု ကြၢးသုစံးဘျုးပှၤတဂၤအီၤ မ့ၢ်ခဲအိၣ်ဘၣ်ဒီး သရၣ်န့ၣ်ကညီအီၤ စံးဘျုးဘၣ်အီၤတက့ၢ်. ဘၣ်မနုၤအဃိလဲၣ်န့ၣ် အဝဲဆှၢလီၤန့ၢ်သုလၢသုတၢ်အိၣ်ဖှိၣ်, ဆှၢလီၤသုထိၣ်လၢၤဝါဖိတဘ့ၣ် ဒီးဆီအဃၣ်ဖိတဘ့ၣ်န့ၣ်လီၤ. ပတကီၢ်ခံဂၤဒ်န့ၣ် ပရ့လိာ်ပသးယံာ်ဒံးမး, ဒီး ယဲ ကိးဘျီဒဲးန့ၣ် ပတွဲလိာ်ပသး ဒီထူဒီးယၤဒီး တဲပသကိးအိၣ်တ့ၢ်ဆိဆိတဂၤဒံး, ပသကိးဆိဆိတဂၤ အဝဲန့ၣ် အဝဲမ့ၢ်သးဝံၣ်တၢ် မ့ၢ်ကသးဝံၣ်တၢ်န့ၣ် ကတိၤတၢ်အါနၤ, intro လီၤ တၢ်ကတိၤအါကံ, ပတဲအါတက့ၢ် ပတဲလၢဟီတရါအီၤ ဖဲန့ၣ်အခါပကတဲအီၤဘၣ်, ဖဲန့ၣ်အခါပတဲအီၤ အခဲအံၤန့ၣ် တုၤလၢပလဲၤယၤဒီး ပတဲအီၤ ပတဲဂၤနကဘၣ်သးဝံၣ်တၢ်သးဝံၣ် လၢတၢ်ကတိၤအါဘၣ်မူဘၣ်မတၤ, အခဲအံၤတုၤလီၤလၢအခဲအံၤယဲစဲး ဒ်သိးသိးလီၤ ဒ်သိးထူ တအုၣ်သးဖုနီတဘျီဘၣ်, တၢ်မ့ၢ်ဘၣ်သးဝံၣ်တၢ်ဒီးသးဝံၣ် ဒီးစ့လီၤ, ဒီးအဝဲစဲး ယဲလၢယဂီၢ်ဒီးအဆိကတၢၢ်လီၤ. ယထုးထံၣ်အပှၤလၢပှဲၤတၢ်, ဒီးယနုာ်လီၤသးဝံၣ်တၢ်လၢ 2017 အီၤ, ဖဲပူၤကွံာ် ယဖျိထီၣ်ထီၣ် 10 ဒီး ယထီၣ် college လၢပသံၣ်, ယထီၣ်တက္ကသိုလ် ယထီၣ်ဥပဒေ, ဘၣ်ဆၣ်ဒီး ယဆိကမိၣ် ဥပဒေန့ၣ်သ့ၣ်ညါစ့ၢ် ပထံကီၢ်န့ၣ် ပမ့ၢ်ခံန့ၣ် ဥပဒေပဝဲန့ၣ် ပကကဲလီၤ ရှေ့နေ တရားသူကြီး, ဘၣ်ဆၣ်တၢ်သ့ၣ်တဖၣ်န့ၣ် အိၣ်ဒၣ်ဒီးတၢ်လီတၢ်ဝ့ၤဒီး ယဝၤသနာ်တပၤဒီး ယဟးလီၤကၠိန့ၣ်, ယဟးလီၤကၠိ ယဟဲထီၣ်လၢဝ့ၢ်တကူၣ်, ယဟဲထီၣ်လၢဝ့ၢ်တကူၣ်ဒီး တၢ်မၤစိာ် တၢ်မၤစိာ်လၢခံ နောက်ပိုင်း တုၤဝဲတုၤလၢ နီၢ်ကါလၢ company, နီၢ်ကါလၢ company န့ၣ် လၢခံ ယဝၤသနာ်တပၤနီၤ ယဝၤသနာ်ပၤ တၢ်သူၣ်ဝံၣ်သးဆၢစ့ၢ်ဒီး စးထီၣ်ဖဲ 2017 စးလီၤသးဝံၣ်တၢ်, စးလီၤသးဝံၣ်တၢ်ဒီး ဒီးယတၢ်သးဝံၣ်န့ၣ် အါတက့ၢ် ယသးဝံၣ်တၢ်န့ၣ် မၤသးဒ်သိးယလီၢ်ခံဘီၣ်သိၣ်လူၤယၤဒီး ချ့ဝဲ တၢ်သးဝံၣ်အဖျၢၣ်ဒီး ပှၤတနၢ်ပၢၢ်ဘၣ်. ဘၣ်ဆၣ်ဒီး မ့ၢ်ဒၣ်ပတၢ်စံးထီၣ်ပတြၢၤကစၢ်ယွၤလီၤ. ပတၢ်စံးထီၣ်ပတြၢၤကစၢ်ယွၤ ဖဲတၢ်လၢ်ဖိအိၣ်ဒီးပှၤဘၣ်. နမ့ၢ်သ့လၢတၢ်ဒ့ဖိတစဲးဒီးဟ့ၣ်ထီၣ်ယွၤ နမ့ၢ်သ့လၢတၢ်သးဝံၣ်ဒီးဟ့ၣ်ထီၣ်ယွၤ, ဒီးန့ၣ်တၢ်သးဝံၣ်န့ၣ် ယၤန့ၣ် ရီၣ်, ယသ့ၣ်ကဲရီၣ်, ဒ်သိး IC ဒီး ယအမၤကၣ်ပရိသတ်အီၤ, ဘၣ်ဆၣ်ယသးဝံၣ်တၢ်တန့ၢ်ဘၣ်, သုနာ်အီၤသ့ၣ်တဖၣ် ယကလုၢ်မၤသးညၣ်နံၣ်ညၣ်န့ၣ်, ဒီးဖဲ ပသးဝံၣ်တၢ် ယစးလီၤသးဝံၣ်တၢ် 2017, ဒီး 2018, 18 န့ၣ် ပထံၣ်လိာ်သးလၢ ပကိးလၢမၤမံၤမၤမံၤဘၣ် နီၢ် small လဲၣ်, ပကိးမၤမံၤ small လဲၣ်, ထံၣ်လိာ်သးဒီး ပဟး ဒ်သိးသိးဘၣ် ပဟးအါတက့ၢ် ပမ့ၢ်သးဝံၣ်တၢ်ဒုး ပဟးလၢကျိၤကွဲၤအမံၤအဖီလာ်ဒီး ပသကိးသ့ၣ်တဖၣ် ပဟးတၢ်ဒ်န့ၣ်လီၤ. ဒီးတုၤလၢ 2019 တုၤလၢ 2019 န့ၣ် COVID ကဲလီၤလီၤ. COVID ကဲလီၤဒီး အိၣ်ဒၣ်အိၣ်လၢဟံၣ် ဟးခးအီၣ်ဆ့, ဖဲန့ၣ်အခါ ဖဲ COVID ဆၢကတီၢ်န့ၣ် ယခဲလီၤ ယဟးခးအီၣ်ဆ့အီၤ မ့ၢ်က့စါ, က့စါန့ၣ် တမ့ၢ်လၢယခးဆ့ဘၣ်ကနၤဘၣ်, ယလုၢ်စ့ၢ်ကီးန့ၣ် အိၣ်ဒၣ်လၢတၢ်အိၣ်ဖှိၣ်သးပှၢ်ဒဲးန့ၣ် ခးဆ့တကဲဒီး ယဟ့ၣ်အီၤသၢဂၤတဂၤ ယဟ့ၣ်အီၤသၢဂၤတဂၤဒီး ပဘၣ်လုၢ်ဃုဂၤ ဟးထီၣ်ဟးလီၤတၢ်စံၣ်ပှ့ၤအိၣ် ဖဲ COVID ဆၢကတီၢ်န့ၣ်မး, ဒီးလၢခံ ဖဲန့ၣ်အခါဝံၤဒီး ကဲလီၤလၢ 2020 အလီၤနီၤ, 2020, 2021 စးလီၤ, တၢ်ဖိမုၢ်လီၤ တၢ်ဆါဖိဘျါလီၤဒီး သ့ၣ်ညါတဲ့အတိုင်းလီၤ ပထံကီၢ်ကဲလီၤသးဒ်လီၤ, ကဲလီၤသးလၢ ဖုၣ်ခီၣ်ခံနံၣ်တၢ်ဒီး အန့ၣ်ဒီး ပကျဲဟါမၢ်လီၤ, ယဆိကမိၣ်ယကစၢ်သးအံၤဒၣ် ပကသးအံၤဒၣ် ယအခဲအံၤသးကနၤ ဖဲညါကျဲဟါမၢ်တဆံးဧါလီၤ, ကျဲဟါမၢ်တဆံးဧါလၢခံ ဒီး ကဲလီၤ တၢ်မၤ ပအိၣ်လၢဝ့ၢ်ဝံသး အဆင်တပြေဘၣ်နၤ, တၢ်ဖံးတၢ်မၤအဆင်တပြေဒီး လၢဝဲပမိသားစုန့ၣ် ပအိၣ်လၢလၢပှဲၤတၢ်, ပအိၣ်လၢလၢပှဲၤတၢ်န့ၣ် ပကတဲမိသားစုအလုပ်အကိုင်န့ၣ် ပှၤငုတ်ထံအီၤ, အါတက့ၢ်န့ၣ် ပှၤငုတ်ထံ ပှၤလဲၤငုတ်လၢကလၤသူကီၢ် ဒ်သိးမ့ၢ် ပလဲၤငုတ်ထံဒ်သိးမ့ၢ် ဘၣ်ဆၣ်ဒီးန့ၣ် ဘၣ်ဆၣ်လၢခံ နောက်ပိုင်းဒ်န့ၣ် ပဒီပုၢ်ဝဲၢ်ဒီး ပတမၤတၢ် ပှၤတလဲၤလၢကလၤသူကီၢ်လၢၤဘၣ်, ပှၤလဲၤမၤတၢ် ပှၤကငုတ်အံၤလၢရခၢၣ်ကီၢ်တခီ, ရခၢၣ်ကီၢ်တခီန့ၣ် ဖဲန့ၣ်အခါ ယတငုတ်ဘူးထံနီတဘျီဘၣ်, ဘၣ်ဆၣ်ဒီးယဝဲၢ်လၢတဲ အနကအိၣ်လၢဝ့ၢ်တကူၣ် တၢ်ဖံးတၢ်မၤတအိၣ် ဟဲငုတ်ထံ ဘၣ်ဆၣ် လၢညါခီယတူၢ်ဘၣ်သး ယတငုတ်ထံဘၣ်နီၤ, ဘၣ်ဆၣ်ဒီပုၢ်ဝဲၢ် ဒီပုၢ်ဝဲၢ်ခဲလၢာ်စးလီၤဒိၣ်အဆံးအိၣ်ထဲပှၤငုတ်ထံတၢ်လီၤ, ပှၤငုတ်ထံတၢ်န့ၣ် ဒီးပဘၣ်ငုတ်လၢပီၣ်လဲၣ်ဧိၤ, ပီၣ်လဲၣ်ဧိၤန့ၣ် ပမ့ၢ်ဘၣ်စံၣ်လီၤလၢတၢ်ဖီလာ်တဘျီန့ၣ် အိၣ်နၤအပ့ၢ် 50, 60, 70 အပျၢ်အပျၢ် 50, 60, 70 တၢ်သ့ၣ်တဖၣ်န့ၣ် မ့ၢ်ဘၣ်မ့တမ့ၢ်လၢကစၢ်ယွၤအဘျုးအဖှိၣ်အဃိ ပမၤတသ့ဘၣ်. ဘၣ်ဆၣ်ဒီးယလဲၤတုၤ မ့ၢ်ကဲလီၤ ယငုတ်သမားမျိုးရိုးဧါတဝီ, ပှၤသဲးလီၤန့ၢ်ယၤ ယငုတ်ဘၣ် 15 မံးနံးဒီး ယငုတ်ထံဘၣ်န့ၣ်, ယငုတ်ထံဘၣ်ဒီးလၢတဘျီပလဲၤငုတ်ထံလၢစစ်တွေ ပလဲၤငုတ်ထံလၢစစ်တွေန့ၣ် ဘၣ်လၢစဲးသံနၤ, စဲးသံတဘျီအိၣ်နၤ ကမၣ် ပၢ်ဧၢ မၤစဲးဒီး လၢယလဲၤလီၤတုၤလၢထံဖီလာ်န့ၣ် အိၣ်အံၤကိးပ့ၢ် 50 စရီ, စဲးသံတဘျီကလံၤတဲာ်န့ၣ်, အါတက့ၢ် ပမ့ၢ်ငုတ်ထံန့ၣ် လၢတၢ်ဖီခိၣ်န့ၣ် ပှၤနီၣ်န့ၢ်ဝဲကလံၤဘၣ်, ပဘၣ်အံးပာ်လီၤလၢပကီၢ်အူ ပဘၣ်ထီလၢယငိမ့ၢ်မးန့ၣ် ပဘၣ်ငုတ်, အန့ၣ်တဘျီ ဟဲက့ၤ စဲးသံတဘျီဟဲက့ၤ ပကတဲလဲၣ်, ယဒွးယ တလီၤဒုးဘျးအံၤမး, တဘျးဘၣ် ဘၣ်ဆၣ်ကစၢ်ယွၤပာ်မူယၤဒံးဘၣ်, ပာ်မူယၤဒံး ယဟဲက့ၤထီၣ်တုၤလၢ ချံဖီခိၣ် ယဝဲၢ်ပီၣ်လဲၣ်ဃိတဲ, ဟဲအမ့ၢ်စးမ့ၢ်ဝဲအောင်သွားပြီန့ၣ်, ဘၣ်ဃးလၢထံတၢ်မၤ ဘၣ်ဆၣ်ယငိကဲ အခဲအံၤယသးဝံၣ်တၢ်, ဒီးယထးပာ်ဂၤ လၢခံတခါန့ၣ် မ့ၢ်ဒၣ်တၢ်ငုတ်ထံ, ဘၣ်ဆၣ်အခဲအံၤန့ၣ် ယလဲၤငုတ်ထံလၢရခၢၣ်ကီၢ် 2 လါ 3 လါဝံၤဒီး အခဲအံၤယဟဲက့ၤတုၤတယံာ်ဒံးဘၣ်, ယဟဲက့ၤတုၤလၢဝ့ၢ်တကူၣ် ကအိၣ်ဒၣ်တလါဘျဲၣ်ဒံးလီၤမးနီၤ, တလါဘျဲၣ်ဒီး အခဲအံၤယညၣ်ဒုးန့ၣ် ဘၣ်ဆၣ်ဒီးယဘၣ်စံးဘျုး, ယစံးဘျုးသုကွၢ်ယၤ ယညၣ်သူဘၣ်, ဘၣ်ဆၣ်ပှၤသူန့ၢ်ယၤအိၣ်, ယသကိးသရၣ်လါနီၢ်ထူအီၤလၢန့ၣ်, လၢအဖိအိၣ်အံၤလၢန့ၣ်, လၢသရၣ်သရၣ်တၢ်ဆဲးတၢ်သရၣ် အန့ၣ်ယငဲၢ်ဘီလီၤဝဲ, ဘၣ်ဆၣ် အဝဲလၢယတသ့ကွၢ်ဒီး လၢပစိပထီလၢတကိးမုၢ်နံၤဃီလီၤမး, ကဲ, ယအိၣ်တ့ၢ်တဘျီ ဒီး ပအိၣ်လၢဝ့ၢ်တကူၣ်ညီနုၢ်န့ၣ် ပဘါယွၤဒၣ်တဘျီလီၤမး, ဥပမာ အါတက့ၢ်ပလဲၤဘါယွၤမုၢ်ဆါခီတၢ်ဘါတဘျီလီၤ. ဘၣ်ဆၣ်ပဟဲတုၤလၢတဂီၤညါ ပဒီသကိးဆံးပတဲ, ဟ့ၣ်အီၤ ပဟဲတုၤလၢတၢ်အိၣ်ဖှိၣ်ဝဲန့ၣ် ပဘၣ်ဆိၣ်ဂ့ၤ, ပပၢၤလီၤဘါယွၤ 7 နၣ်ရံၣ်တဘျီ, နၣ်ရံၣ် 10 တဘျီ, ဟါခီ 3 နၣ်ရံၣ်တခီတဘျီ, ဒီးယတဲအီၤ လၢပစိဒီးကမိၣ်နဲသးလၢမူခိၣ်ကလုာ်အီၤ, တၢ်ဘျုးလီၤနီၤသရၣ်, တၢ်ဘျုးလီၤ. ဒီး ဒ်သိး ပတကတိၤညီနုၢ်တၢ်ဘၣ် တၢ်အဆိကတၢၢ်လီၤ. ဘၣ်ဆၣ်ဒီးလၢ မ့ၢ်ဒၣ် ယနာ်န့ၢ်သရၣ်, မ့ၢ်လၢယဟဲတုၤလၢသုတၢ်အိၣ်ဖှိၣ်တဘျီအံၤအဃိ, ခါဆူညါခါဆူညါန့ၣ် ယနီၢ်ကထီတၢ်ဒ်လီၤ, ယကတိၤတၢ်ကသ့ဧါဒ်လီၤမး. အဝဲအဆိကတၢၢ်လၢခံန့ၣ် ပလၢ်လၢ်ဒီးအံၤ မ့ၢ်တၢ်အိၣ်ဖှိၣ်မတၤလဲၣ် ကဒီးပှၤလၢကွၢ်, မ့ၢ်ဒီး မ့ၢ်ပအုၣ်ပသးပအုၣ်ပသးန့ၣ်လံ. ကဲ အခဲအံၤန့ၣ် ယကသးဝံၣ်တၢ်သးဝံၣ်တယုၢ်, ယကွဲးတဂၤဒ်ယံာ်လံမး, ယံာ်လံဘၣ်ဆၣ်ဒီး အါတက့ၢ် ဖုငယ် ယတဲသကိး ကစၢ်ဟ့ၣ်အတၢ်လၢ်န့ၣ် ယကဘၣ်သးဝံၣ်ဒၣ် အိၣ်ဒၣ်ဒ်သိး ယမၤသ့သကိးမးနီၤ, ယမၤသ့သကိး ယသးဝံၣ်ဒၣ်ယဃိ, ယသးဝံၣ်ဒၣ်အဖျၢၣ်သ့ၣ်တဖၣ် သုမ့ၢ်တနၢ်ပၢၢ်ဘၣ်ဆၣ် မ့ၢ်ဒၣ်ယတၢ်စံးထီၣ်ပတြၢၤကစၢ်ယွၤန့ၣ်လီၤ. အဃိ ဒဲစုဟံၣ်ဘါ ဒဲစံးထီၣ်ပတြၢၤကစၢ်ယွၤန့ၣ်တက့ၢ်. ground ဒီးစံးဘျုးက့ၤယွၤ ရူးထီၣ်ရပ့ၤ ဒီးစံးဘျုးက့ၤယွၤ သးဝံၣ်အီၣ်တၢ် ဒီးစံးဘျုးက့ၤယွၤလၢသးဒီဖျၢၣ်န့ၣ် စံးဘျုးက့ၤယွၤ သးဝံၣ်ပီၣ် ဒီးစံးဘျုးက့ၤယွၤ သးဝံၣ်ရီၣ် ဒီးစံးဘျုးက့ၤယွၤ သးဝံၣ်ရက့ ဒီးစံးဘျုးက့ၤယွၤလၢတၢ်ခဲလၢာ်န့ၣ် စံးဘျုးက့ၤယွၤ ပမ့ၢ်ဒၣ်ယွၤအဖိ ပဘၣ်သ့ၣ်ညါပယွၤ ပမ့ၢ်ဒၣ်ယွၤအဖိ ပဘၣ်ဟ့ၣ်ဆၢက့ၤယွၤ ပမ့ၢ်ဒၣ်ယွၤအဖိ သးဝံၣ်စံးပၢ Hallelujah, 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 hallelujah. ယွၤအဲၣ်နၤ ယၤတဆိၣ်ဂ့ၤပှၤထီဘိထီဘိန့ၣ် အိၣ်ဒီးပှၤ ပမ့ၢ်ဒၣ်ပှၤတၢ်ဒဲးဘးဖိ ဘၣ်ဆၣ်အဲၣ်ပှၤထီဘိ ဟးဖျိးကျဲလၢမုၢ်နၤခါ ပှၤဂုၤပှၤဂၤမၤစဲးတသ့ ပှၤမၤစဲးပှၤန့ၣ်မ့ၢ်ပယွၤထီဘိထီဘိန့ၣ်ကွၢ်လၢပှၤ ဒီးပှၤကလူးသနံၤဂီၢ်လၢလၢပှဲၤပှဲၤဖုပခိၣ်လိၤသိ လီခီသ့ၣ်တဖၣ်ပှဲၤလုာ်ကွံာ်ဃိစံးပတြၢၤထီၣ်ယွၤ က underground ဒီးစံးဘျုးက့ၤယွၤ ရူးထီၣ်ရပ့ၤ ဒီးစံးဘျုးက့ၤယွၤ သးဝံၣ်အီၣ်တၢ် ဒီးစံးဘျုးက့ၤယွၤလၢသးဒီဖျၢၣ်န့ၣ် စံးဘျုးက့ၤယွၤ သးဝံၣ်ပီၣ် ဒီးစံးဘျုးက့ၤယွၤ သးဝံၣ်ရီၣ် ဒီးစံးဘျုးက့ၤယွၤ သးဝံၣ်ရက့ ဒီးစံးဘျုးက့ၤယွၤလၢတၢ်ခဲလၢာ်န့ၣ် စံးဘျုးက့ၤယွၤ က underground ဒီးစံးဘျုးက့ၤယွၤ ရူးထီၣ်ရပ့ၤ ဒီးစံးဘျုးက့ၤယွၤ သးဝံၣ်အီၣ်တၢ် ဒီးစံးဘျုးက့ၤယွၤလၢသးဒီဖျၢၣ်န့ၣ် စံးဘျုးက့ၤယွၤ သးဝံၣ်ပီၣ် ဒီးစံးဘျုးက့ၤယွၤ သးဝံၣ်ရီၣ် ဒီးစံးဘျုးက့ၤယွၤ သးဝံၣ်ရက့ ဒီးစံးဘျုးက့ၤယွၤလၢတၢ်ခဲလၢာ်န့ၣ် စံးဘျုးက့ၤယွၤ ပမ့ၢ်ဒၣ်ယွၤအဖိ ပဘၣ်သ့ၣ်ညါပယွၤ ပမ့ၢ်ဒၣ်ယွၤအဖိ ပဘၣ်ဟ့ၣ်ဆၢက့ၤယွၤ ပမ့ၢ်ဒၣ်ယွၤအဖိ သးဝံၣ်စံးပတြၢၤ ယွၤလိၣ်ဘၣ်ပဝဲနၤဒီးယၤ ဖဲတၢ်လၢ်ဖိလၢအိၣ်ဒီးပှၤ ပဘၣ်ဟ့ၣ်ဆၢက့ၤအီၤ သးဝံၣ်ထီၣ်စံးပတြၢၤ စံးပတြၢၤဝံၤဒီးစံးပတြၢၤ စံးပတြၢၤဝံၤဒီးစံးပတြၢၤ သးဝံၣ်ထီၣ် သးဝံၣ်ထီၣ် Hallelujah, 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 hallelujah. ယွၤအဲၣ်နၤ ယၤတဆိၣ်ဂ့ၤပှၤထီဘိထီဘိန့ၣ် အိၣ်ဒီးပှၤ ပမ့ၢ်ဒၣ်ပှၤတၢ်ဒဲးဘးဖိ ဘၣ်ဆၣ်အဲၣ်ပှၤထီဘိ ဟးဖျိးကျဲလၢမုၢ်နၤခါ ပှၤဂုၤပှၤဂၤမၤစဲးတသ့ ပှၤမၤစဲးပှၤန့ၣ်မ့ၢ်ပယွၤထီဘိထီဘိန့ၣ်ကွၢ်လၢပှၤ ဒီးပှၤကလူးသနံၤဂီၢ်လၢလၢပှဲၤပှဲၤဖုပခိၣ်လိၤသိ လီခီသ့ၣ်တဖၣ်ပှဲၤလုာ်ကွံာ်ဃိစံးပတြၢၤထီၣ်ယွၤ က underground ဒီးစံးဘျုးက့ၤယွၤ ရူးထီၣ်ရပ့ၤ ဒီးစံးဘျုးက့ၤယွၤ သးဝံၣ်အီၣ်တၢ် ဒီးစံးဘျုးက့ၤယွၤလၢသးဒီဖျၢၣ်န့ၣ် စံးဘျုးက့ၤယွၤ သးဝံၣ်ပီၣ် ဒီးစံးဘျုးက့ၤယွၤ သးဝံၣ်ရီၣ် ဒီးစံးဘျုးက့ၤယွၤ သးဝံၣ်ရက့ ဒီးစံးဘျုးက့ၤယွၤလၢတၢ်ခဲလၢာ်န့ၣ် စံးဘျုးက့ၤယွၤ တၢ်ဘျုး ဒိၣ်မးန့ၣ်လီၤ. ပတၢ်အံၤန့ၣ် မုၢ်ကမဲာ်အူလီၤတစဲးဖိ တၢ်ကီတၢ်ခဲတအိၣ်ဘၣ် လံာ်ဆ့လီၤ. ပဘၣ်စံးဘျုးကစၢ်ယွၤမဲာ်အဃိ ယသ့ၣ်နီၣ်ထီၣ် ဖိလၢလဲၤဒိၣ်ခါ အညါအိၣ်တဂၤ အဝဲမဲာ်အူ Praise the Lord. Praise the Lord လီၤ. ပယီၤမုၢ်တဂၤ Praise the Lord န့ၣ် Praise the Lord န့ၣ် မဲာ်အူ မဲာ်အူမံထဲနာ်က့ Praise the Lord လီၤ. အဃိသတးန့ၣ် တနံၤညါအံၤ ပစံးဘျုးအဘျုးဒ့ခွါစးဒိၣ်မးန့ၣ်လီၤ. အဃိန့ၣ် တချုးနသးအံၤတၢ်သးအံၤခံဒံးခါန့ၣ် ယပအဲၣ်ဒိးဟ့ၣ်ဝဲဒၣ် ပတံၤသးဒ့လၢပကျါဖဲ တမ့ၢ်လၢပှၤသးစၢ်လီၤ. အဃိန့ၣ် မ့ၢ်တံၤသးန့ၣ်ဒီး သုကွၢ်တၢ်လၢပပုၢ်ဒ့ခွါ ပမ့ၢ်ကွၢ်လၢခဲ Facebook comment ဂ့ၤကံကဲးလီၤ. ပှၤတနီၤသုကွၢ်တၢ်လၢတၢ်ငိၣ်ထံန့ၣ်တၢ်မနုၤလဲၣ်. ယဲနာ်က့ ယတရှဲပၠးလၢ ခဲနကွၢ်ရှဲပၠး ခံခါတခါန့ၣ်တဲဝဲဒၣ် အိ ပှၤသးဝံၣ်တၢ်န့ၣ် ဟဲခီဖျိတၢ်တၢ်ဒ်ကိးဂၤဒဲးန့ၣ်လီၤ. ဟ့ၣ်ဂံၢ်ဟ့ၣ်ဘါပှၤလၢ live ဖီခိၣ် နတဖးဘၣ်ဒ်အဃိသတး ယဟဲဖးပၠးနၤ. အဃိန့ၣ် ခဲအံၤပအဲၣ်ဒိးဟ့ၣ်ဝဲဒၣ်တံၤသး မ့ၢ်အဲၣ်ဒိးသံကွၢ်ဒၣ် ပပုၢ်ဒ့ခွါ တၢ်ဂ့ၢ်တၢ်ကျိၤဖိ လၢအဝဲဒၣ်ကတဲဒံးပှၤ တၢ်လၢခီဖျိမ့ၢ်အိၣ်ဘျီ အဝဲဒၣ်ကဆဲးသးအံၤဒံးတၢ်န့ၣ်လီၤ. ခဲအံၤပတၢ်ဆၢကတီၢ်လၢသုသး တၢ်ဘျုးဒိၣ်မးလီၤ. ဟါလၢအဂ့ၤ, တၢ်ဘျုး. တၢ်လၢအစိၣ်ကၠီၣ်န့ၣ် နကဟံးစုကွၢ်မဲာ်ဘၣ်အီၤဒ်အံၤ, ဒီးနကကတိၤသကိးဘၣ်အီၤဒ်အံၤ, နကဖီၣ်ဘၣ်အဖံးခိၣ်ဖိတစဲးတမှဲန့ၣ်, တမ့ၢ်တၢ်ပီးတတီၢ်ဘၣ်နီၤ, တော်ရုံတန်ရုံမရဘူး, စံၣ်ညီၣ်ကွီၢ်နီၤ, လျှော့တွက်တဂ့ၤ, မ့ၢ်လဲၣ် စံၣ်ညီၣ်ကွီၢ်, ပီၢ်ရီ, မနုၤလဲၣ်, ပီၢ်ရီ, ရေငုပ်သမား, မနုၤလဲၣ်, ရေငုပ်သမား, ပသရၣ်စီနတ့ၢ်လီၤလၢထံကျါန့ၣ်န့ၣ်, ချံမးဘၣ်ကိးလၢအဖုဒံး, စီၤသးဒ်လဲၣ်တ့ၢ်လီၤလၢထံကျါန့ၣ် တဟဲက့ၤထီၣ်လၢၤဘၣ်. အဃိသတးဒီး တဟါညါအံၤ ဒ်ပသရၣ်ဒိၣ်ဟ့ၣ်ခွဲးဟ့ၣ်ယာ် အဖါတံၢ်အသိး, ယဲစ့ၢ်ကီးယသးခုဒိၣ်မး လၢယဟဲကတိၤသကိးဘၣ်တၢ်ဒီးပအစိၣ်ကၠီၣ်, ပသရၣ်လုၢ်ဒိၣ်ပှ့ၤဒိၣ် စီၤ, စီၤန့ၣ် စီၤလၢစးလီဧါ, စီၤလၢစးကွဲဧါ, တုၤလၢခဲအံၤန့ၣ် လဲၤဒံးဒၣ် မယံာ်မယံာ်မသ့ၣ်ညါဒံးလီၤ. နာ်က့မုၢ်ဂဲၤတဲဝဲဒၣ် Z, Z ဒ်စီၤလီၤမး, Z အမဲာ်ညါဒီးယ spelling တဘၣ်လၢၤဘၣ်. အဃိသတးဒီး ယအဲၣ်ဒိးသံကွၢ် ပသရၣ်လုၢ်ဒိၣ်ပှ့ၤဒိၣ်လီၤ. တချုးယသံကွၢ်န့ၣ် သံကွၢ်လၢကီၢ်ဆီထံအပူၤန့ၣ် လီၤဂာ်ဒီးသရၣ်တဂၤအံၤ, လီၤဂာ်ဒီးမတၤလဲၣ်, သရၣ်မတၤလဲၣ်. သံကွၢ်တလီၤဂာ်ဒီးသရၣ်မီၤအါၡိၣ်ဝဲ, ပှၤလၢအကွၢ်လီၤဂာ်ဒီးသရၣ်မီၤအါၡိၣ် သးယူၢ်လီၤစံအီၤ, ပရ့သးအိၣ်နၤဧၢ, သရၣ်မီၤအါၡိၣ်ပရ့သးအိၣ်, သရၣ်စီၤပရ့သးအိၣ်, တၢ်ဘျုးလီၤတံၢ်လီၤ. ဒီးမ့ၢ်ပသရၣ်စီၤန့ၣ်မ့ၢ်ပှၤစဲးနီၣ်, စဲးနီၣ်တမ့ၢ်ဘၣ် စဲးနီၣ်, လုၢ်ဒိၣ်ပှ့ၤဒိၣ်လီၤ. ကဘၣ်ကဲစံၣ်ညီၣ်ကွီၢ်န့ၣ် သ့ၣ်ညါဝဲ, ကဘၣ်ကဲရှ့န့ၣ်သ့ၣ်ညါဝဲ, ဘၣ်ဆၣ်သနာ်က့န့ၣ်န့ၣ် တကဲဝဲနီတခါဘၣ်. အတၢ်မ့ၢ်တၢ်န့ၣ် တဒုးမ့ၢ်ဘၣ်ဝဲမုၢ်ကၢၢ်လၢတၢ်လၢထးသ့ၣ်တဖၣ် နီတခါဘၣ်. အတၢ်မ့ၢ်တၢ်အက့ၢ်အဂီၤန့ၣ် သ့ၣ်ညါဝဲ လၢယၤအံၤ ကစၢ်ယွၤတ့လီၤယၤဒ်ယက့ၢ်ယဂီၤအသိး, အဃိသတးဒီး ဟ့ၣ်ဆၢက့ၤကစၢ်ယွၤလၢတၢ်အဂ့ၤကတၢၢ်, တမ့ၢ်အဟဲဝဲသဲသဲဘၣ်နီၤ, သုနာ်လၢမတၤဆှၢအီၤလဲၣ်. ကစၢ်ယွၤဆှၢအီၤ, မ့ၢ်ဧါသရၣ်, ကစၢ်ယွၤဆှၢတမ့ၢ်, မ့ၢ်, အဃိသတးမုၢ်ကၢၢ်တဲစံးဘျုးစ့ၢ်ကီးဒီး သရၣ်န့ၣ်ကညီဒ်အံၤဒဲး, အဃိပစံးဘျုးပသရၣ်န့ၣ်ကညီ, ပစံးဘျုးပသရၣ်သီ, ပစံးဘျုးပသရၣ်စီၤ, ဒီးတၢ်လၢတဟါညါအံၤယအဲၣ်ဒိးသံကွၢ် ယသရၣ်လုၢ်ဒိၣ်ပှ့ၤဒိၣ်အီၤန့ၣ်န့ၣ်, ဖဲလၢမုၢ်ကၢၢ် ပသရၣ်အံၤဃာ်ပာ်အီၤ အိၣ်လၢထံဖးလၢ်နီၤ, အဘ့ၣ်ယဲၢ်ဆံညါနီၤ, ပာ် မုၢ်တထူၣ်ဖျဲးနာ်က့စဲးအီၤသံဘၣ်. ဖဲန့ၣ် ယအဲၣ်ဒိးထံၣ်ဘူးဘၣ်ယသရၣ်အမဲာ်သၣ်မး, မဲာ်သၣ်ကမၤအသးဒ်လဲၣ်မးသရၣ်, ယအဲၣ်ဒိးသ့ၣ်ညါပသရၣ်အတၢ်အုၣ်သးတစဲးဘၣ်နီၤ. အက့ၢ်ပာ်အါန့ၣ်, ပှၤဆှၢလီၤန့ၣ် ပာ်လၢတၢ်ဖးခိၣ် ပဟဲစိာ်လီၤန့ၣ် ပစဲးလၢပယီၤဒ့ဘၣ်, ပစဲးလၢပယီၤဒ့ဒီးတခီပဘၣ်အံၤဂၤ, ပအံၤဂၤဒီး, အန့ၣ်ပဘၣ် ဒ်သိးပှၤအိၣ်မီၣ်လီၤ, ပဘၣ်လၢထံဖးလၢ် နဘၣ်သး နသးလၢနကအိၣ်ဒ်သိးဘၣ် နသးလၢနနါစ့တန့ၢ်ဘၣ်, နဘၣ်သး ဒ်သိးပှၤအိၣ်မီၣ်, အပိာ်မုၣ်ဒီး ဘၣ်လၢစဲးသံသရၣ် စဲးသံဒီး, နသ့ၣ်ညါတၢ်အိၣ်, ပဝဲတဲပပျံၤတၢ် ဟဲက့ၤထီၣ် ဟဲက့ၤထီၣ်မဲာ်သၣ်, ယမၤပျးနၤတဘၣ်ဘၣ်ကီး, ယစံး, နမ့ၢ်လၢပီၣ်ဝဲဆံလၢရခၢၣ်ကီၢ်တလီၤ ယကသဲးနၤ, နလၢပီၣ်ဝဲဆံလၢရခၢၣ်ကီၢ်န့ၣ် ဘၣ်ဆၣ်ယဲ တၢ်မံ, ပကတဲလဲၣ်, ယဟးသးအံၤတၢ် တၢ်မံယီၤလီၤတစဲး ယဟးသးအံၤတၢ်, မ့ၢ် ပကတဲတၢ်ဆူၣ်ခါလီၤတစဲးသ့ၣ် ယလဲၤလီၤရခၢၣ်ကီၢ် ယလဲၤငိၣ်ထံလီၤ, ဒီးအခဲအံၤဘၣ်လၢယၤသံး, ပှၤငိၣ်ထံဆၢကတီၢ်လၢန့ၣ် ငိၣ်ထံစ့ၢ်ကီး ဖုငဲၢ်သရၣ်သုဂၤ ပှၤသုဂၤလၢပှၤငိၣ်ထံန့ၣ် တၢ်မနုၤလဲၣ်န့ၣ် အိၣ်ဒ်လဲၣ် ပဃုအီၤလၢ ပဃုအီၤညၣ်, ဒီးသဒီၣ်, ဒီးကိၣ်သ့ၣ်တဖၣ်လၢထံဖးလၢ် ပဘၣ်ငိၣ်လၢထံဖးလၢ်ဒီး ပဘၣ်ဃုအီၤ ဒ်စးမ့ၢ်ဝဲနီၤ, အိၣ်ဒ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. မ့ၢ်နီၤ, ယအဲၣ်ဒိးသ့ၣ်ညါဒီးပသရၣ်နာ်က့ တဲပျးပှၤဒီးပဝဲခဲလၢာ်စ့ၢ်ကီးပနၢ်ဟူဘၣ်နီၤ, တၢ်အပ့ၤယဲၢ်ဆံညါ ပသရၣ်ဒိၣ်စ့ၢ်ကီး အဝဲနာ်က့ ဟါမၢ်လၢထံဖးလၢ်ဘၣ်နီၤ, ဟဲက့ၤထီၣ်န့ၣ်န့ၣ် အုၣ်အသး, ဒီးပမၤန့ၢ်ဘၣ်တၢ်ဂံၢ်တၢ်ဘါ, အဃိသတးဒီးမုၢ်ကပသရၣ်စီၤန့ၣ်အံၤဃာ်ပာ်, ဒီးဖဲလၢစဲးသံအခါန့ၣ်န့ၣ် oxygen မ့ၢ် carbon dioxide လဲၣ် ယတီတဘၣ်ဘၣ် ကမ့ၢ်မီၢ်တခါခါ အစဲးပျက်သွားတယ်လေနော်, အစဲးပျက် အစဲးထီတဲာ်ဘျီ ယဆိကမိၣ် ယသရၣ်စီၤမဲာ်သၣ်ဒ်သးမံအီၤအ့ၣ်ကဘၣ်ဒိၣ်စ့တၢ်, ဘၣ်ဆၣ်သနာ်က့ဒီး ကစၢ်ယွၤပာ်မူအီၤ, ဒီးအဝဲခဲအံၤမၤဝဲအဂ့ၤကတၢၢ်ဒီးပထံၣ်ဘၣ်ဘၣ်နီၤ, အဝဲယွၤတၢ်ဆိၣ်ဂ့ၤလိၤလိၤလီၤဘၣ်နီၤ, တၢ်ဘျုးဖးဒိၣ်. စံးထီၣ်ပတြၢၤယွၤလၢယတယုၢ်ဘၣ်နီၤ, ယကွဲးတဂၤဒ် ယံာ်လံမး, ဘၣ်ဆၣ်ဒီးယတထုးလီၤဘၣ်, တသးအံၤဒံးဘၣ်, ယကွဲးတဂၤလၢ down beat ဒီးယသးအံၤဒၣ်ဒ်န့ၣ်လီၤ. အန့ၣ်လၢပယီၤလီၤလီၤမ့ၢ်နီၤ, ယဟ့ၣ်ဂၤအခိၣ်တီန့ၣ်လၢ ကြောက်စရာမရှိ, တလိၣ်ပပျံၤတၢ်ဘၣ်, ကစၢ်ယွၤမ့ၢ်အိၣ်ဒီးပှၤ တလိၣ်ပပျံၤတၢ်မနုၤမး, ကစၢ်ယွၤကွၢ်ထွဲပှၤထီဘိ, ဒ်သိးခဲအံၤ တဘျီတဘျီန့ၣ် လၢထံဂုၤကီၢ်ဂၤအိၣ်သးဒ်အံၤအဃိ, ပဝဲပှၤသူၣ်ဝံၣ်သးဆၢတဖၣ် ကီဒိၣ်မးလီၤ, ပဟးထီၣ်အလီၢ်လီၤ. ပဟးထီၣ်အလီၢ်န့ၣ် ပှၤစံးပဖိ, ပှၤစံးဝဲတၢ်အါကံ ပှၤမ့ၢ်ဘၣ်စံးဝဲဒီး ပတၢ်ကမၣ်တအိၣ်သး ပှၤမ့ၢ်အဲၣ်ဒိးကိးဝဲကိးဝဲလီၤ. ဘၣ်ဆၣ်ဒီး ယဲန့ၣ်ဖဲ ယဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤအအိၣ်, ဖဲပှၤကိးယၤတၢ်လီၢ် ယလဲၤတၢ်ခဲလၢာ်လီၤ. မ့ၢ်ဘၣ်လဲၤတုၤလၢပှၢ်ဝံၤစ့ၢ် ယလဲၤအါလီၤမး. ဘၣ်ဆၣ်ယသ့ၣ်ညါလၢ ယဟးထီၣ်အလီၢ်န့ၣ် ကစၢ်ယွၤရှဲခီဖျိယၤအအိၣ်, ဘၣ်ဆၣ်ယလဲၤဘၣ်ဂ့ၤဘၣ်ဘၣ်, ယအဲၣ်က့ဘၣ်ဂ့ၤဘၣ်ဘၣ်, အန့ၣ်လီၤ. ယကွဲးတၢ်သးဝံၣ်ယဲန့ၣ် အခီပညီဒ်န့ၣ် ဒ်ပတဘၣ်ပျံၤတၢ်မနုၤမးဘၣ်, ကစၢ်ယွၤမ့ၢ်အိၣ်ဒီးပှၤန့ၣ် တလိၣ်ပပျံၤတၢ်မးဘၣ်. အဲၣ်ဒိးဟ့ၣ်ဂံၢ်ဘါတၢ်သးဝံၣ်တယုၢ်န့ၣ်လီၤ. ကြောက်စရာမရှိ ငါတော့ ကြောက်စရာမရှိ အေး ဘုရားမြတ်တစ်ပါးတည်းသာ ငါ့ဘက်မှာရှိသည် ရန်သူတွေ ဘယ်လိုပင် ပါဝါတွေများမလဲ ရင်ဆိုင်ငါကျော်လွန်မယ် ကိုယ်တော်တန်ခိုးနဲ့ နောက်ဆုတ်မနေဘူး ငါဒူးမထောက်နိုင်ဘူး ကြီးမားတဲ့ ဘုရားကတိတော် ငါ့ဘက်မှာရှိသည် အန္တရာယ်တွေ ဘယ်လိုပင် ကြုံဆုံရလဲ ရင်ဆိုင်ငါကျော်လွန်မယ် ကိုယ်တော်တန်ခိုးနဲ့ အေး ယို ငါဟဲ ဘုရားသခင် အားလုံးရဲ့ရှေ့မှာ ရပ်နေတာ တခမ်းတနား ဟိုတိတ်က ကျူးလွန်ခဲ့တဲ့ အပြစ်တွေတော့ များသာ ခုကျတော့ ပြောင်းလဲသွားလို့ ရပ်နေတဲ့ ဘုရားနား အေး ယို ငါကြောက်ရွံ့မနေဘူး ရှေ့လျှောက်မယ့် လမ်းခရီးတိုင်းအတွက် ကြောက်ရွံ့မနေဘူး အိုး သေချာတဲ့ ကိုယ်တော်ရှင်သည် ဘယ်ချိန်ခါမှ ပစ်မထား လိုတော်ကို ဝန်ခံတဲ့ နေ့ရက်တိုင်း ငါမရပ်မနား အေး ယို ဒါသက်သေခံတာ ကောင်းမြတ်တဲ့ ဘုရားမို့ ငါသိပ်ပျော်တယ် တအား သာယာတဲ့ အဆင်ပြေတဲ့ အနာဂတ် နေ့ရက်များ ဆိုမိုက်ခံ ငါအား ရွေးနှုတ်တဲ့ ဘုရား အေး ကြောက်စရာမရှိ ငါတော့ ကြောက်စရာမရှိ ဘုရားမြတ်တစ်ပါးတည်းသာ ငါ့ဘက်မှာရှိသည် ရန်သူတွေ ဘယ်လိုပင် ပါဝါတွေများမလဲ ရင်ဆိုင်ငါကျော်လွန်မယ် ကိုယ်တော်တန်ခိုးနဲ့ နောက်ဆုတ်မနေဘူး ငါဒူးမထောက်နိုင်ဘူး ကြီးမားတဲ့ ဘုရားကတိတော် ငါ့ဘက်မှာရှိသည် အန္တရာယ်တွေ ဘယ်လိုပင် ကြုံဆုံရလဲ ရင်ဆိုင်ငါကျော်လွန်မယ် ကိုယ်တော်တန်ခိုးနဲ့ အေး အေး ယို ငါဟဲ ဘုရားသခင် အားလုံးရဲ့ရှေ့မှာ ရပ်နေတဲ့ တခမ်းတနား ဟိုတိတ်က ကျူးလွန်ခဲ့တဲ့ အပြစ်တွေတော့ များသာ ခုကျတော့ ပြောင်းလဲသွားလို့ ရပ်နေတဲ့ ဘုရားနား အေး ယို ငါကြောက်ရွံ့မနေဘူး ရှေ့လျှောက်မယ့် လမ်းခရီးတိုင်းအတွက် ကြောက်ရွံ့မနေဘူး အိုး သေချာတဲ့ ကိုယ်တော်ရှင်သည် ဘယ်ချိန်ခါမှ ပစ်မထား လိုတော်ကို ဝန်ခံတဲ့ နေ့ရက်တိုင်း ငါမရပ်မနား အေး ယို ဒါသက်သေခံတာ ကောင်းမြတ်တဲ့ ဘုရားမို့ ငါသိပ်ပျော်တယ် တအား သာယာတဲ့ အဆင်ပြေတဲ့ အနာဂတ် နေ့ရက်များ ဆိုမိုက်ခံ ငါအား ရွေးနှုတ်တဲ့ ဘုရား အေး ကြောက်စရာမရှိ ငါတော့ ကြောက်စရာမရှိ ဘုရားမြတ်တစ်ပါးတည်းသာ ငါ့ဘက်မှာရှိသည် ရန်သူတွေ ဘယ်လိုပင် ပါဝါတွေများမလဲ ရင်ဆိုင်ငါကျော်လွန်မယ် ကိုယ်တော်တန်ခိုးနဲ့ နောက်ဆုတ်မနေဘူး ငါဒူးမထောက်နိုင်ဘူး ကြီးမားတဲ့ ဘုရားကတိတော် ငါ့ဘက်မှာရှိသည် အန္တရာယ်တွေ ဘယ်လိုပင် ကြုံဆုံရလဲ ရင်ဆိုင်ငါကျော်လွန်မယ် ကိုယ်တော်တန်ခိုးနဲ့ ကြောက်စရာမရှိ ငါတော့ ကြောက်စရာမရှိ ဘုရားမြတ်တစ်ပါးတည်းသာ ငါ့ဘက်မှာရှိသည် ရန်သူတွေ ဘယ်လိုပင် ပါဝါတွေများမလဲ ရင်ဆိုင်ငါကျော်လွန်မယ် ကိုယ်တော်တန်ခိုးနဲ့ နောက်ဆုတ်မနေဘူး ငါဒူးမထောက်နိုင်ဘူး ကြီးမားတဲ့ ဘုရားကတိတော် ငါ့ဘက်မှာရှိသည် အန္တရာယ်တွေ ဘယ်လိုပင် ကြုံဆုံရလဲ ရင်ဆိုင်ငါကျော်လွန်မယ် ကိုယ်တော်တန်ခိုးနဲ့ အေး တၢ်ဘျုးဒိၣ်မးလီၤ. ကဲ အခဲအံၤန့ၣ် လၢ ထိၣ်လၢၤဝါဖိတဘ့ၣ်ဒီး စီၤအၤဃးဖိတဘ့ၣ် အခဲစး ယၤစီၤအၤဃးဖိ ယက ယစံးဘျုးသုဒိၣ်မးန့ၣ်လီၤ. မ့ၢ်လၢ ပဟဲဘူၣ်သကိးဘါသကိးတၢ် ပဟဲထံၣ်လီၤဘၣ်ပသးအဃိန့ၣ်လီၤ. ဒီးသုတူၢ်လိာ်ဘၣ်တၢ်အီၣ်သ့ၣ်တဖၣ်လၢလၢပှဲၤခဲလၢာ်အဃိ တၢ်ဘျုးဒိၣ်မးန့ၣ်လီၤ. မ်ယွၤဆိၣ်ဂ့ၤသုကိးဒံနီၢ်န့ၣ်တက့ၢ်. တဟါညါအံၤန့ၣ် ပစံးဘျုးကစၢ်ယွၤဒိၣ်မးလီၤ. ပၢ် special ပၢ်သ့ၣ်တဖၣ်အတၢ်မၤလိ ပကနာ်စီမံးနံး 20 မ့ၢ်လၢပတၢ်ရဲၣ်တၢ်ကျဲၤမ့ၢ်ပဘၣ်ဒိဒံးတၢ်ဂီၤ မံးနံး 10 လၢ်ဒံး. ဘၣ်မနုၤလဲၣ် ပဒ့ခွါစၢ်တဲသးဒီးဒိတၢ်ဂီၤတဘီအဃိသတးန့ၣ် သူၣ်စၢ်သးဘီၣ်ခိၣ်နၢ်သ့ၣ်တဖၣ် ဒီးသူၣ်စၢ်သးဘီၣ်သ့ၣ်တဖၣ်ခဲ ပဒ့ခွါစၢ် ဒီးပဒ့ခွါသီထူ ဒီး ကျဲးစၢးကြၢးခိၣ်နၢ်ဒီး တဟါညါပသူၣ်စၢ်သးဘီၣ်သ့ၣ်တဖၣ် သးသကိးတၢ်ကိးဂၤဒဲးခဲ တၢ်ဘါမ့ၢ်ကဒိတၢ်ဂီၤတဘိန့ၣ်လီၤ. Bible study လၢသူၣ်စၢ်သး လၢသးပၢ်သ့ၣ်တဖၣ်အဂီၢ်ဒ်မ့ၢ်ဒၣ် ကိးဂၤဂုၤအဟံၣ်န့ၣ်လီၤ. အဃိန့ၣ် တဟါညါအံၤ ပသရၣ်န့ၣ်မ့ၢ်ကပီၤဝဲဒၣ်က့ၤပှၤ Bible study လၢပၢ်သ့ၣ်တဖၣ်အဂီၢ်န့ၣ်လီၤ. ပကနၢ်တဲကီးဟံၣ်ကစၢ် ပကနၢ်ကၠးကီးမံးနံး 20 လီၤ. ဒီးတၢ်ကတိၤစံးဘျုးဒ်န့ၣ် ပဝဲပကီၢ်ဆီထံးဖိလံၤသ့ၣ်တဖၣ် ကစၢ် ပဃ့ကညးဝဲဒၣ် အနီၢ်ဒ်ပတဲဆိကမိၣ်တံၤသးဒ်လၢကတိၤစံးဘျုးဒၣ်န့ၣ် ပကိးလီၤတဘျီတဘျီ အဝဲထီၣ်က့ၤထီၣ်အါဒံးဒ်အစိၣ်ကၠီၤလံ နာ်က့တလိၣ် ဒ်သးဒ်ဝဲဒၣ်ကတိၤစံးဘျုးက့ၤတၢ် ဝံၤဒီးယကဘါထုကဖၣ်ဒီး ဆိၣ်ဂ့ၤပျၢ်က့ၤတၢ်ရဲၣ်တၢ်ကျဲၤသ့ၣ်တဖၣ်အံၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ. တဟါညါအံၤ ပကဖးထီၣ်လံာ်စီဆှံခံတီၤ လၢတၢ်ဟ့ၣ်ဂံၢ်ဘါအဂီၢ်တမ့ၢ်ဘၣ်, လၢတၢ်စံးဘျုးစံးဖှိၣ်က့ၤ လိာ်သကိးဘၣ်ပသး လၢပၢ်တဂၤဃီအဂီၢ်ထံၣ်မဲာ်ညါန့ၣ်လီၤ. တၢတတီၤန့ၣ် ဖျါဝဲဒၣ်ဖဲ လံာ်ထါစံးထီၣ်ပတြၢၤ အယုၢ် 100 အဆၢဖိ 1 ဒီး 2 န့ၣ်လီၤ. တၢ်ဘျုး ကယဲၢ်ဟီၣ်ခိၣ်ဖိခဲလၢာ်သ့ၣ်ဧၢ, ကိးထီၣ်ယွၤလၢတၢ်သူၣ်ဖှံသးညီအပူၤန့ၣ်တက့ၢ်. မၤယွၤအတၢ်ဒီးတၢ်သးခု, ဟဲဆူအအိၣ်ဒီးတၢ်သးဝံၣ်တက့ၢ်. 1 ကရံၣ်သူး 3:9 အဂ့ၢ်ဒ်အံၤ, ပမ့ၢ်ယွၤအပှၤမၤသကိးတၢ်သ့ၣ်တဖၣ်န့ၣ်လီၤ. ယသးစံးထီၣ်ပတြၢၤတၢ်ဘျီဒုး, ယသးစံးဘျုးတၢ်ဘျီ က့ၤလီၤတနီၤလီၤမၤသး ယအါသးကတဲာ်အီၤ, တဘၣ်က့ၤလၢာ်တဂ့ၤနီၤ, ပှၤလၢအက့ၤယဲဒီးအိၣ်ဘၣ်ဆၢဖဲတၢ်ကပၤ, ပှၤလၢအသးအဲၣ်ဒိးက့ၤယဲဒီးတဘၣ်က့ၤဒံးတဂ့ၤ, တၢ်ဆၢကတီၢ်တအါဘၣ် မ့ၢ်ကပသရၣ်ဒိၣ်ဘိဘၣ်သ့ၣ်ညါဝဲ အမံးနံး 20 ဖိလီၤ. ယသ့ၣ်ညါကစီဒီ 6 နၣ်ရံၣ်ဘျဲၣ်နီၢ်ဆါလံနီၤ, အဃိသတးဒီး ယကဃ့ၢ်တဲဃ့ၢ်တဲလီၤ. တဟါညါယစံးဘျုးကစၢ်ယွၤ လၢယဒိးန့ၢ်ဘၣ်တၢ်ခွဲးတၢ်ယာ်ခီဖျိပသရၣ်ဒိၣ် ဒ်န့ၣ်အသိး ယစံးဘျုးဘၣ်က့ၤပသးစၢ်အတၢ်အိၣ်ဖှိၣ်သရၣ်, ဒ်န့ၣ်အသိး ယစံးဘျုးဘၣ်က့ၤဖိမုၣ်ဖိခွါ သူၣ်စၢ်သးဘီၣ်လၢတဟါညါအံၤသ့ၣ်တဖၣ် သုကလုၢ်မုာ်ဒိၣ်မး. ယၤလၢ အန့ၣ်န့ၣ် စိမိခိၣ်ဒ်သိးအံၤန့ၣ် ယယံာ်ဆ့တအိၣ်ဘၣ် ယတၤတၢ်တအိၣ်ဘၣ်. မ့မ့ၢ်လၢ ဟးအီခိၣ်အီခးလၢပှၤဟံၣ်မဲာ်ညါဒီး သနၢ်ဃာ်သံ ကိးကွါကိးကွါ တၢ်ဆိၣ်အီၤန့ၣ်န့ၣ် အဝဲန့ၣ်အတၤလၢ်အိၣ်. သုဝဲသုမ့ၢ်ဖိမုၣ်ဖိခွါသ့ၣ်တဖၣ်လၢမၤဂ့ၤဒိၣ်မးလၢကစၢ်ယွၤအဂီၢ်, အဃိကစၢ်ယွၤမၤဝဲအဂ့ၤကတၢၢ်လၢသုဂီၢ် လီၤဘီလီၤမုၢ်စဲဃဲးဘၣ်နီၤ. ဖိမုၣ်ဖိခွါကိးဂၤဒဲးတဟါညါဟ့ၣ်ထီၣ်တၢ်လၢ်ပကနၣ်အီၤ ဂ့ၤဒိၣ်မး မုာ်ဒိၣ်မး မံသူၣ်မုာ်သးပှၢ်တဒိးကွဲးဘၣ်န့ၣ်လီၤ. တဟါညါအံၤန့ၣ်န့ၣ် ပသရၣ်လုၢ်ဒိၣ်ပှ့ၤဒိၣ်ခံဂၤ တဲဝဲဒၣ် ထိၣ်လၢ်ဝါတဂၤဒီး ထိၣ်မနုၤတဂၤလဲၣ် စီၤဝါဃးတဂၤ, တမ့ၢ်ဘၣ်, စ့ၣ်တဂၤဒီး ပတမၠါတဂၤ, စ့ၣ်တဖျၢၣ်ဒီး ပတမၠါတဖျၢၣ်, ပီၣ်လၣ်ခံတမ့ၢ်ဘၣ် ကစၢ်ယွၤဟဲတ့ၢ်လီၤတဲာ်လၢပမိၢ်ခရံာ်တၢ်အိၣ်ဖှိၣ်ဆီတံၢ်သီအသးကံၢ်ပူၤ, လၢဝဲကီၢ်ဆီတံၢ် ဒီတဘ့ၣ်အခၢၣ်စး မ့တမ့ၢ်လဲၣ်, တၢ်ဘျုး, မတၤစှၤနုာ်လဲၣ် မတၤစှၤနုာ်လဲၣ်, ပတၢ်အိၣ်ဖှိၣ်သဲးထီၣ်စှၤနုာ်နၤ, တၢ်ဘျုး, မတၤမၤစၢၤလဲၣ်, မတၤမၤစၢၤလဲၣ်, ပသရၣ်လၢမုၢ်က တဲဝဲဒၣ်လၢ စီၤဝါဃးအသူငယ်ချင်း, တၢ်မၤစၢၤ, အဝဲဒၣ်ဒီး အဝဲမ့ၢ်တၢ်ဆိၣ်ဂ့ၤဘၣ်နီၤ, မ့ၢ်တၢ်သးခုဖးဒိၣ်ဖးဒိၣ်လီၤ. သရၣ်ဒိၣ်ဆိကွဲးဝဲဒၣ် တၢ်ဒိၣ်ဖိတခါ, တဲဝဲဒၣ်ပှၤလၢထံထၣ်စွ့တဂၤဒီး ဖဲလၢနၢ်က့ၤလီၤအဆၢကတီၢ်, ပှၤသံလၢအကလီၢ်အကလီၢ်, ယတၢ်ဆိကမိၣ်န့ၣ်ဝဲကမ့ၢ်ခံကလီၢ်ဘျဲၣ်အသရၣ်, မ့ၢ်ခံကလီၢ်ဘျဲၣ်, လၢယမၤန့ၢ်ဘၣ်တၢ်ကစီၣ်န့ၣ်တကလီၢ်ဃိးကလးလံဒီး, လၢခံန့ၣ် တဲကဘီလီၤဘျၢၣ်ဒံးတဘျုးဘျဲၣ်စိဒီး ပခးမၤကွၢ်ခံကလီၢ်လၢအဘၣ်ခီတပၤ မ့မ့ၢ်ဒီးမ့ၢ်လီၤ, မ့တမ့ၢ်ဒီးလၢန့ၣ်အသံလံဒီး, မ့ၢ်လီၤမး, နၢ်က့ၤစိ, ဘျီန့ၣ်အစိၤကၠီၤလၢဝ့ၢ်တကူၣ်သ့ၣ်တဖၣ်န့ၣ် လဲၤလီၤဝဲဆူထံထၣ်စွ့, ဟီ သးဝံၣ်တၢ်မုာ်ဒိၣ်မး, အစိၤကၠီၤယဲယတကိးထီၣ်လၢအမံၤလၢၤဘၣ်နီၤ, တၢ်လၢယအဲၣ်ဒိးတဲအီၤန့ၣ် ဖဲလၢတၢ်သူၣ်ဝံၣ်သးဆၢအစိၤကၠီၤသ့ၣ်တဖၣ်သးဝံၣ်တၢ်ဝံၤဆၢကတီၢ်န့ၣ် ဟ့ၣ်စုကွၢ်မဲာ်လီၤသး, ပှၤသးစၢ်အိၣ်တဂၤ ဟဲနိးစဲးဝဲဒၣ်အစိၤကၠီၤသ့ၣ်တဖၣ်ဒီးတဲဝဲဒၣ်ဒ်အံၤ ပထံၣ်ဘူးဒၣ်သုဂီၢ်လီၤ. ပနၢ်ဟူဘူးဒၣ်သုမံၤလီၤ. အခဲအံၤစ့ၢ်ကီး ပသရၣ်စီၤ Doctor စီၤ, Doctor သီ, ပနၢ်ဟူဒၣ်အမံၤဒီး မ့ၢ်ယတနၢ်ဟူနီၢ်စၢ်အမံၤဘၣ်. နာ်က့တဟါညါအံၤန့ၣ် မ့ၢ်ပထံၣ်ဘူးအကစၢ် ယိာ်လိပိာ် မဲာ်သကိးမဲာ်တၢ်တၢ်ကွၢ်ကွၢ်, သးစၢ်တဂၤန့ၣ် ဟးနိးစဲဝဲဒၣ်အစိၣ်ကၠီၤသ့ၣ်တဖၣ်, သးစၢ်ဝဲန့ၣ်မ့ၢ်ဒၣ်လီၤ ထံစၢ်ဆွ့သးစၢ်လီၤ. တဲဝဲဒၣ်ဒ် ပစံးဘျုးဘၣ်သုဒိၣ်မး, ပနၢ်ဟူဘူးဒၣ်သုမံၤဒီးပထံၣ်ဘူးဒၣ်သုဂီၢ်လီၤ. ဒီးခဲအံၤသုဟဲဟ့ၣ်ဂံၢ်ဘါပှၤ လၢပသူၣ်လီၤဘှံးသးလီၤတီၤဆၢကတီၢ်မး, ပသးခုဒိၣ်မးလီၤ. နာ်က့မ့ၢ်လီၤဒီးအသီတဘျီဘၣ်, ဟဲအိၣ်သကိးဒံးပှၤဒံးနီၤ. အခဲအံၤဒုးနာ်က့အသီတဘျီဒုးသုတလီၤတဂ့ၤလံ. အဃိသတးဒီးပဃ့ကညးလၢ ပသရၣ်လဲၤငိၣ်ထံမုၢ်ဝံၤဘၣ်နီၤ, မ့ၢ်ဟဲက့ၤ, ဒ်သိးပသရၣ်လဲၤဆူစ့ၣ်ကပူၤ မုၢ်ဝံၤမ့ၢ်ဟဲက့ၤ ဟဲအိၣ်သကိးပှၤ, န့ၣ်န့ၣ် ကၠိစိၤဘၣ်အံၤလီၤ. ကၠိစိၤဘၣ်အံၤန့ၣ် ကလၤဝါတဲဝဲဒ်လဲၣ် welcome, ယဲနာ်က့ဘၣ်အီၤလီၤတဖျၢၣ်လီၤ. စံဆူမဲဆူန့ၣ် welcome တဖျၢၣ်လီၤ. အဃိသတးဒီး ပစံးဘျုးဘၣ်က့ၤ ပသရၣ်လုၢ်ဒိၣ်ပှ့ၤဒိၣ်ခံဂၤအံၤ မ့ၢ် စိန်, စိန် န့ၣ် ပှၤကညီကိးဒ်လဲၣ်, တၢ်မျၢ်, ပတ္တမြား, ပှၤကညီကိးဒ်လဲၣ်, ပတ္တမြား, စိန် တဖျၢၣ် ပတ္တမြားတဖျၢၣ်, တၢ်ဘျုးဖးဒိၣ်ဖးဒိၣ်လၢပထံၣ်လိာ်သကိးဘၣ်ပသးဒ်သိးအံၤ, အဝဲအံၤန့ၣ်မ့ၢ်တၢ်လၤကပီၤလၢပကီၢ်ဆီထံဒီတဘ့ၣ်အခၢၣ်စး, ဒီးအဘူးကတၢၢ်ခဲဖဲလၢပကီၢ်, ဝံသးစူၤ ပမိၢ်ခရံာ်တၢ်အိၣ်ဖှိၣ် ဆီထံသီအခၢၣ်စး ဖဲဒီးထံၣ်ဘၣ်သု, ဒီးသုဟဲဒီးထံၣ်ဘၣ်ပှၤ လၢမူသကိးမၤသကိးဘၣ်ယွၤအတၢ်သးခုကစီၣ်တၢ်ဖံးတၢ်မၤ သးခုဒိၣ်မး, ယနာ်လၢယသရၣ်ဖးဒိၣ်ခံဂၤကသးခုကံကဲးနီၤ, ယၤမး ယသးဝံၣ်တၢ်တဘၣ်မး ယသးခုပသံဒံးဒီးနီၤ, မ့ၢ်တနံၤန့ၣ် ယကတိၤသကိးတၢ်ဒီး ယသူငယ်ချင်း ကယၤအတၢ်အိၣ်ဖှိၣ်သရၣ်, ခဲကလၢခမါကပာ် Bible study န့ၣ် အဝဲကဘၣ်ဟ့ၣ်ဝဲ Bible study လၢပာ်ဆၢကတီၢ်က့ၤ ပသရၣ်ကဘၣ်သိၣ်လိစီဆှံဘၣ်နီၤ, တဲဝဲဒၣ်ဒ်အံၤဒီး မ့မ့ၢ်လၢတၢ်သူၣ်ဝံၣ်သးဆၢသု အဆၢမုၢ်ယီၤတုၤလၢခဲအံၤလီၤ. ယဲနာ်က့ ယသးဝံၣ်တၢ်မ့ၢ်တသ့မ့ၢ်တမုာ်နာ်က့န့ၣ် တၢ်သးဝံၣ်သီၣ်ဒီးန့ၣ် ယသူၣ်ခုသးခုသူၣ်ဖှံသးညီ ဒိၣ်မးလီၤ. ပစိၤအခါန့ၣ်န့ၣ် ဖးပျါတၢ်ဒိတၢ်တဲာ်, ယဲယၤယကဲအပိာ်မုၣ်, ယသရၣ်ကဲကလၤသူ, နီၢ်ကဖူၣ်ဒီးကလၤသူန့ၣ် ပှၤရံၣ်ခွဲးတောင်းဆိုမမၤလီၤ. အခဲအံၤ ပှၤမ့ၢ်မၤပသရုပ်ဆောင်, ပကသရုပ်ဆောင်ဒံး, နာ်က့ဒီးပသူၣ်ပှၢ်သးပှၢ်လီၤ ယီၢ်ဒ့ဆါခီၣ်ဆါတၢ်ဆါလၢာ်လံ. ဆၢကတီၢ်ခဲအံၤန့ၣ် တမ့ၢ်လၢတၢ်ဒိတၢ်တဲာ်ပျးစၢ်အဆၢကတီၢ်လၢၤဘၣ်. တၢ်သူၣ်ဝံၣ်သးဆၢ, ဒီးမူတုၤလၢခဲအံၤလီၤ တၢ်သူၣ်ဝံၣ်သးဆၢန့ၣ် လၢမနုၤအဃိလဲၣ်, ခီဖျိလၢမ့ၢ်တၢ်စံၣ်တဲၤတဲလီၤ ခံယုၢ်တယုၢ်အဃိလီၤ. စံးဘျုးကစၢ်ယွၤလၢသးဒီဖျၢၣ်, စံးဘျုးပသရၣ်ဒိၣ် လၢအကွဲမုာ်ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒီးဟဲကစၢ်ယွၤဆှၢ, ပစံးဘျုးစ့ၢ်ကီးပသရၣ်ကညီ, ပသရၣ်န့ၢ်ကညီ, ယအဲၣ်ဒိးတဲအါထီၣ်တစဲးဖိ ပသရၣ်သီ, မ့ၢ်ကတဲဝဲဒၣ် နမ့ၢ်စဲးခံလၢတၢ်မနုၤလဲၣ်, ကဘီယူၤ သုဒီပုၢ်ကဘီယူၤဧါ, ယဲဒ်ဒီပုၢ်ဘၣ်အဃိလၢကဘီယူၤတစဲးခံဘူးနီတဘျီဘၣ်, မ့မ့ၢ်လၢသိလ့ၣ်န့ၣ် ယစဲးခံဘူး, ယကတိၤနာ်က့ ယဘၣ်ကွၢ်နၣ်ရံၣ်, နယခံကီၢ်ကွံယၤလီၤ ယဘၣ်ကွၢ်နၣ်ရံၣ်, အမံးနံး 20 လီၤ, ပသရၣ်ဒိၣ်ကဘါထုကဖၣ်တၢ်ဒ်, ယဘၣ်ပာ်ဒ်လၢပသရၣ်ဒိၣ်အဂီၢ်ဒ်, မ့မ့ၢ်လၢသိလ့ၣ်ဒ်ယဒီပုၢ်, ယစဲးခံဘူး ပသးလဲၤလၢပသံၣ်လဲၣ်, ပသးလဲၤလၢပသံၣ်, တဘျီန့ၣ်န့ၣ် ယပိာ်လီၤခံဒီးယတၢ်အိၣ်ဖှိၣ်စဲးထီၣ်ခံဂၤ, ပိာ်လီၤခံဒီးစဲးထီၣ်ခံဂၤန့ၣ်န့ၣ် ပမံစဲးခံဘၣ်, ဘျီပစဲးခံလၢဝ့ၢ်ဝ့ၢ်ထူ, ကျောက်ကြီးဒီး စီၤပှၤကၠံကိအစိၤ, ဖဲန့ၣ်အခါန့ၣ် လၢၢ်ဒိၣ်ဒီး စီၤပှၤကၠံကိန့ၣ် 5000, လၢၢ်ဒိၣ်ဒီးတုၤလၢဝ့ၢ်တကူၣ်န့ၣ် ပှဲၤထိလဲၣ် 5000, ခီဖျိလၢပစဲးခံလၢသိလ့ၣ်အဃိ ဝ့ၢ်ဝ့ၢ်ထူလဲၤပူၤ, ဘျီဂ့ၢ်မူတဲဝဲဒၣ် ဒီဒီးစဲးကဲးဒီးလွဲဒီး, ပဆိကမိၣ်သးလၢ ဟ့ၣ်ပှၤဂိၢ်ဆၣ်မူဟီ, ဘၣ်မ့ၢ် ပလဲၤကၠီၣ်တၢ်နါသးကွ့တစဲးလီၤ မ့ၢ်တတုၤဖဲန့ၣ်ဂီၢ်ဒံးဘၣ် တဲတဂၤ 7000 ဒီး စဉ်းစားလီၤန့ၣ်, လၢၢ်ဒိၣ်ဒီးဝ့ၢ်တကူၣ်န့ၣ်ဒီးကါမၤပှဲၤကထိလဲၣ်, 5000 လီၤ. ဆိုင်ကယ်, လၢၢ်ဒိၣ်ဒီးကၠီၣ်တၢ်နါသးကွ့တစဲးလီၤ ကိးမံၤကၠီၣ်လီၤ ပှဲၤကထိလဲၣ် ကါမးနမ့ၢ်စဲးခံပှဲၤအံၤမ့ၢ်ကဘီယူၤတဲလၢာ်တဂ့ၤ, ကစၢ်ယွၤအစိၤမပြောတော့နဲ့, အဃိ ပသရၣ်ဟ့ၣ်တၢ်သးဝံၣ်, ပသရၣ် စံၣ်တဲၤတဲလီၤတၢ်ခီဖျိတၢ်သးဝံၣ်ခံတယုၢ်, တၢ်စံၣ်တဲၤတဲလီၤမုၢ်ခံတယုၢ်, ပကနာ်အီၤမၤမုာ်ပသး, န့ၢ်ဂံၢ်န့ၢ်ဘါဘၣ်ပှၤတဒိးကွဲဘၣ်. ဒ်န့ၣ်အသိး ပသရၣ်စီၤ, Doctor စီၤစ့ၢ်ကီးန့ၣ်န့ၣ် ပသ့ၣ်ညါဘၣ်စ့ၢ်ကီးလၢအတၢ်သးဝံၣ်ဖိသ့ၣ်တဖၣ်န့ၣ် ပှၤမ့ၢ်မၤယထုးထီၣ်ယထုးထီၣ်တဘၣ်ဘၣ်. ခေတ်မီဒီး, ခေတ်မီ, ဒီးအတၢ်သးဝံၣ်ဖိသ့ၣ်တဖၣ်န့ၣ် မ့ၢ်တဲဝဲလၢ မ့ၢ်နၢ်ပၢၢ်ဧါတနၢ်ပၢၢ်ဘၣ်သနာ်က့န့ၣ် တသ့ဘၣ်သ့ယနၢ်ပၢၢ်ကစီဒီး ယစီဆှံအကျိာ်ခဲလၢာ်ကစ့လီၤ. အဃိသတးဒီးပစံးဘျုးဘၣ်က့ၤ ခိၣ်နၢ်ခံဂၤ, လုၢ်ဒိၣ်ပှ့ၤဒိၣ်ခံဂၤ, လၢသုတၢ်အိၣ်မူဆူညါဒီး ကစၢ်ယွၤကဆိၣ်ဂ့ၤဆိၣ်ဝါသု, ကစၢ်ယွၤကမၤဒိၣ်ထီၣ်ထီထီၣ်သု, သုတၢ်တိာ်, သုတၢ်မုၢ်လၢ်, သုတၢ်ကွၢ်စိ ကစၢ်ယွၤကမၤလၢထီၣ်ပှဲၤဒီး ပသရၣ်သီဆူစ့ၣ်ကပူၤ ကစၢ်ယွၤကဆိၣ်ဂ့ၤ လီၤဘီလီၤမုၢ်အတၢ်လဲၤတၢ်က့ၤ, တၢ်လၢပဘုၣ်ထီန့ၣ် ပဘၣ်နၢထီအံၤလီၤတမ့ၢ်, မ့ၢ်ဧါ, နဘျုးထီနတဘၣ်နၢထီၣ်အံၤ, နဘၣ်နၢထီၣ်အံၤလီၤ. ဒ်န့ၣ်အသိးန့ၣ် ပသရၣ်အသးလီၤဘှံးလီၤတီၤ အသးဘၣ်ဖှီၣ်အိၣ်ဧါ, တအိၣ်ဘၣ်. လဲၤသးဝံၣ်တၢ်လၢဘၣ်, စ့န့ၣ်မ့ၢ်တန့ၢ်လဲၣ်, စ့န့ၣ်, ယဲယလဲၤလၢဘၣ် ယလဲၤပှ့ၤအီၣ်ကၠၣ်စၣ်ကၠီ ယဘၣ်ဟ့ၣ်တိၢ်, ပသရၣ်ပှၤဟ့ၣ်အီၤတိၢ်, ယဲယၤပှၤ ယဘၣ်ဟ့ၣ်ပှၤတိၢ်, အဃိသတးဒီးကွၢ်ဖးဒိၣ်မ့ၢ်နီၤ, အဃိသတးဒီးပစံးဘျုးဘၣ်က့ၤပသရၣ်, ဆိကမိၣ် တုၤဆူစ့ၣ်ကပူၤဒုတဘူၣ်ဘၣ်ထီၣ်လၢၤဘၣ်. ဒ်န့ၣ်လၢဘၣ်နာ်က့ ကတလဲၤဘၣ်ဝဲလၢၤဘၣ်. ကစၢ်ယွၤကတဲာ်ကတီၤန့ၢ်အီၤတၢ်ဖံးတၢ်မၤတခါခါ, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် ပာ်ဘျုးပာ်ဖှိၣ်လၢယွၤ, ပသရၣ်စၢ်စ့ၢ်ကီးန့ၣ်, သရၣ်စၢ် ယူၤထံလၢပီၣ်လဲၣ်န့ၣ် ယူၤညၣ်မ့ၢ် ယူၤပလဲမ့ၢ် ယူၤတလံၤလဲၣ်နၤ အစိၣ်လီၤ, ဟးထဲလီၤအဖိတၢ်လီၤ. မုၢ်နံၤဘၣ်ဖုသဒီၣ်လၢခံမး, ဝံသးစူၤသ့ၣ်နီၣ်ဒ်နတံၤဒံးနီၤ, မ့ၢ်တလံၤဒ်တံၤအီၣ်တဘူၣ်ဘၣ်. ပစံးဘျုးဘၣ်က့ၤ ဟဲအိၣ်ကီးဒံးပှၤလၢခံဒံးနီၤ. ယနာ်လၢပသရၣ်ဒိၣ်န့ၣ် ကကွဲဒံးပှၤလီၤ. ပခိၣ်ပနၢ်ခံဂၤအံၤန့ၣ် သ့အီၤတုၤလၢဆီဒံၣ်သီန့ၣ် ထဲလီၤသုပရံးသးလီၤနီၤ. အတံၤအိၣ် 54 နံၣ်လံ, နာ်က့ အတံၤမ့ၢ်လီၤသုပရံးသးလဲၣ်နီၤ. ကစၢ်ယွၤကဆိၣ်ဂ့ၤသုထံထံတီ, ပမိၢ်ပၢ်ကိးဂၤဒဲး သရၣ်စဲမ့ၢ်ဂ့ၤ, သရၣ်မုၣ်အံၤအုမ့ၢ်ဂ့ၤ, သရၣ်မုၣ် အိၣ်ဒံးခံဂၤ, သရၣ်မုၣ်အဲၣ်စၢ်ဘျုးမူမ့ၢ်ဂ့ၤ, အိၣ်ဒံးတဂၤ, သရၣ်မုၣ်မူဝါဖီမ့ၢ်ဂ့ၤ, သရၣ်မုၣ်ဘျုးဝါဖီ, သုကလုာ်မုာ်ဒိၣ်မးနီၤ. အဃိသတးဒီး ယဲအိၣ်လၢသုကျါသုကလုာ်မုာ်, ယဲစ့ၢ်ကီးန့ၣ် ယကလုာ်မုာ်ထီၣ်မနုၤညါ, ယထးခိၣ်မုၢ်တဟူဒံးဘၣ်သနာ်က့, ကစၢ်ယွၤကဆိၣ်ဂ့ၤဆိၣ်ဝါသုထံထံတီ လၢပဝဲခရံာ်တၢ်အိၣ်ဖှိၣ်ဆီဒံၣ်သီအခၢၣ်စးဘၣ်နီၤ, ဒီးပဝဲလၢဟဲခဲလၢာ်အခၢၣ်စး, ကစၢ်ယွၤကဆိၣ်ဂ့ၤဆိၣ်ဝါသုထံထံတီ, တၢ်မိၣ်တဲဒံးသးတၢ်အါမး, ယကွဲးတၢ်အါကံလီၤ. နာ်က့ယတတဲဒံးအီၤနီတဖျၢၣ်ဒံးဘၣ်. အဃိသတးဒီးအဝဲအံၤယတဲဒၣ်တၢ်ကတိၤလိၤလိၤလီၤ. 1 မိၤၡ့ 2:30 ယသးစၢ်ထီၣ်ခဲအံၤလီၤ. အဂ့ၢ်ဒ်အံၤ, ပှၤလၢအမၤလၤကပီၤယၤန့ၣ်, ယကမၤလၤကပီၤလီၤ. ဒ်န့ၣ်အသိး, သုမ့ၢ်ဟီၣ်ခိၣ်ညၣ်ထံး လၢသုတူၢ်လိာ်တၢ်မူအချံ, ဒီးတၢ်လၢ်ဖိလၢအိၣ်ဒီးသုန့ၣ် သုသူအီၤလၢကစၢ်ယွၤအဂီၢ်, ဒီးသုအါထီၣ်ဂီၢ်ထီၣ် အဆး 30, 60, 100, ကစၢ်ယွၤကဆိၣ်ဂ့ၤဒီးကစၢ်ယွၤကမၤအါထီၣ်သုတၢ်လၢ်ကိးဂၤဒဲးလီၤ. အဝဲမ့ၢ်လၢပဝဲလၢဟဲခဲလၢာ် ပတၢ်ဆၢဂ့ၤဆၢဝါလီၤဘၣ်က့ၤ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်လီၤ. လွံၢ်မိၤၡ့အဆၢဖးဒိၣ် 6 အဆၢဖိ 24 ဒီးတုၤလၢ 25 န့ၣ်, နၤအလီၢ်န့ၣ် ဝံသးစူၤ ယကသူလၢသုန့ၣ်လီၤ. မ်ယွၤဆိၣ်ဂ့ၤသု ဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ် ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤ, ဒီးဟ့ၣ်လီၤသုလၢတၢ်ဃူတၢ်ဖိးတက့ၢ်. ကစၢ်ယွၤ ကိးလၢပဘၢၣ်စၢၤ ဖဲလၢပလီၤမုၢ်လီၤဖးလိာ်သကိးပသးဆၢကတီၢ်, ဒီးကစၢ်ယွၤကဒုးထံၣ်လိာ်သကိးကဒီးအသးဒီးပှၤ လၢဝ့ၢ်ယရူၤၡလ့ၣ်, ခရံာ်တၢ်အိၣ်ဖှိၣ်ဆီထံၣ်သီ အသီကဒီးတဘျီအသးကံၢ်ပူၤ, သရၣ်စၢ်, နးမီဘၣ်ဒ်ယဲ, နးမီဘၣ်, နနာ်လၢကစၢ်ယွၤကဆှၢဒ်န့ၣ်အသီတဘျီဘၣ်, တၢ်ဘျုးလီၤနီၤ, ဟါလၢအဂ့ၤကိးဂၤဒဲးလီၤ. ပစံးဘျုးဘၣ်သုသးဒ်န့ၣ်လီၤ. ယဲစ့ၢ်ကီး, ယဲယမိၢ်န့ၣ်ထီဘိတဲဝဲဒၣ်လီၤ. သးန့ၣ် သရၣ်ဖျိမူဒီးသရၣ်သးဒ်အပရံးသးလီၤ. အဃိန့ၣ် ယဲစ့ၢ်ကီး ယမ့ၢ်ဒၣ်ဒ်သရၣ်သးဒ်အပရံးသးတဂၤလီၤ. မ့ၢ်ကတိၤတၢ်န့ၣ် တဘျီဘျီ ယနံၤနံၤယခးဘှံးအီၤတ အက့ လဲၤလဲၤပစံးဘျုးကစၢ်ယွၤဒိၣ်မး လၢခံကတၢၢ်ဒီး ကဘါထုကဖၣ်ဆၢက့ၤ ဒီးဘါထုကဖၣ်ဆိၣ်ဂ့ၤပျၢ်က့ၤတၢ်လီၤ. သူၣ်စၢ်သးဘီၣ်သ့ၣ်တဖၣ် တၢ်ဘူၣ်တၢ်ဘါမ့ၢ်ဂ့ၤဒီး တၢ်ရ့လိာ်မုာ်လိာ်ဒီး ပဒီပုၢ်ဝဲၢ်သးစၢ်ခံဂၤအအိၣ်န့ၣ်လီၤ. အဃိသတးန့ၣ် ဝံသးစူၤရ့လိာ်မုာ်လိာ် တၢ်အီၣ်တၢ်အီအိၣ်ဝဲဒၣ်န့ၣ်လီၤ. န့ၣ်မ့ၢ်တၢ်စ့ၢ်ကီးလၢခဲကၢၢ် မ့ၢ်တၢ်လၢပဘၣ်သ့ၣ်ညါဆိန့ၣ်လီၤ. ဘါထုကဖၣ် ယွၤပကစၢ်ဧၢ, ပစံးဘျုးနၤလၢတၢ်ခဲလၢာ်န့ၣ်လီၤ. ပသ့ၣ်ညါ ကစၢ်ယွၤပၢန့ၢ်န့ၢ်ပှၤသးစီဆှံ လၢပှၤတဂၤဘၣ်တဂၤအပူၤ, လၢပကမၤလၤကပီၤကစၢ်ယွၤလီၤ. ဒီးတဟါညါအံၤပအိၣ်ဒီးသူၣ်စၢ်သးဘီၣ်သ့ၣ်တဖၣ် စံးထီၣ်ပတြၢၤကစၢ်ယွၤ, ဒီးပအိၣ်ဒီးပပုၢ်ခံဂၤလၢပကွဲမုာ်အီၤ စံးထီၣ်ပတြၢၤကစၢ်ယွၤ, ဒီးပမၤန့ၢ်စ့ၢ်ကီးတၢ်မၤလိအါမးလၢကစၢ်ယွၤအကတိၤတၢ်ဒီးပှၤ, ခီဖျိလၢတၢ်လဲၤခီဖျိ ဒီးတၢ်သူၣ်သးဆၢသ့ၣ်တဖၣ်လီၤ. ပဆၢဂ့ၤဘၣ် ပုၢ်ဒ့ခွါသီထူ, ဒီးပုၢ်ဒ့ခွါစၣ်, ခဲမုၢ်ဆ့ၣ် 5 နၣ်ရံၣ်တခီ အဝဲသ့ၣ်ကဘၣ်က့ၤထီလီၤ. ဒီးပုၢ်ဒ့ခွါသီထူ မုၢ်သၢနံၤကဘၣ်လဲၤလၢစ့ၣ်ကပူၤလၢတၢ်ဖံးတၢ်မၤတၢ်ဂ့ၢ်တၢ်ကျိၤလီၤ. နကဆိၣ်ဂ့ၤအီၤန့ၣ်တက့ၢ်. မ့ၢ်တကွၢ် Zoom စ့ၢ်ကီးဘါထုကဖၣ် လၢအဝဲဒၣ် လီၤဆီဒၣ်တၢ်မ့ၢ်သူၣ်စၢ်သးဘီၣ်သ့ၣ်တဖၣ်လီၤ. အဃိန့ၣ် ကမ့ၢ်ပှၤသ့ၣ်တဖၣ်လၢဒိးပၢဒိးဆှၢသးလၢနၤ ဘၣ်ဘျုးဘၣ်ဆိၣ်ဂ့ၤ, ဒ်န့ၣ်အသိး တၢ်ဖံးတၢ်မၤလၢစုထံၣ်န့ၢ်ဝဲခဲလၢာ်ကဘၣ်ဆိၣ်ဂ့ၤလၢနၤ, ဒီးမုၢ်တနံၤ ကမ့ၢ်ဝဲဒၣ်တၢ်သပၢၤဒိးသူအသးနီၢ်နီၢ်လၢကစၢ်ယွၤမၤပှဲၤလၢသးမုၢ်စီဆှံ လၢအကလုၢ်ကထါတမ့ၢ်ဘၣ် လၢတၢ်အိၣ်မူစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ပှၤလၢအဘၣ်ထွဲဒီးမိၢ်ပၢ်ဒီပုၢ်ဝဲၢ်ဒီးဒူၣ်ဖိထၢဖိသ့ၣ်တဖၣ်စ့ၢ်ကီးန့ၣ်တက့ၢ်. တဟါညါအံၤပစံးဘျုးယွၤဒိၣ်မးလၢ ပအိၣ်ဒီးသးစၢ်တၢ်ဘူၣ်တၢ်ဘါ, ပအိၣ်ဒီးသးစၢ်တၢ်အိၣ်ဖှိၣ်သရၣ်, ဃုာ်ဒီးသူၣ်စၢ်သးဘီၣ်ပှၤမၤသကိးတၢ်သ့ၣ်တဖၣ်, ဒီးပအိၣ်စ့ၢ်ကီးတပှဲၤယွၤအပှၤမုၣ်သ့ၣ်တဖၣ်လၢသရိာ်စိမိပူၤ, လၢ Zoom meeting ပူၤ, လၢ Facebook live stream, လၢ YouTube channel ကိးဒံနီၢ်ဂၤဒဲးအလိၤ, ကစၢ်ကဆိၣ်ဂ့ၤဘၣ်အဝဲသ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပှၤမၤသကိးတၢ်ကိးဂၤဒဲးစ့ၢ်ကီး တဟါညါအံၤ ခီဖျိလၢကစၢ်ယွၤမံၤပဘိၣ်ဘံဝဲသ့ၣ်တဖၣ်န့ၣ်လီၤ. ကစၢ်ဧၢ, ပဃ့သကညးထီၣ်တၢ် တမ့ၢ်လၢပတၢ်ဂ့ၤတၢ်ဝါဘၣ်. ခီဖျိလၢခရံာ်ကစၢ်သးဖိယ့ၣ်ၡူးမံၤ, ဘါထုကဖၣ် လုၢ်ထီၣ်စံးဘျုးအါလီၤတၢ်ခဲလၢာ်လၢယွၤအလၤကပီၤလီၤ. တၢ်အဲၣ်ပၢ်မုၢ်စီဆှံကစၢ်ဧၢ, အၤမ့ၣ်. ပကွံသးစူၤဂဲၤဆၢထၢၣ်တစိၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢအိၣ်ဒီးပကစၢ်ခရံာ်သးဘိအံၤ, ကလီၤကဒုဘၣ်လၢတဟါညါအံၤ သူၣ်စၢ်သးဘီၣ်လၢဟ့ၣ်မၤလၤကပီၤကစၢ်ယွၤ, လၢကလုၢ်ကထါဒီးတၢ်လၢအိၣ်ဒီးလၢယွၤအလၤကပီၤအဂီၢ်, ဒီးပပုၢ်တမှံၤခံဂၤလၢအမ့ၢ်ဒၣ်ပုၢ်ဒ့ခွါသီထူဒီးပုၢ်ဒ့ခွါစၢ်သ့ၣ်တဖၣ်အလိၤ, ဃုာ်ဒီးတဟါညါအံၤပှၤမၤသကိးတၢ်ကိးဂၤဒဲး, ဒူၣ်ဖိထၢဖိကိးဒူၣ်ဒဲး, ယွၤအပှၤမုၣ်လၢဘူၣ်ထီၣ်ဘါထီၣ်ယွၤလၢသူၣ်လၢသးဒီးတၢ်မ့ၢ်တၢ်တီကိးဒံနီၢ်ဂၤဒဲး, လီၤဆီဒၣ်တၢ်သူၣ်စၢ်သးဘီၣ်သ့ၣ်တဖၣ်ကိးဒံနီၢ်ဂၤဒဲးအလိၤ, ဒီးသးစၢ်တၢ်အိၣ်ဖှိၣ်သရၣ်ဒီးဟံၣ်ဖိဃီဖိဒီးပှၤလၢအဘၣ်ထွဲဒီးကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်, တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပအိၣ်ဒီးသူၣ်စၢ်သးဘီၣ်သ့ၣ်တဖၣ် ကဒိသကိးတၢ်အဂီၢ် ဒီးပုၢ်ဝဲၢ်သ့ၣ်တဖၣ်န့ၣ်လီၤ. ပကကွဲမၤသူၣ်စၢ်သးဘီၣ်ခဲမၤလၢ